Fortnite Chapter 5 Season 4 Absolute Doom is here, and so far it has been an absolute blast. However, one of the most With a partner like M&T Bank, we can do anything together. M&T 100% understands our mission. ဂီၤနံၤဟါလၢအဂ့ၤနီၤ. ယၤလီၤတၢ်တံၢ်. ကၠီကၠီန့ၣ်မတၤတဂၤလဲၣ်နီၤ. ကနၣ်လီၤကစၢ်ကလုၢ်န့ၣ် မဲာ်ဆှးဒိၣ်မးနီၤ. ယၤမ့ၢ်နၢ အီ topic န့ၣ် တဲအီၤပှၤဂ့ၢ် Thank you, thank you. Thank you, thank you. ကစၢ်လၢတဲတၢ်ကစီၣ်တနံၣ်ဘျဲၣ်ဘျီဒီး ကဲထီၣ်ကလုာ်ကဲထီၣ်ကထၢလံဒီး Thank you. Already read, your brother တဲ. ဂီၤနံၤဟါလၢအဂ့ၤ ကိးဂၤဒဲး ယပှၤကလုာ် ယပှၤကညီ ထံဖိကီၢ်ဖိ, စကဲမူဟဲကဒါဒီးလံနီၤ, စကဲမူန့ၣ် ဆိကမိၣ်သးကဖျးဝဲတၢ်ကစီၣ်လီၤ, ဘၣ်မနုၤအဃိသးလဲၣ် ပှၤဃ့ထီၣ်ဝဲဒၣ်. အဃိသတးန့ၣ်ဒီး ပကတဲတမံၤတမံၤဒီး ပှၤဃ့ထီၣ်စှၤ, ပှၤဃ့ထီၣ်စှၤဒီး အဝဲဒၣ်ပှၤ ပကတဲလၢပှၤဃ့ထီၣ်လၢပ့ၤစှၤ, ဒီးပှၤဃ့ထီၣ်လၢတပ့ၤတဂ့ၤဟီဒီးအါအဃိသတးန့ၣ် ပဘၣ်လူၤပိာ်ထွဲလၢအအါတကပၤလီၤမ့ၢ်နီၤ. အဃိသတးန့ၣ် ဟါလၢအဂ့ၤကိးဂၤဒဲးနီၤ, တဟါညါစကဲမူ live ဆိတစဲးဖိ, ပကတဲတၢ်ဂ့ၢ်တၢ်ကျိၤလီၤဆီဒုတအိၣ်ဘၣ်. အိၣ်ဒၣ်တၢ်ဂ့ၢ်တၢ်ကျိၤလၢထံလီၢ်ကီၢ်ပူၤလၢတၢ်အိၣ်သးလီၤနီၤ. ပယီၤလၢဟဲအိၣ်လၢပကျါသ့ၣ်တဖၣ်န့ၣ် ဆီၣ်သနံးဝဲလၢကျဲမနုၤလဲၣ်န့ၣ် ပဝဲပှၤကညီဖိသ့ၣ်တဖၣ်န့ၣ် ပကဘၣ်ပလီၢ်ပသး လၢကျဲအမျိုးမျိုးနီၤ. ဘၣ်မနုၤအဃိသးလဲၣ် ခဲခဲအံၤန့ၣ် အဝဲသ့ၣ်ဟးဆီၣ်ဘံၣ်ဆီၣ်ဘၢဝဲဒၣ်ပှၤလၢတၢ်ဂ့ၢ်အကလုာ်ကလုာ်လီၤ. ပတတဲပယီၤလၢမ့ၢ် online ဘၣ်နီၤ. ပတဲဒၣ်ပယီၤလၢဟဲမၤသကိးလၢပှၤ မၤဂ့ၤမၤဝါအသး ဘၣ်ဆၣ်သနာ်က့န့ၣ် တမ့ၢ်လၢအဝဲဒၣ်ပကတဲလဲၣ် အသူၣ်လိၤသးလိၤလၢပှၤဘၣ်, အသူၣ်လိၤသးလိၤလၢပှၤသ့ၣ်တဖၣ်န့ၣ်ဘၣ်အဃိသတးန့ၣ်နီၤ. အဃိန့ၣ် စကဲမူဘၣ်သးဒုးသ့ၣ်ညါဘၣ်သးသု ဘၣ်န့ၣ် တဟါညါအံၤဒီးနာ်က့န့ၣ် ပကဘၣ်သးတဲဘၣ်သးတၢ်ကစီၣ်သနံးတနီၤနီၤအဂ့ၢ်အကျိၤစ့ၢ်ကီးလီၤနီၤ. ဘၣ်သးနၢ်ဟူလၢနသးဝံၣ်တၢ်တဖျၢၣ် ယသးဝံၣ်အတဘူၣ်ဘၣ် ယဲဒၣ်တဘျီညါအံၤ, တဘျီညါအံၤ ယကပာ်ယိပာ် ယကပာ်ယိထီၣ်က့ၤယသးယလီၤ သးဝံၣ်အတဘူၣ်ဘၣ်, ခဲကဒီးပှၤကဟဲဟး reaction တၢ်မျိုးမျိုးဒီး ယကမဲာ်ဆှးသံဒီး အဃိန့ၣ် အဝဲဒၣ် တဟါညါအံၤန့ၣ် ပကဟဲတိဆဲတဲဆိတၢ်ဂ့ၢ်တၢ်ကျိၤဘၣ်န့ၣ် လၢခံန့ၣ် ဘၣ်သ့ၣ်န့ၣ် ယကွၢ်ဒၣ်တၢ်ဆၢကတီၢ်မ့ၢ်အိၣ်န့ၣ် ယကပာ် ယကအဝဲဒၣ် မၤထွဲထီၣ်ဝဲဒၣ်ဘၣ် ပကတဲဘၣ် ဘၣ်ထွဲဒၣ်ဘၣ်ဃးဒီးတၢ်မူၤတၢ်ဘှီးတဆံးတက့ၢ်မ့ၢ်နီၤ. ယကွၢ်စးဒ်ယ share ယ Facebook လၢာ်လံဧါ. အအံၤယ Facebook တဖျၢၣ်အံၤန့ၣ် အဝဲဒၣ်လၢကီၢ်သူလ့ၤ hero တဖျၢၣ်န့ၣ်နီၤ, တနံၤညါယအိးထီၣ်ဒ်အဝဲဒၣ် ယ live န့ၢ်အဃိန့ၣ် ယက့ၤ live ကဒါလၢယကီၢ်သူလ့ၤ hero တဖျၢၣ် သုခါန့ၣ် ယတဟံးဘၣ် မ့မ့ၢ်လၢ အဝဲဒၣ်ယလဲၤကၠီဒိၣ်ယတဟံးဘၣ်. နသုခါတဂၤန့ၣ် ယတဟံးဘၣ်ယဲ ယမ့ၢ်မုၣ်ကမဲနာ်က့ ယတဟံးဘၣ်. အဝဲအဒံၣ်လီၤယဲၢ်ဂၤဃုဂၤ ဝံၤယကလဲၤဟံးလီၤ ဆဲးတဘ့ၣ်အီၤဒီး ယတအီၣ်ဘၣ် ခံဘ့ၣ်ဘ့ၣ် ယတအီၣ်ဘၣ် သၢဘ့ၣ်ဘ့ၣ် ယတအီၣ်ဘၣ် ယတမၤဘၣ်. အမဲရကၤကီၢ်အံၤ နဟးဟံး single father, နဟးဟံးပှၤဝၤအဆင်တပြေဘၣ်, နဟးဟံးပှၤဝၤ နတအီၣ်ဘၣ်အီဘၣ်ပိာ်ပှၤခံဘၣ်အံၤ. အဝဲန့ၣ်န့ၣ် ယတဲတၢ်မ့ၢ်တၢ်တီနီၤ, ယတတဲလံတဲလီတၢ်ဘၣ်, နအိၣ်လၢထံချၢ နအိၣ်လၢထံကီၢ်တဘ့ၣ်အံၤအပူၤ နဟးဟံးဘၣ်ပှၤဝၤန့ၣ် ယတဲသု, အသီသီခါဘၣ်သ့ၣ်နဟံးကမုာ်မ့ၢ်နီၤ, နဖူလဲၤကမုာ် နအဲၣ်ကမုာ် နနၢမူကမုာ်အံၤ တၢ်ခဲလၢာ်န့ၣ် အဝဲနၢမူဘၣ်နၤ တၢ်ခဲလၢာ်န့ၣ် အဝဲကဂ့ၤဘၣ်နၤ, အဝဲအိၣ်တကၠိၢ်ဒီး နစဲးအိၣ်ခံကၠိၢ် နစဲးအပလးတအိၣ်ဘၣ် နထံၣ်လၢအပလးအိၣ်, အ six pack တအိၣ်ဘၣ် နထံၣ်လၢ six pack အိၣ်, တတးဖိန့ၣ် ဝဲက့ၤကၠီၤဆဲးတဘ့ၣ်အီၤဒီး minus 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 က့ၤကွၢ်ကဒါလၢ နဲၣ်ဘျီဒုး က့ၤအိၣ်ကဒါ သၢပီၢ် 20 သၢပီၢ် 10 ယတမၤဘၣ်. ယမ့ၢ်ဘၣ်အိၣ်မုၣ်ကမဲတုၤလၢယသံ ယကအိၣ်ဒၣ်ဝဲ, မ့မ့ၢ်လၢပှၤကညီလၢ အဖိယဲၢ်ဂၤဃုဂၤဒုး single father ဒၣ်ဝဲ ဒိၣ်တၢ်ဂ့ၤဒၣ်ဝဲ ယကအိၣ်နါစိၤ ယကအိၣ်ဃ့ထူဃ့ထးသံယသးယဲလီၤ, ယတမၤဘၣ်. ဒီးနဟံးနဝၤလၢနကအါကိးဘၣ်အံၤ, နလဲၤဟံးနဝၤလၢပှၤဒံၣ်လီၤပာ် ပှၤမၤသးပှၢ် ပှၤဒံၣ်လီၤပာ် ဒီဒူၣ်ဒီထၢဝံၤ နကလဲၤကွၢ်ထီၣ် တထူဆါလဲၣ် နကဘၣ်လဲၤလုၢ်အီၣ်စၢၤပှၤတၢ်ဘၣ်, နဟံးနဝၤလၢနကအီၣ်ဘၣ်အီဘၣ် နဟံးနဝၤလၢ နကအိၣ်ဘၣ်လၢဟံၣ်, ဝဲန့ၣ်န့ၣ် ပှၤမၤတၢ်မၤလဲလိာ်နာ်က့, ပှၤဘၣ်က့ၤ support ကဒါလၢတၢ်အိၣ်တ့ၢ်တဒူၣ်န့ၣ်, ယယံာ်လၢလဲၣ် နကဘၣ်လုၢ်အီၣ်ပၠးလၢပှၤကစၢ်ဒံးခီ, နသူခါတဂၤန့ၣ်ဒုး အလီၢ်ကီၢ် new wife နာ်က့ဒုး, အဝဲဒၣ်ပၢနုာ်စကဲမူအမံၤလၢ အဝဲအစရီပူၤတဂ့ၤ, ယတမၤဘၣ်. အဝဲန့ၣ်န့ၣ် တၢ်မၤလိလၢပှၤကညီအိၣ်လၢထံချၢကီၢ်ချၢအဂီၢ်နီၤန့ၣ်, ယတလံၣ်သုဘၣ်. မ့ၢ်တီတီဝဲသု, မ့ၢ်တီတီဝဲသု. ဝံၤန့ၣ်နခးဟံးပၠးလၢပှၤဝါယၤ, ပှၤမါတနီၤနီၤပ့ၤပိာ်ပၠး, အ့ဟ့ၣ် မၤတပ့ၢ်ဘၣ်. နကဘၣ်အ့ၣ်လိာ်သးလၢန့ၣ်ထံထံ, နကဘၣ်ကွၢ်လံကွၢ်လိလိာ်သးဝံၤ နအဲၣ်လိာ်သးတချုးဘၣ်ယ့ၢ်ပူၤန့ၣ်အိၣ် နကဘၣ်အ့ၣ်လိာ်သးလဲလိာ် နမၤတပ့ၢ်ယံၤဘၣ်. ဖဲယ့ၢ်ပူၤန့ၣ်မ့ၢ် နလဲၤဟံးဘၣ် တၢ်လၢနကဲအီၤပိာ်မုၣ်န့ၣ် နသ့ၣ်ညါတၢ်လီၤ. မ့ၢ်လဲၤဟံးကမၣ်ဘၣ်ပၠးပှၤဝၤန့ၣ်မ့ၢ် ပှၤမါသးပှၢ်တဲအီၤနဂ့ၤအီၤဒီး နတၢ်ကမၣ်လီၤ. နတဲအီၤပှၤမါသးပှၢ်ဂ့ၤအီၤဒီး နတၢ်ကမၣ်လီၤ. အဃိန့ၣ် နဘၣ်ပလီၢ်သး ဒီဒူၣ်ဒီထၢ နတနၢၤနီတမံၤမံၤဘၣ် ယတဲသု. တူၢ်တန့ၢ်ဘၣ်. အဃိန့ၣ် ထးဟံးပှၤလီၢ်ဘၣ်, တူၢ်တကဲဘၣ်. တၢ်ဝံဃၢ, တၢ်ဝံဃၢဝဲသ့ၣ် တၢ်ဝံဃၢဒီဒူၣ်ဝဲ. နမၤဒ်သိးလၢဖိအိၣ်တဂၤ ပတတဲဘၣ်မ့ၢ်နီၤ, ဖိတဂၤတဘျီတခီၣ်ဟဲက့ၤကိးလၢဟံၣ်လၢဃီဒီး ပကွၢ်စၢၤသ့မ့ၢ်နီၤ, လၢဝဲဒၣ်အမိၢ်မ့ၢ်တချုးဘၣ်. နမၤယဲၢ်ဂၤခါက့ၤကိးပြံကဒံပြီကဒီးလၢဆံၣ်ပူၤ ယမၤတပ့ၢ်ဘၣ်. အဃိန့ၣ် ဘၣ်စဲးဆိတချုးကဲထီၣ် ဘၣ်စဲးဆိ ပဝဲန့ၣ်တၢ်တဒူၣ်န့ၣ်ဒုး ဘၣ်စဲး နဘၣ်သ့ၣ်ညါန့ၣ်က့. ဝံၤလီၤတုၤလၢနန့ၢ်ဝံၤမးယၤ နထံၣ်လံတကံ နလဲၤဟံးဝံၤလီၤ နဆ့ၣ်နီၤ complain ဒ်ဝဲန့ၣ် တထူဆါ နဆ့ၣ်နီၤဃုတၢ်အ့ၣ်လိာ်ဘၣ်. အဃိန့ၣ် တချုးလၢဝဲဒၣ်ဘၣ်န့ၣ် ဘၣ်ဝဲဒၣ်ဘၣ် ready သးဒီးဃုသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဃိန့ၣ် အအံၤန့ၣ် တနံၤညါအံၤန့ၣ် ယအဲၣ်ဒိးထံၣ် ယအဲၣ်ဒိးဝဲဒၣ်လၢ စီၤဆၣ်သီ အအံၤတနံၤညါအံၤန့ၣ် ယအဲၣ်ဒိးဒိကနၣ်သုဝဲဒၣ် ကၠီၤအဲၣ်နၤတဲလီၤတၢ်ဘၣ်ဃးဒီးလၢကမျၢၢ်သံသၢဂၤလၢ KTLA မၤသံဝဲန့ၣ်နီၤ, လၢအဝဲဟဲလီၤလၢတၢ်ကစီၣ်အပူၤလၢအပူၤကွံာ် 2 သီ 3 သီန့ၣ် အတဲလၢ KTLA မၤသံဝဲဒၣ်ကမျၢၢ်သၢဂၤ လၢကီၢ်ရ့ၣ်ဘျံးတဝ့ၢ်န့ၣ် လၢတၢ်န့ၣ်အဖီခိၣ်န့ၣ်ဒီး လၢတၢ်ဝဲန့ၣ်အဖီခိၣ်န့ၣ် အဝဲဒၣ်တနံၤညါအံၤန့ၣ် ဘၣ်ဃးဒီးတၢ်ဂ့ၢ်ဝဲန့ၣ် အဝဲသ့ၣ်တဲထွဲပိာ်ထွဲထီၣ်က့ၤဝဲအခံ. အဃိန့ၣ် ပကဒိကနၣ်လိာ်သးဒီး ပကပဲာ်ထံန့ၢ်လိာ်သး အဝဲဒၣ်တစဲးဖိနီၤ. သုနၢ်ဟူဘၣ်ခဲအံၤန့ၣ်မ့ၢ်ဝဲကညီကွဲၤလ့လိၤလီၤ. Radio Karen. ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်, အခဲအံၤတၢ်ဂ့ၢ်လၢပကဒုးသ့ၣ်ညါသုန့ၣ်မ့ၢ်ဝဲဒၣ် ဘံၣ်ရဝဲၢ်ကီၢ်ရ့ၣ်တၢ်မၤသံကမျၢၢ်သၢဂၤ ကဲထီၣ်ဝံၤလီၢ်ခံ လီၢ်ကဝီၤကမျၢၢ်ပျံၤဘၣ်ပှၤဖီၣ်စုကဝဲၤကရူၢ်အဂ့ၢ် KNU စံးဝဲဒၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ဘံၣ်ရဝဲၢ်ကီၢ်ရ့ၣ် လၢကစီၤကီၢ်ဆၣ် တဝဲၢ်မုၢ်ထီၣ် တၢ်ကဲထီၣ်သးလၢတၢ်ထံၣ်န့ၢ်ဒၣ် ကမျၢၢ်သၢဂၤအကၠိၣ် လၢဘၣ်တၢ်ဖီၣ်မၤသံအီၤလၢ ပှၤဖီၣ်တၢ်စုကဝဲၤတဖုဝံၤအလီၢ်ခံ တကီၢ်ခါခဲအံၤ လီၢ်ကဝီၤကမျၢၢ်သ့ၣ်တဖၣ် ပျံၤဘၣ်ဖုးဘၣ်ဝဲ ပှၤဖီၣ်စုကဝဲၤကရူၢ် ယကတဲသုနီၤ, တၢ်လၢ KNU န့ၣ် ခဲခဲအံၤန့ၣ် သုကဘၣ် ကမျၢၢ်ကိးဂၤဒဲး သုကဘၣ်ပလီၢ်သုသးနီၤ. နီၣ်ဂံၢ် 1 ကသူအီၤဒၣ်တၢ်ကစီၣ်သန့လၢအမ့ၢ်ဝဲဒၣ် KIC မ့ၢ်ဂ့ၤ, ကွဲၤကလုာ်မ့ၢ်ဂ့ၤ, ဒီး PDF သ့ၣ်တဖၣ် အဝဲအကွဲၤကလုာ် PDF သ့ၣ်တဖၣ်အသဒ့မ့ၢ်ဂ့ၤန့ၣ် အဝဲသ့ၣ်ကသူအီၤဒၣ်ပှၤသ့ၣ်တဖၣ်န့ၣ် ကမၤကမၣ်ဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်အသး ဒီးအကမၤကမၣ်ဒၣ်ပှၤထံချၢကီၢ်ချၢသ့ၣ်တဖၣ် တၢ်ဆိကမိၣ်ဆိကမးလၢ ပှၤတၢ်ဝဲဖီၣ်စုကဝဲၤဖိတဖုဘၣ်တဖုအဖီခိၣ်. အဃိသတးန့ၣ် သုကဘၣ်ပလီၢ်သုသးလၢခဲခဲန့ၣ် KNU န့ၣ် အသူဝဲဒၣ်ကမျၢၢ် မၤတၢ်တမံၤမံၤန့ၣ် ကမျၢၢ်ပျံၤတၢ်, မၤတၢ်ခံမံၤမံၤန့ၣ် ကမျၢၢ်တဘၣ်သးဘၣ်, မၤတၢ်သၢမံၤမံၤန့ၣ် ကမျၢၢ်လဲၤလဲၤလီၤ, သူကမျၢၢ်လဲၤလဲၤလီၤ. အဃိန့ၣ် နသုန့ၣ် သုကဘၣ်ပလီၢ်သုသးလၢတၢ်သ့ၣ်တဖၣ်န့ၣ် ကီၢ်ရ့ၣ်ဘျံးတဝဲၢ်န့ၣ် တလိၣ်လၢ KTLA အိၣ်ထီၣ်မး, တလိၣ်လၢကမျၢၢ်သၢဂၤသံမးန့ၣ် အဝဲဒၣ်ကမျၢၢ်န့ၣ်အပျံၤတၢ်ဘၣ်. ကမျၢၢ်န့ၣ်အပျံၤပာ်တၢ်လၢတကထိ လၢအဝဲဒၣ်ကဘျံးတဝဲၢ်အိၣ်ထီၣ်အဆၢကတီၢ်န့ၣ် ကမျၢၢ်န့ၣ်အပျံၤပာ်တၢ်ဖးယံာ်လံ လၢနကီၢ်ရ့ၣ်ဘျံးတဝဲၢ်န့ၣ်. အဃိန့ၣ် ပဝဲဒၣ်ပှၤကညီဖိ ဒဲကဝီၤကိးဘ့ၣ်ဒဲး, ဒဲကဝီၤကိးဘ့ၣ်ဒဲး, တၢ်လီၢ်ကိးတီၤဒဲး, စီၤဆၣ်သီဧါ မတၤဒုသီလဲၣ် KIC တၢ်ကစီၣ်မ့ၢ်တဲလီၤလၢ ကမျၢၢ်ဖိပျံၤဘၣ်, ကမျၢၢ်ဖိလိၣ်ဘၣ်, ကမျၢၢ် တမ့ၢ်ကမျၢၢ်ဖိလိၣ်ဘၣ်ဘၣ်, တမ့ၢ်ကမျၢၢ်ဖိသ့ၣ်တဖၣ်န့ၣ် ပျံၤဘၣ်တၢ်နီတမံၤမံၤဘၣ်, ပလီၢ်သုသး. အဝဲန့ၣ်န့ၣ် အဝဲသ့ၣ်ကွဲန့ၢ်လွဲန့ၢ်နသု, ဒိးထံၣ်ကမၣ်ဝဲဒၣ်နသုလၢပှၤဖီၣ်စုကဝဲၤတဒူၣ်ဘၣ်တဒူၣ်လီၤ. တၢ်လၢကၠီၤအဲၣ်နၤ, ကၠီၤဖိလ့အီၤလ့ဘၢအစိၤ, လူၢ်ညါခါကွဲးထူဝ့အစိၤ, လူၢ်ယွၤအသုးမုၢ်ဒိၣ်အစိၤန့ၣ်, ပပှၤကညီဖိန့ၣ်, လၢအတပျံၤဘၣ် KNU ခိၣ်နၢ်ဘၣ်, လၢအတပျံၤဘၣ်တၢ်နီတမံၤမံၤဘၣ်န့ၣ် အအိၣ်တဘျီဘျီဧါဟါ. ဖဲလၢ 2 နံၣ်အတီၢ်ပူၤလီၤ, ပှၤကမျၢၢ်ဖိတဒူၣ်အံၤ စးထီၣ်ပျံၤဒီးကဒီးဒီးတၢ်ဒီး စးထီၣ်ဖဲလၢ KTLA အိၣ်တၢ်ကမျၢၢ်တဒူၣ်န့ၣ်ဒီး စးထီၣ်ပျံၤဒီးတၢ်ဒီး, သုပျံၤတၢ်သ့တဘၣ်ဘၣ်န့ၣ်န့ၣ်မး, မ့မ့ၢ်ကမျၢၢ်ပျံၤတၢ်သ့တဘၣ်ဘၣ်န့ၣ် စီၤဆၣ်သီ, နမ့ၢ်ပရၣ်လီၤဒၣ်ကမျၢၢ်တဂၤဘၣ်တဂၤအတၢ်ကလုၢ်န့ၣ် တလိၣ်လွဲအကလုၢ်ဘၣ်. ရၣ်လီၤလိၤလိၤ, ရၣ်လီၤလိၤလိၤ. သုသူအီၤကမျၢၢ်အါလံ. ကမျၢၢ် ဟိန့ၣ်ကမျၢၢ် ဟိရၣ်န့ၣ်ကမျၢၢ်, ကမျၢၢ်တၢ်ဘၣ်သး, ကမျၢၢ်လိၣ်ဘၣ်, ဟ့, ကမျၢၢ်ပျံၤတၢ်, တၢ်ခဲလၢာ်န့ၣ်မး, ဟဲခီဖျိလၢနသုလဲၤလဲၤလီၤ. နၢ်ဟူဧါ. တဖုဝံၤအလီၢ်ခံ, တကီၢ်ခါခဲအံၤ လီၢ်ကဝီၤကမျၢၢ်သ့ၣ်တဖၣ် ပျံၤဘၣ်ဖုးဘၣ်ဝဲ ပှၤဖီၣ်စုကဝဲၤကရူၢ်လဲၤဃုာ်ဒီး KNU သ့ၣ်တဖၣ်အဂ့ၢ် KNU ဘျံးဒဝဲၢ်ကီၢ်ရ့ၣ် KNU န့ၣ် တမ့ၢ်လၢပှၤပျံၤအီၤခဲခဲအံၤဘၣ် စီၤအဲၣ်သီ, ဒီးပပှၤကညီဖိကိးဂၤဒဲး, KNU လၢကီၢ်ရ့ၣ်ဘျံးဒဝဲၢ်မ့ၢ်ဂ့ၤ, KNU သုးက့တၢတုၤလၢသုးက့နွံ, တမ့ၢ်ဘၣ်တၢ်ပျံၤအီၤဆၢကတီၢ်ခဲခဲအံၤဘၣ်. ဘၣ်တၢ်ပျံၤပာ်အီၤလၢအစိၤလၢအစိၤန့ၣ်လံ. လၢညါခါမးဘၣ်တၢ်ပျံၤအီၤနၤန့ၣ်အံၤဒ့ၣ်, ယကတဲသု, သုစ့အိၣ်အီၤဒီး ပှၤတဲလၢသုအူတၢ်သ့ ပှၤလဲၤမၤသံသုညါန့ၣ် စးထီၣ်လၢအဖံပှၢ်တုၤလၢအသဒါ. ကွၢ်လံ, ဟဲတဲယၤဒီးလံ ယတဲဒၣ်ဒိၣ်ဝဲဒၣ် ယကစၢ်မၤတနၢ်ဟူဘၣ် တဲလံတဲဒၣ်ဒိၣ်. ဝံၤ, လီၢ်ကီၢ်ပှၤစ့ လီၢ်ကီၢ်ပှၤမတၤဒုမတၤဒု, နၤန့ၣ်နကဲပယီၤတၢ်မဲာ်ချံလဲၤမၤသံကွံာ် တၢ်တဒူၣ်န့ၣ်မးအၢဒံး, တမ့ၢ်လၢပှၤပျံၤသုလၢခဲခဲအံၤဘၣ်. နၢ်ဟူဧါ, ပှၤပျံၤသုအစိၤဘၣ်အစိၤ အစိၤဘၣ်အစိၤလံ. တဲလီၤတၢ်တနံၤနံၤပိာ်လီၤခီၣ်လိာ်ဃံ, တဲလီၤတၢ်ခံနံၤနံၤပိာ်လီၤခီၣ်လိာ်ဃံ, မၤသးကဲသိးဒီး ပှၤတသ့ၣ်ညါတၢ်ဘၣ် ပှၤကညီတဒူၣ်အိၣ်လၢဟီၣ်ခိၣ်ချၢအံၤ, အီပီသံတသ့ၣ်ညါတနၢ်ပၢၢ်တၢ်ဘၣ်န့ၣ်, ဟါ, ပှၤဖိသၣ် 2 နံၣ်မးနၢ်ပၢၢ်ဒံးသုတဲဒၣ်န့ၣ် KNU သ့ၣ်တဖၣ်အဂ့ၢ် KNU ဘျံးဒဝဲၢ်ကီၢ်ရ့ၣ်အပှၤမၤဘူၣ်ဘၣ်ဒါစံးဝဲဒၣ်န့ၣ်လီၤ. တၢ်ကဲထီၣ်သးဝံၤအလီၢ်ခံ တၢ်ပိာ်တၢၢ်တၢ်အခံလၢ တၢ်ပာ်ဒ့ၣ်ပာ်ကမၣ်ဟဲထီၣ်ဝဲဆူ KNU အဖီခိၣ်ဒီး တၢ်ပၢၢ်ဆၢကရူၢ်ကရၢလၢအဂၤသ့ၣ်တဖၣ်အဖီခိၣ်အိၣ်ဝဲအသိး, တကီၢ်ခါခဲအံၤန့ၣ် ကမျၢၢ်သ့ၣ်တဖၣ် ပျံၤဘၣ်ဝဲဒၣ်ပှၤဖီၣ်တၢ်စုကဝဲၤကိးဖုဒဲးအဃိ ကဲထီၣ်ဝဲဒၣ်တၢ်ကီတၢ်ခဲလၢ တၢ်ပၢၢ်ဆၢကရူၢ်ကရၢလၢအဂၤသ့ၣ်တဖၣ်အဂီၢ်အဂ့ၢ် စီၤအဲၣ်သီ, ဃုသ့ၣ်ညါ, လၢညါခါမးန့ၣ် သုးက့လွံၢ် KNU အပှၤမၤသံ PDF ဟဲထီၣ်မၤတၢ်ပၢၢ်ဆၢပှဲၤဂၤလဲၣ်. ဃုသ့ၣ်ညါ, တဲဘၣ်ကၠီၤအဲၣ်နၤန့ၣ် ဖဲမဟါကအကံကၠူဝဲဒၣ်ပှၤပယီၤဖိသ့ၣ်တဖၣ်ဟဲထီၣ်မၤတၢ်ပၢၢ်ဆၢ, ကံကၠူဝဲဒၣ်လၢပှၤကညီပှၤပယီၤဖိသ့ၣ်တဖၣ်န့ၣ် ဟ့ၣ်လီၤသးတတဲာ်ဖျုးဖျုး, ပဝဲဒၣ်ပပှၤကညီဖိန့ၣ် အသးတဟီၣ်တကဲသိးပယီၤဖိသ့ၣ်တဖၣ်န့ၣ်ဘၣ်. လၢပယီၤဖိသ့ၣ်တဖၣ်န့ၣ် ဟဲထီၣ်လၢညါခါအပူၤကွံာ်တနံၣ်န့ၣ်, သုးက့လွံၢ်ခိၣ်နၢ် သုးက့လွံၢ် KNU မၤသံဝဲဒၣ်ပှဲၤဂၤလဲၣ်. အါန့ၣ်န့ၣ် ပှၤသ့ၣ်တဖၣ်န့ၣ် တမ့ၢ်ပှၤကမျၢၢ်ဘၣ်နီၢ်န့ၣ်, ဘၣ်တ့ၢ်ဝဲပှၤကမျၢၢ်န့ၣ် အဝဲသ့ၣ်မၤသံဝဲယဲသိးဒီးဆၣ်ဖိကီၢ်ဖိလီၤ တၢ်လၢအဝဲဒၣ်သုးက့လွံၢ်ဟီၣ်ကဝီၤအပူၤန့ၣ်, လၢပှၤကမျၢၢ်သံသၢဂၤလၢသုတဲလၢ KTLA မၤ တမံၤဂ့ၤတမံၤဂ့ၤ, ယတတဲဘၣ်ဃးဒီးတၢ်ဂ့ၢ်ဝဲန့ၣ်ဘၣ်, ယတဲဘၣ်ဃးဒီးလၢသုတဲလၢ ခီဖျိလၢအဝဲဒၣ်တၢ်သ့ၣ်တဖၣ်အံၤန့ၣ် အိၣ်ထီၣ်ခီဖျိလၢပှၤ KTLA မၤသံဘၣ်ပှၤကညီသၢဂၤအဃိသတးန့ၣ် သုဟးက့ၤတဘူၣ် သုက့ၤက့ၤတဘူၣ် သုဘၣ်ပျံၤဘၣ်တၢ်တဘၣ်ဘၣ်န့ၣ်န့ၣ်, သုကီၢ်ရ့ၣ်ဘျံးဒဝဲၢ်န့ၣ် ပှၤပျံၤတၢ်န့ၣ် စးထီၣ်လၢခဲခဲတမ့ၢ်ဘၣ် နၢ်ဟူဧါ. သုလၢညါခါသုမၤသံပှၤကညီန့ၣ် လၢညါခါကွဲၤထူဝ့အစိၤ အဝဲဒၣ် ဖိလ့အပၢ်သ့ၣ်အစိၤ, အဝဲဒၣ်ပကတဲလဲၣ် ဘၣ်ဆီသ့ၣ်အစိၤ မုၢ်ကဲၤသ့ၣ်အစိၤန့ၣ် နဟးလၢကီၢ်ရ့ၣ်ဘျံးဒဝဲၢ်န့ၣ်မး, နဟးယီၢ်ဘၣ်ကနဲၣ်ပှၤကညီအဃံလီၤ. နတဟးယီၢ်ဘၣ်လၢ ကျဲဂ့ၤကျဲဝါနီတကၠိၢ်ဘၣ်. နလဲၤကၠိၢ်ပှၤဃံ, နလဲၤကၠိၢ်ပှၤဃံလီၤ. အါန့ၣ်န့ၣ် သုကီၢ်ရ့ၣ်ဘျံးဒဝဲၢ် အတၢ်စံၣ်စိၤတဲစိၤ, တုၤလၢခဲခဲအံၤမး ကမျၢၢ်ကပျံၤထီၣ်က့ၤတၢ်လၢခဲခဲအံၤန့ၣ် အလီၢ်တအိၣ်ဘၣ်. ပှၤကညီသံလၢအကထိမးန့ၣ် လၢကမျၢၢ်ဂီၢ်န့ၣ် ကဲထီၣ်က့ၤတၢ်လၢကဲသိးလၢ သုမၤသံဆၣ်ဖိကီၢ်ဖိလီၤ. နၢ်ဟူဧါ. စီၤအဲၣ်သီ, နသု KRC တၢ်ကစီၣ်န့ၣ်မး, ပ့ၢ်ဆှါတအိၣ် မတၤဒုတအိၣ်, နသု KNU ခိၣ်နၢ် တၢ်လံၣ်တၢ်လီလီၤကတူၢ်လီၤကတၢ် တမၤတၢ်မ့ၢ်တၢ်တီဘၣ် တဒူၣ်မ့ၢ်ကိးသုဖိန့ၣ်, ဟ့, ပကဟ့ၣ်လီၤတၢ်ကစီၣ်တခါ, ဖိဒိၣ်အဲၣ်သီ, တၢ်ကစီၣ်တခါန့ၣ် မၤသးဒ်အံၤဒ်အံၤ, နဟံးန့ၢ်တၢ်ကလုၢ်သ့စ့ၢ်ကီးလီၤ, နပာ်လီၤသ့စ့ၢ်ကီးလီၤ, ဘၣ်န့ၣ် မုၢ်ဆ့ၣ်ဒီးန့ၣ် စီၤအဲၣ်သီတဲလီၤဒီး စီၤအဲၣ်သီတဲလီၤဒီး ယတဲသုကီၢ်ရ့ၣ်ဘျံးတဝဲၢ်လၢညါခါန့ၣ် ကွဲၤထူဝ့ဟးမၤသံပှၤညီန့ၣ် ဆိကမိၣ်န့ၣ်ကွဲၤထူဝ့ကွၢ်ဝဲမဲာ်ဧါ. တၢ်လၢကွဲၤထူဝ့န့ၣ် အသးအၢသံလီၤသုသ့ၣ်ညါ. ကီၢ်ရ့ၣ်ဘျံးတဝဲၢ်န့ၣ် ကမျၢၢ်လၢဟးတဘူၣ်ဘၣ်တမ့ၢ်ခဲခဲအံၤဘၣ်. ယတဲနၤ, ကဲသိးဒီးလၢသုးက့, အဝဲ သုးက့, who kill God army? ဒီး ကၠီၤအဲၣ်သီ, ဘၣ်ဃးဒီးတၢ်ဂ့ၢ်တခါအံၤန့ၣ်မး, ယွၤသုးမုၢ်ဒိၣ်န့ၣ်, လၢညါခါကီၢ်ရ့ၣ်ဘျံးတဝဲၢ်န့ၣ် ပှၤကညီအဂၤ 50 ဘျဲၣ်လၢယွၤအသုးမုၢ်ဒိၣ်လီၤမၢ်န့ၣ်, ဖဲန့ၣ်အခါန့ၣ်, အီၣ်လ့ဘၢၣ်အကၠိ, ဖိလ့အပၢ်အကၠိ, ဖိလ့အကၠိ, ဘၣ်ဆီအကၠိ, မုၢ်ကဲအကၠိ, ကွဲၤထူဝ့အကၠိ, နလဲၤနသံကွၢ်ဒီးတၢ်သ့တဘၣ်ဘၣ်န့ၣ် ပှၤကညီလၢလိၣ်ဘၣ်ဒံးတၢ်မ့ၢ်တၢ်တီ, ပှၤကညီလၢဘၣ်သးသ့ၣ်ညါဒံးအဖိအဝၤသ့ၣ်တဖၣ်အိၣ်မူတအိၣ်မူ, ဒီးပှၤဘၣ်သးသ့ၣ်ညါဒံးယဖိယဝၤန့ၣ် အလဲၤအိၣ်ဖဲလဲၣ်သ့ၣ်တဖၣ်န့ၣ်, ဒီးပှၤကညီလၢအပၢ်တအိၣ်လၢ အပၢ်လၢမၤယွၤအသုးမုၢ်ဒိၣ် ဒီးအဖိအိၣ်တ့ၢ်ဒံး အဖိတနီၤနီၤန့ၣ်ဒိၣ်ထီၣ်လံ, အဖိတနီၤနီၤန့ၣ်အိၣ်လၢအနံၣ် 20 ဘျဲၣ် 30 အိၣ်လံ. အဃိန့ၣ် ပှၤသ့ၣ်တဖၣ်န့ၣ် လိၣ်ဘၣ်တၢ်မ့ၢ်တၢ်တီ, လၢတၢ်န့ၣ်အဖီခိၣ်န့ၣ် စီၤအဲၣ်သီ, နလဲၤသံကွၢ်စၢ်ကွၢ်ကၠီၤအဲၣ်နၤတဘီ, တၢ်ကဲထီၣ်သးလၢအပူၤကွံာ် ဘၣ်ဃးဒီးယွၤအသုးမုၢ်ဒိၣ်န့ၣ် သုးပဒိၣ်အဲၣ်နၤ, နကစံးဆၢပှၤလၢတၢ်ဂ့ၢ်တခါအံၤအဖီခိၣ်, မ့ၢ်တၢ်သ့ၣ်တဖၣ်န့ၣ် နသ့ၣ်ညါထွဲ ကအိၣ်ဝဲစ့ၢ်ဧါ. မ့တမ့ၢ်ဘၣ်န့ၣ် ကၠီၤအဲၣ်နၤ မ့ၢ်တဲနၤလၢ ယတသ့ၣ်ညါထွဲနီတမံၤ, နဘၣ်လဲၤသံကွၢ်ကဒီးလၢကၠီၤဖိလ့, အဘၣ်မနုၤလဲၣ် ဖဲန့ၣ်အဆၢကတီၢ်န့ၣ် စီၤဖိလ့န့ၣ် ကဲဒၣ်ယိၤပလံးလီၤ. ဒီးအဝဲမၤစၢၤဝဲဒၣ်အပၢ်လီၤ. သံကွၢ်တဘီ, ပှၤမၤသံပှၤကညီန့ၣ်မ့ၢ်မတဂၤလဲၣ်, ဒီးပှၤမၤသံကဒါပှၤကစၢ်ပှၤကလုာ်န့ၣ်မ့ၢ်မတဂၤလဲၣ်, ဒီးပှၤကူၣ်သံကူၣ်အၢကဒါပှၤကစၢ်ပှၤကလုာ်န့ၣ်မ့ၢ်မတဂၤလဲၣ်, ဒီးမတဂၤလၢအဆါလီၤက့ၤကီၢ်ရ့ၣ်ဘျံးတဝဲၢ်တဂၤန့ၣ်လဲၣ်န့ၣ် နလဲၤသံကွၢ်စၢ်ကွၢ်ကွဲၤထူဝ့လၢ ဖိလ့ခံဒုန့ၣ်တဘီ. ယဆိကမိၣ်ဒုး နတၢ်ကစီၣ်ကဂ့ၤထီၣ်ဖးအါ, နတၢ်ကစီၣ်အမံၤကဟူသးဖျါထီၣ်လၢတၢ်မ့ၢ်တၢ်တီအဖီခိၣ်ဖးအါ. ခဲနံၣ်အိၣ်ဘျံးတဝဲၢ်ကီၢ်ရ့ၣ်နဲၣ်ရွဲၣ် ပဒိၣ်စီၤအဲၣ်နၤစံးဘၣ်ဝဲဒၣ် KIC ကညီတၢ်ကစီၣ်ဒ်န့ၣ်လီၤ. တၢ်ပိာ်ထွဲအခံန့ၣ်မ့ၢ်ဒၣ်တၢ်ပာ်ဒ့ၣ်ပာ်ကမၣ် ဟဲထီၣ်ဆူ KNU ဖီခိၣ်မ့ၢ်ဂ့ၤ, တဘျုးဆၢ ပှၤဖီၣ်စုကဝဲၤတဖၣ်ဖီခိၣ်ခဲလၢာ်လီၤမး. ပှၤကမျၢၢ်တဖၣ်ပျံၤတၢ်, ပျံၤထဲအဝဲသ့ၣ်တကးလၢၤဘၣ်ဒီး ပျံၤဃၢကဒီးပှၤ ကၠီၤအဲၣ်နၤ, နကမျၢၢ်န့ၣ် ပျံၤပာ်နၤလၢ KTLA အိၣ်ဒံးဘၣ်န့ၣ်လံ. ဖဲ KTLA အိၣ်ထီၣ်အံၤလီၤ ကမျၢၢ်န့ၣ် အဝဲန့ၢ်က့ၤလိာ်ကၠိယဲအါထီၣ်နဟူဧါ. မ့မ့ၢ်လၢပတဲလၢ okay ပှၤသၢဂၤ KTLA မၤသံ, okay မၤသံလၢ ပကတဲလၢ တမ့ၢ်တၢ်ကမၣ်အိၣ်ဘၣ်မၤသံ, ပကပာ်လီၤဆိအဒိဒ်န့ၣ် က့ၤထိၣ်သတြီၤလၢသုတၢ်မၤသံမၤဝီကမျၢၢ်ထံဖိကီၢ်ဖိ, သုတၢ်မၤနၢၤမၤဃၣ်ထံဖိကီၢ်ဖိ, အကအိၣ်အဝဲဒၣ် အကဘၣ်ဂီၢ်လိာ်သးတကဲးကဲးဧါ, အကတုၤသိးထဲသိးတကဲးကဲးဧါ. ခဲခဲအံၤန့ၣ် ကီၢ်ပှၤမ့ၢ်စံၣ်လီၤလံန့ၣ် ပှၤမ့ၢ်တဲ သုးတဖုန့ၣ်သုးမနုၤလဲၣ်, သုးတဖုန့ၣ် KNLA တၢ်ထူၣ်ဖျဲးသုးမုၢ်ဒိၣ်န့ၣ် အဘၣ်စံၣ်လီၤ. အဘၣ်လဲၣ်, ပၢတၢ်ပြးတၢ်ဃ့ဆူၣ်တၢ်ဒ်သိးဒီး အာဏာရှင် လီၤ. တၢ်လၢ KNU အတၢ်ကစီၣ်န့ၣ် ပပာ်ကဲကဲသိးဒုၣ်ဒါတၢ်ကစီၣ်သ့လီၤ. အဘၣ်မတၤဒ်အဃိသတးလဲၣ်, တဲတၢ်မ့ၢ်တၢ်တီတန့ၢ်နီတမံၤမံၤဘၣ်. ပသံကွၢ်တၢ်သ့ဒီး နလဲၤသံကွၢ်အံၤတဲနၤနီၤ, သံကွၢ်ဘၣ်ဃးဒီးယွၤအသုးမုၢ်ဒိၣ်အဂၤ 50 ဘျဲၣ်န့ၣ်, ကၠီၤအဲၣ်နၤမ့ၢ်တသ့ၣ်ညါဒိးသ့ၣ်ညါဆံးလီၤ. ဒီးစီၤအဲၣ်နၤမ့ၢ်တဘၣ်သးစံးဆၢနၤဘၣ် နလဲၤသံကွၢ်စၢ်ကွၢ် နကွဲၤထူဝ့လၢနဖိလ့ခံဒုန့ၣ်တဘီ ဖိလ့အပၢ်အီၤလ့ဘၢၣ်နာ်က့တသံဒံးစ့ၢ်ကီးဘၣ်. အကသ့ၣ်ညါထွဲတၢ်ဂ့ၢ်တၢ်ကျိၤဒီဒူၣ်. ဖဲန့ၣ်န့ၣ် ဟံၣ်ဖိဃီဖိလၢအိၣ်တ့ၢ်ဖိၣ်ဃဲကမုာ်ကမဲသ့ၣ်တဖၣ်န့ၣ် ဘၣ်သးသ့ၣ်ညါက့ၤအဖိအဝၤ အဖိအဝၤ အပၢ် မ့ၢ်အိၣ်ဒံးတအိၣ်ဒံး လၢအသံလၢကျဲဒ်လဲၣ် သုမၤဒ်လဲၣ် ယဆိကမိၣ်သုမ့ၢ်တဲဖျါထီၣ်န့ၣ်မး အဝဲသ့ၣ်တဖၣ်န့ၣ်နာ်က့ အတၢ်မုၢ်လၢ်ကွၢ်အစိဒီးတၢ်လၢအဘၣ်သးနၢ်ဟူဝဲန့ၣ် ကနၢ်ဟူဘၣ်ဝဲစ့ၢ်ကီးလီၤ. နကီၢ်ရ့ၣ်ဘျံးတဝဲၢ်ဒီး တထူၣ်ဆါလၢ ပယီၤမ့ၢ် online အကီၢ်ရ့ၣ်ဘျံးတဝဲၢ်ဒီး တထူၣ်ဆါလၢပယီၤတၢ်ပၢတၢ်ပြးဒီး ခဲခဲအံၤမးကမျၢၢ်ကပျံၤထီၣ်ဒီးတၢ်ဒီးယတဲသု နတထံၣ်အီၤ, သုးက့တၢပိာ်ဘံၣ် အဝဲဒၣ်ပှၤတဲပိာ်ဘံၣ်န့ၣ်ဧါ, ပိာ်ဘံၣ်လဲၤဆီလီၤသးဖဲန့ၣ် နီၣ်ဂံၢ်တၢပှၤထီၣ်ဒီးကၠိတဘူၣ်လၢၤဘၣ်. အမၤမတၤဒုး အမၤဝဲညီမနုၤလီၤ ပှၤထီၣ်ကၠိတဘူၣ်, တမ့ၢ်လဲၤမၤထီၣ်အတၢ်လီၢ်တၢ်ကျဲလၢကၠိကရၢၢ်ပူၤတမ့ၢ်. ပိာ်ဘံၣ်န့ၣ် အဝဲဒၣ် ကမျၢၢ်ဘၣ်ပျံၤအီၤ, ကမျၢၢ်ဘၣ်ပျံၤအီၤန့ၣ် တဲပျး ကမျၢၢ်ဘၣ်ပျံၤအီၤလၢတၢ်ဂ့ၢ်မတၤဒုးလဲၣ်. အမၤဒၢၣ်ကမျၢၢ်ဧါ, လဲၤမၤသံကမျၢၢ်ဧါ, တီၢ်ကမျၢၢ်ဧါ, ခးသံကမျၢၢ်ဧါ, သံကွၢ်. တမ့ၢ်ဘၣ် အဝဲသ့ၣ်တဒူၣ်အံၤ KNU အတၢ်ကစီၣ်သန့ KNU အတၢ်ကစီၣ်သန့ KNU အတၢ်အိၣ်မူ, ကမျၢၢ်ဘၣ်ပျံၤပိာ်ဘံၣ်, ကမျၢၢ်ဘၣ်ပျံၤဝဲဒၣ် KTLA, ကမျၢၢ်ဘၣ်ပျံၤဝဲဒၣ်ကီၢ်သူလ့ၤအသုးမုၢ်ဒိၣ်, ကမျၢၢ်ခဲန့ၣ်ဘၣ်ပျံၤဝဲဒၣ်, အဝဲသ့ၣ်သူဝဲဒၣ် ကမျၢၢ် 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 အထီၣ်ထါလၢကပျးလီၤလၢ ကမျၢၢ်ပျံၤတၢ်န့ၣ် ပျံၤလၢကျဲမနုၤတဘိလဲၣ်. ပျံၤဘၣ်မနုၤအဃိသတးလၢပျံၤဝဲလဲၣ်. တပျးဝဲဘၣ်. သူဝဲကမျၢၢ်အမံၤ, ဒ်သိးဒီးကမျၢၢ်အဂၤမ့ၢ်နၢ်ဟူန့ၣ် ကဆိကမိၣ်ကမၣ်ဒၣ်တၢ်ပှၤဖီၣ်စုကဝဲၤတဖုတဖု. နသုကလ့ၤကစ့ၣ်မလိန့ၣ်နီၤ. နသုကလ့ၤကစ့ၣ်န့ၣ်အါတလၢလံ နဝါ, နသုဟဲကလ့ၤကစ့ၣ်လၢယၤတန့ၢ်နီတစဲးဘၣ်. ဆၢဒီးပှၤဂၤဖိကဲထီၣ်တၢ်ကီတၢ်ခဲလၢတၢ်ပူၤဆၢ ကရၢအဂၤဖးဒိၣ်ညါမး, တၢ်ကီတၢ်ခဲန့ၣ် တၢ်တမံၤန့ၣ် ထံဖိကီၢ်ဖိတဖၣ်န့ၣ် အပျံၤဝဲပှၤဖီၣ်စုကဝဲၤတဖၣ်န့ၣ် တၢ်ခံမံၤတမံၤန့ၣ် ကဲထီၣ်တၢ်မၤဘၣ်ဒိက့ၤဝဲဒၣ်တၢ်ပူၤဆၢတဖၣ် တကဲးပဝးအသူတ့ၢ်လၤကပီၤမးနီၤ. အဃိဒီးထံဖိကီၢ်ဖိတဖၣ်လၢပာ်ဂံၢ်ပာ်ဘါ အတဲဝဲဒၣ် လၢ KTLA မၤသံဘၣ်ပှၤကပှၤကမျၢၢ်သၢဂၤန့ၣ် တဲဝဲဒၣ် အတၢ်မၤဟးဂီၤဒၣ်သုးမုၢ်ဒိၣ်သ့ၣ်တဖၣ်အသူးအသ့ၣ်အလၤကပီၤ တဲဝဲဒၣ်, မ့ၢ်နသု KNU တဒူၣ်န့ၣ် အသူးအသ့ၣ်အလၤကပီၤလဲၤအိၣ်ပလီၢ်, ဟါ, အသူးအသ့ၣ်အလၤကပီၤအိၣ်ဖဲလဲၣ်. ဟးဖီၣ်ဆူၣ်ဝးဒံၣ်ဝးဖိ, ဟးမၤဟးဂီၤပှၤကညီမုၣ်, ဟးမၤဟးဂီၤပှၤဖိ, ဟးမၤဟးဟံးန့ၢ်ဆူၣ်ပှၤဖိလၢသုး, လဲၤဒိးထီၣ်လၢတၢ်မဲာ်ညါ, ပှၤခီၣ်တိာ်လံဟးက့ၤကိးမၢလဲၤအိၣ်ခိးတၢ်လၢဖၣ်ပူၣ်န့ၣ်, သုသူးသုသ့ၣ်သုလၤကပီၤ သုတၢ်ဒိသူၣ်ဒိသးလၢကမျၢၢ်မတၤဒုအဖီခိၣ်အိၣ်လဲၣ်. မ့မ့ၢ်လၢသုကစၢ်ဒံၣ်ကစၢ်ဖိန့ၣ် သုပာ်လၢယိၤကိၢ်, သုဆှၢလၢကၠိ, ကၠိတဝံၤဘၣ်န့ၣ် နသုတဟးက့ၤမၤ, ကၠိဝံၤနာ်က့သ့ၣ်ဂ့ၤ သုတဒိးမၤတၢ်ပၢၢ်ဆၢဘၣ်. နဝါ, သုဟးက့ၤဒိးထီၣ်ဒီးလၢကီၢ်ရ့ၣ်ခိၣ်, လၢသုးရ့ၣ်ခိၣ်, ဝံၤဒၣ်ရလဲၣ်ဝဲဒၣ်သုးက့ခိၣ်. မ့မ့ၢ်သုကမျၢၢ်ဟီဒုးသုမၤနၢၤအီၤန့ၣ် တၢ်န့ၣ်န့ၣ် သုးမုၢ်ဒိၣ်တဒူၣ်အတၢ်အသူးအသ့ၣ်အလၤကပီၤ တၢ်တမံၤမးတအိၣ်လၢၤဘၣ်လံ. အအံၤ လဲၤစၢၤဝဲဒၣ်ဟ ပိာ်ဘံၣ်လၢ ဘိမ့ၢ် မ့ၣ်ပိၢ်န့ၣ်, ပိာ်ဘံၣ်အပှၤဘၣ်ဒိဘၣ်ထံး, ပိာ်ဘံၣ်တဲတၢ်တမံၤမံၤဧါ. လဲၤစၢၤလီၤဒြိအီၤလံ, တဲလၢကမျၢၢ်ဘၣ်ပျံၤဘၣ်ညီမနုၤဒုးသူအီၤကမျၢၢ်မံၤ ဟါ, သူအီၤကမျၢၢ်မံၤ. KTLA ပှၤမၤသံတၢ်ဟးထၢထိဆူၣ်တၢ်ခိတၢ်သွဲ, နသုထီထီၣ် KTLA အဘဲးတစဲးဝံၤ သုဟးမၤဒၢၣ်ကမျၢၢ်, သုထီထီၣ် KTLA ဘဲးတစဲးဝံၤန့ၣ် နသုဟးအိၣ်ခိးတၢ်ခိတၢ်သွဲ, ဝံၤလီၤန့ၣ် သုကိးဖိလဲၣ်ကၠီၤအဲၣ်သီအိၣ်န့ၣ် မၢရၣ်လီၤတၢ်ကစီၣ်လၢဟီၣ်ခိၣ်ဒီတဖျၢၣ် ဝံၤန့ၣ် မတၤတဂၤလၢလဲၤထီၣ်ပှၤစခါဒွဲၣ်ဝီပှၤတၢ်လီၢ်လဲၣ် KNLA, မတၤတဂၤလၢလဲၤထီၣ်ပှၤတၢ်လီၢ်တၢ်ကျဲဒီးဟံးပှၤကျိလဲၣ် KNLA, လၢအမ့ၢ်ဒၣ်ကရၢမိၢ်ပှၢ်လၢတဲလၢအသူးအသ့ၣ်အလၤကပီၤအိၣ်န့ၣ် နသုသူးသ့ၣ်လၤကပီၤန့ၣ် အိၣ်လဲၣ်ထွံၣ်ခံပူၤန့ၣ် ထွံၣ်မးနၤလုၢ်အပှ့ၤအိၣ်နမးနသုဒံး နဝါ, အအံၤလၢသုးက့နွံန့ၣ် မၤသံဝဲဒၣ် BGF ခံဂၤ, စ့မူတဂၤလၢ BGF ယိၤတဂၤ, စ့မူတဂၤန့ၣ် ဟးဆဲးန့ၢ်ပှၤကသံၣ်ပှၤကသီ, ဟးဖိကွၢ်ပှၤမိၢ်လံၤမူပှၢ်, ဟးကွၢ်ဒီးပှၤသဝီဖိသ့ၣ်တဖၣ်န့ၣ်အဲၣ်အီၤ, KNLA မၤဝဲဒ်လဲၣ်, KNU မၤဝဲဒ်လဲၣ် နသုသ့ၣ်ညါ KNU မၤဝဲဒၣ်ကလီၤ, ထံၣ်ဝဲဒၣ် BGF စ့မူတဂၤ, ထံၣ်ဒၣ် BGF ဝဲဒၣ်သုးဖိတဂၤန့ၣ် ဖီၣ်န့ၢ်ဝဲဒၣ်, ဝံၤန့ၣ်မၤသံဝဲ, မၤသံဝဲ, မၤသံဝဲန့ၣ် မၤသံဝဲအပိၢ်စၢ်ကလဲၣ်, ထီၣ်ဝဲဒၣ်လၢမ့ၣ်အူ, ကိးဝဲဒၣ်အစု ကိးဝဲဒၣ်အခီၣ်, ကိးဝဲဒၣ်ကိးဝံၤမး မၤသံဝဲ, အန့ၣ်ပှၤကညီကဒဲကဒဲ တယံာ်ဒံးဘၣ်. တဲဝဲ, အဝဲသ့ၣ်ဒီးတဲဝဲဒၣ်လၢ BGF န့ၣ် မၤသကိးလၢပယီၤယဲန့ၣ်အသိး, BGF လၢအဝဲသ့ၣ်မၤသံဝဲခံဂၤနာ်က့ တမ့ၢ်နီၢ်ဆိလၢအဝဲသ့ၣ်လဲၤဟံးဒၣ်လၢပယီၤကျါမတၤဒ်နီတမံၤမံၤဘၣ်. ကဲဝဲစ့မူ, ဟးကွၢ်ဝဲဒၣ်ပှၤသူၣ်က့သးပှၢ်လၢသဝီပူၤ, ပှၤမ့ၢ်ကိးအီၤလၢဟဲကွၢ်ပှၤညီကဒံကဒါ, မၤသံဝဲ, KTLA အဝဲသ့ၣ်လဲၤထီၣ်ခးသံဝဲ, DKBA အဝဲသ့ၣ်လဲၤခးဝဲ ဝံၤဘျီဒ်န့ၣ်, ကမျၢၢ် တဒူၣ်န့ၣ်, ကမျၢၢ်ပျံၤပှၤတဒူၣ်န့ၣ်, ကမျၢၢ်ပျံၤပှၤတဒူၣ်န့ၣ်, ပှၤကညီလၢပှၤဘၣ်ပျံၤန့ၣ် နသုလီၤ နဟးလီၤကတၢ်ဖိသ့ၣ်, လီၤကတၢ်ဖိသ့ၣ်. အအံၤန့ၣ် KNU န့ၣ် မၤမတၤဒ်လဲၣ်, ဟါ, KNU န့ၣ် မၤမတၤဒ်လဲၣ်. အီၣ်တူၢ်အီၣ်ကလိာ်ဝဲဒၣ်ကမျၢၢ်ထံဖိကီၢ်ဖိတၢ်ခိတၢ်သွဲ, ဝံၤတုၤလၢမ့ၢ်ဘၣ်မၤစၢၤက့ၤကမျၢၢ်ထံဖိကီၢ်ဖိန့ၣ် မၤဝဲကဲလဲၣ်, အစ့တအိၣ်အကျိၣ်တအိၣ်ဘၣ်, မၢလီၤဝဲဒၣ်ပှၤကညီလၢတၢ်ဖီလာ်သ့ၣ်တဖၣ်န့ၣ်, လဲၤလဲၤအံၤ မၤလဲၤအံၤ မၤလဲၤအံၤ ဟ့ၣ်ဝဲကါသိမးတန့ၢ်ဘၣ်. သ့ၣ်ညါ, အအံၤနလဲၤကွၢ်ဘၣ်သုးက့နွံဒီတဘ့ၣ်န့ၣ်, နတဲလၢနကဲ KNU အပှၤ, မတဂၤမးကဒိးအီၣ်နမ့ၤဘၣ်. ယတဲဘၣ်တၢ်လၢဖါတံၢ်သၢဂၤလွံၢ်ဂၤ တဲလၢဖိကျိာ် တဲလၢပှၤကညီကျိာ် ဒီဒူၣ်လၢသုးက့နွံန့ၣ်, တဲဝဲကဲလဲၣ်, BGF အိၣ်ခိးက့ၤန့ၣ် BGF စးလၢ အီ ဆူလီၤစဲ နဂဲၤထဲးခဲလဲၣ်, အီ နဂဲၤထဲးလၢနီၤ, နဂဲၤထဲးလၢနီၤ, အီ ဂၤအူ ဆခၢဟီ ကဲယိၤကဲနီၤ, BGF ပှၤတဲလၢအကတၢၢ်လၢပှၤဖီၣ်စုကဝဲၤကျါ, KNU အဂ့ၤ, နသုဟဲက့ၤဖဲလဲၣ်, နသုထၢၣ်ပူၤမတၤဒုအိၣ်လဲၣ်, မၤလီၤ မၤလၢလၢအံၤဒီးတစဲးဖိ, KNU ဒ်ဧါ ခဲခဲအံၤန့ၣ် KNU ဘၣ်သးဟံးစိဟံးကမီၤဒၣ်လၢဖီၣ်စုကဝဲၤကိးဖုဒဲး, ကဲသိးဒီးကမျၢၢ်ထံဖိကီၢ်ဖိ သုမၤဃုာ်ဝဲဒၣ်ပှၤကညီလၢဖီၣ်စုကဝဲၤလၢလီၤပြံလီၤပြါတဂ့ၤ. အအံၤနလဲၤဝဲလၢသုးက့နွံ, ပှၤတတဲလၢ BGF န့ၣ် အအၢအဃိနီတဂၤဂၤဘၣ်. နလဲၤသဝီအဖျၢၣ် 10 န့ၣ် တဖျၢၣ်လီၤမ့ၢ်တထီၣ်ခး BGF ဘၣ်န့ၣ်, အဘၣ်လဲၣ်, အဝဲသ့ၣ်န့ၣ် ဆက်ဆံရေးဂ့ၤ, သ့ၣ်ညါပာ်ကဲဝဲဒၣ်ပှၤကညီ, န KNU တသ့ၣ်ညါပာ်ကဲပှၤကညီဘၣ်, တီၢ်ပှၤခိၣ်သၣ်ဃံလၢကါဟၢဝဲဒၣ်ကျိခံပၢ်, တီၢ်ဝဲဒၣ် မ့ၢ်ချုးန့ၣ် BGF န့ၣ် မၤသံဝဲဒၣ်တဲလၢတၢ်ဒုၣ်ဒါ အန့ၣ်ဟီန့ၣ် အခိၣ်အနၢ်လၢတၢ်ဖီခိၣ်ဖီၣ်လိာ်သးစု, ဘိၣ်ဆံၣ်သူဒီးဖီၣ်သးစုလၢဘိၣ်ကၠီၤနံၤ, လၢအဝဲသ့ၣ်ခီဒ်န့ၣ် မၤသံမၤဝီပှၤညီ, အန့ၣ်န့ၣ် တၢ်တဘျီဘျီန့ၣ်န့ၣ် မိၢ်ဆံၣ်သူမ့ၢ်တကွၢ်လၢပှၤကၠိဖိအဂီၢ်ဘၣ်, အဘၣ်လဲၣ်, တၢ်လီၢ်လၢအဝဲသ့ၣ်မၤသံဒၣ် BGF စ့မူတဂၤန့ၣ်, ခီဖျိလၢ အမၤသံအတၢ်လီၢ်တခါန့ၣ် အိၣ်လၢကၠိလွံၢ်ဖျၢၣ်ယဲၢ်ဖျၢၣ်ညါအဃိန့ၣ် အဝဲ BGF ဒုးသးတမုာ်ဘၣ် တၢ်အစ့မူတဂၤန့ၣ် အဝဲကဲဒၣ် ပှၤကညီတဂၤလၢအိၣ်လၢအမူအဒါယံၤလီၤ. ဒီးတမ့ၢ်လၢပှၤကညီလၢအအၢအသီဘၣ်. ဟဲကွၢ်ထွဲဝဲဒၣ်သဝီဖိလၢ ဟဲကွၢ်ထွဲဒၣ်သဝီဖိ ဟဲကွၢ်ထွဲဒၣ် ပှၤကညီလၢ လိၣ်ဘၣ်ဒၣ်ကသံၣ်ကသီ ဟဲကွၢ်ထွဲဝဲသူၣ်က့သးပှၢ်သ့ၣ်မး. အဝဲသ့ၣ်မၤစ့မူတဂၤန့ၣ်ဝံၤန့ၣ် ယကတဲနၤ အဝဲသ့ၣ်ဘၣ်ဟးထီၣ်တၢ်လီၢ်ဝဲန့ၣ်တထံၣ်ဃီလီၤ. ပှၤဘၣ်ဟဲဆီလီၤပှၤကညီလၢသီတဒူၣ်. မ့တမ့ၢ်ဘၣ် BGF ကမၤအီၤယလီၤ. BGF ကမၤအီၤနာ်က့န့ၣ် ဘိၣ်ဆံၣ်သူတဟ့ၣ်အခွဲးဘၣ်. ဘိၣ်ဆံၣ်သူတဲဝဲကဲလဲၣ်နသ့ၣ်ညါ, မၤတဂ့ၤ, နသုမ့ၢ်မၤန့ၣ် ကၠိတဒူၣ်ကဘၣ်ပ့ၤကိးဖျၢၣ်ဒဲးလီၤ. ကၠိမ့ၢ်ပ့ၤန့ၣ် တၢ်ကီတၢ်ခဲအိၣ်ဒၣ်လၢဖိဒံဖိသၣ်အဂီၢ် ကၠိသ့ၣ်အဂီၢ်, ဝံၤအထီၣ်ကၠိတသ့ဘၣ်. အါန့ၣ်န့ၣ် တမ့ၢ်ဘိၣ်ဆံၣ်သူအပှၤဘၣ် ဖဲလၢအဝဲသ့ၣ်မၤသံဝဲတဂၤန့ၣ် သုးခိၣ်လဲၣ်ဃၣ်ဃၢၤတဂၤအပှၤ, ကဲသိးလီၤလၢသုးခိၣ်လဲၣ်ဃၣ်ဃၢၤတဂၤအပှၤအသးကလီၤန့ၣ် ဘိၣ်ဆံၣ်သူဘၣ်န့ၢ်နၤခါ ဘၣ်တီမၤဝဲညီထဲလဲၣ်. လၢတၢ်ဂ့ၢ်မနုၤလဲၣ်, အတဲဒီးအပှၤကလုာ်အ့ၣ်လိာ်သးခးလိာ်သး မၤဖှံထီၣ်ပယီၤသးဘၣ်အဃိန့ၣ်, လၢ BGF တကပၤန့ၣ် ဘၣ်ဆီၣ်လီၤကဒါသးဒီး အအံၤပိာ်ဘံၣ်နာ်က့ ပထံၣ်ဘၣ်လၢဘၣ်ဆီၣ်လီၤသးအံၤလီၤ. အအံၤ KTLA လၢသုးခိၣ်အဲၣ်ခွံနာ်က့ ဘၣ်ထံၣ်လၢဘၣ်ဆီၣ်လီၤသးအံၤလီၤ. ကရၢမိၢ်ပှၢ်ပှၤလံၣ်ယၤမ့ၢ်ကါ ကဲမိၢ်ကဲပၢ်တၢ်သ့ၣ်ညါတၢ်သံၣ်ခိးတအိၣ်, ဘၣ်သးဟံးစိဟံးကမီၤ ဘၣ်သးဟံးစိဟံးကမီၤလဲၤလဲၤလီၤ. မ့ၢ်ဟိးန့ၣ် ကရၢမိၢ်ပှၢ်, မ့ၢ်ခ့ၣ် မ့ၢ်ခ့ၣ် ဘၣ်မ့ၢ်ခ့ၣ်လဲၣ်. တၢ်ဘိမးမရှိဘူး. နသုက့ၤဆိကမိၣ်ကဒါစ့ၢ်, ခဲခဲအံၤန့ၣ် တမ့ၢ်လၢကရၢလီၤဖးသ့ၣ်တဖၣ်န့ၣ် တၢ်ကမၣ်အိၣ်နီတမံၤမံၤဘၣ်. က့ၤကွၢ်ဂၤ, ပှၤကညီလၢ အပာ်ဒိၣ်ပာ်ထီလီၤအသး, အတၢ်စိတၢ်ကမီၤအိၣ်, ယသုးက့အိၣ်နွံဘ့ၣ် ယကီၢ်ရ့ၣ်အိၣ်နွံဘ့ၣ်, အိၣ်နွံဘ့ၣ်နာ်က့ အတၢ်မတၤဒုအိၣ်လီၤ, အတၢ်တအိၣ်နီတမံၤမံၤဘၣ်. အအံၤအီၣ်ဝဲတဲစကဲမူအီၣ်ဃူ DKBA ပိာ်ဘံၣ်, ယအီၣ်ဃူတမ့ၢ်ဘၣ်, ကွၢ်လၢတၢ်အိၣ်သးန့ၣ်, သုကွၢ်စ့ၢ်လၢတၢ်အိၣ်သး နဘၣ်မနုၤအဃိသးလၢ အဝဲသ့ၣ်န့ၣ်မၤယါအံၤလဲၣ်. အဝဲသ့ၣ်န့ၣ် မၤယၤခီဖျိလၢအဝဲသ့ၣ်ဒိးသန့ၤသးလၢ ပယီၤ NUG တဖုန့ၣ်အဃိန့ၣ် ဘၣ်သးမၤယၤလၢအကစၢ်ပှၤကလုာ်ကဒဲကဒဲအဖီခိၣ် ခဲခါအံၤန့ၣ် လၢသုးက့နွံန့ၣ် BGF ကျီမးန့ၣ် နသုလဲၤကွၢ်ဝဲ ပှၤစွဲတၢ်မူၤတၢ်ဘှီးလၢလီၤရူၢ်လီၤရၢၢ်မးတအိၣ်အါလၢၤဘၣ်. လၢ KNU အဝဲဟးလူၤရၣ်ဝဲဒၣ်နဝၤ ပှၤဆါယါမူယါမါ ပှၤဆါကသံၣ်ကသ့ၣ်လၢသုးက့နွံအပူၤန့ၣ် မတၤတဂၤမျိုးလဲၣ်. အိၣ်ဝဲ Johnny အမျိုးန့ၣ် အိၣ်န့ၣ်တဂၤန့ၣ် မီၤဖျဲးတဂၤန့ၣ်မး ဆ့ၣ်နီၤအီသံးဒီး အမၢဝဲဒၣ်အဆွေမျိုးလၢမၤဖီၣ်စုကဝဲၤသ့ၣ်တဖၣ်န့ၣ် ဟးဆါကသံၣ်ကသ့ၣ်လီၤ. ဟးဆါဝဲဒၣ်ဝံၤန့ၣ် ယလဲၤဆါန့ၢ်ပှၤတဂၤန့ၣ် ဝံၤန့ၣ်လဲၤဖီၣ်ကဒါပှၤတဂၤန့ၣ် လဲၤအီၣ်လီၤထးကဒါလၢစ့ဒီး ဆါန့ၣ်န့ၢ်အစ့လံ, လဲၤအီၣ်လီၤထးဒီးဘျီန့ၣ်န့ၢ်ဒီးစ့အီၤလံ, ဘျီပာ်ဖျါထီၣ်ဝဲဒၣ်လၢကမျၢၢ်ထံဖိကီၢ်ဖိအမဲာ်ညါလၢ နသုထံၣ်ဧါ, ပမၤထၢ ပဖီၣ်ဝဲဒၣ်ကမျၢၢ်သ့ၣ်တဖၣ်အံၤဃ့ဃ့လီၤ. ဘၣ်ဃးတၢ်မူၤတၢ်ဘှီးန့ၣ် ပတတူၢ်လိာ်ဘၣ်. တတူၢ်လိာ်ဘၣ်န့ၣ်မ့ၢ်လံ မတၤတဂၤဆါလီၤ. မၤအီၣ်စံးဘှီယဲလၢကမျၢၢ်န့ၣ် တမ့ၢ်လၢတဝီဘၣ်. ခံထးဒံး, နထံၣ်ဧါန့ၣ် ခိၣ်နူာ် ခိၣ်နူာ်, အါန့ၣ်န့ၣ် KNU, အါန့ၣ်န့ၣ်ကိးသးလၢမ့ၢ်ခ့, အါန့ၣ်န့ၣ်ကိးသးလၢကရၢမိၢ်ပှၢ် အအံၤ, ကျဲလၢသုးက့ဃုလၢအ့ရှါကျဲဝဲသ့ၣ်အိၣ်ဖှိၣ်လၢတအိးထီၣ်ဘၣ်န့ၣ်, အဝဲသ့ၣ်အိးထီၣ်က့ၤကျဲလၢဃၣ်ဃၢၤတဘိန့ၣ်, ကျဲတဘိန့ၣ်နီၤ, အိးထီၣ်ဝဲဒၣ်န့ၣ်, တၢ်ခိတၢ်သွဲအရာခိုင်နှုန်း 100 န့ၣ်, လဲၤဝဲဒၣ်လၢ KNU ကိးဂၤကိးဘၣ်ဒဲးလီၤ. အ percent 60 ကဘၣ်လဲၤလၢလီၢ်ခၢၣ်သး, အ percent 20 ကဘၣ်လဲၤလၢဒးဘီအိၣ်, အ percent 20 န့ၣ် ကဘၣ်လဲၤလၢဘိကၠီၤသဲအိၣ်, ကွၢ်ပၠးစးမ့ၢ်ဒးဘီကဒိးန့ၢ်ဘၣ်က့ၤဧါ. ယအဲၣ်ဒိးတဲဘိကၠီၤသဲလၢဒးဘီဒံး, ပှၤလဲၤအိၣ်ဖှိၣ်အဆၢကတီၢ်န့ၣ် ပှၤတဲလၢတၢ်အိၣ်ဖှိၣ်ပူၤပျီပျီရှဲရှဲလီၤ. ကျဲတဘိလၢညီနောင်န့ၣ် ပှၤပာ်လီၤဒၣ်လၢအသီတဘိလၢပှၤတအိးထီၣ်ဝဲဒၣ် အ့ရှါကျဲဘၣ်န့ၣ်, လၢတၢ်အိၣ်ဖှိၣ်ပူၤန့ၣ် KNU ဟံးဝဲဒၣ် 100% လီၤ. အတဟ့ၣ် PC ဘၣ်, တဟ့ၣ် DKBA ဘၣ်, တဟ့ၣ် BGF ဘၣ်, ဟံးဝဲ 100% လီၤ. 60 န့ၣ် အဝဲသ့ၣ်ဂီၢ်, 20 န့ၣ် ဒးဘီဂီၢ်, ဝဲ 20 န့ၣ် ဘိကၠီၤသဲဂီၢ်, ဘိကၠီၤသဲလၢဒးဘီမ့ၢ်တဒိးန့ၢ်ဘၣ်ဘၣ်တလါန့ၣ်, တၢ်ခိတၢ်သွဲန့ၣ် တနံၤတနံၤန့ၣ် က့ဟဲနုာ်ဝဲလီၤလၢ အကလီၢ်လၢအကထိညါ, အကလီၢ်လၢအကထိညါ, ကျဲတဘိန့ၣ် အ percent 60 က့ၤလၢလီၢ်ခၢၣ်သး, 20, 20 န့ၣ် ယတဲလၢကျဲတဘိန့ၣ်လီၤနီၤန့ၣ် ဒးဘီန့ၣ် 20 နာ်က့န့ၣ် တနံၤန့ၣ် ကန့ၢ်လၢက့ ပယီၤစါလဲၣ်, အကလီၢ်လၢအကယၤညါ, နဝၤ ဖိကၠီၤသဲနာ်က့ မ့ၢ်တန့ၢ်ဘၣ်န့ၣ် နကဘၣ်ဂ့ၤလိာ်, ပှၤလဲၤတဲလၢတၢ်အိၣ်ဖှိၣ်ပူၤလၢပှၤခဲသု, အအံၤတုၤလၢ တၢ်အိၣ်ဖှိၣ်ဝံၤမး, ပှၤမ့ၢ်ထဲသုလၢၤဘၣ်န့ၣ် သုကဘၣ်လဲၤညံလီၤ. DKBA တန့ၢ်ဘၣ်ဘၣ်, PC တန့ၢ်ဘၣ်ဘၣ်, အဝဲ BGF ဒီးတန့ၢ်ဘၣ်ဘၣ်ကျဲတဘိန့ၣ်, KNU ပၢဝဲဒၣ် 100% န့ၣ် တၢ်မ့ၢ်တၢ်တီ, မ့တမ့ၢ်မ့ၢ်တတီဘၣ်န့ၣ်, ဟဲစါယၤနီတဂၤ, စကဲမူတဲလံဒၣ် ဟဲကိးယၤလၢ phone ဝံၤန့ၣ် ကိးလီၤသုအဝဲဒၣ် ဘိကၠီၤနံၤခဲကဲအံၤ, ဝံၤန့ၣ်ဖဲန့ၣ်အယဲၢ်ပူၤန့ၣ်, လၢတၢ်အိၣ်ဖှိၣ်ပူၤန့ၣ်, မၢပၠးနီၢ်ဆိလၢ DKBA, မၢပၠးနီၢ်ဆိ PC သ့ၣ်ထုးလီၤစှၤအက့ၤဒံး KNU, အက့ၤအီၤဒ်န့ၣ် အိၣ်ညါန့ၣ်, တလဲၤမၤဟၢဝဲဒၣ်ယၤလၢတပျၢ်, တကဲအံၤတပျၢ်တကဲလံန့ၣ်, အမၢပှၤမၤလီၤစှၤပှၤက့ၤ အကတီၢ်အါထီၣ်အက့ၤဒံး န့ၣ် KNU, မ့ၢ်ကမၤလၢထံကီၢ်ဒီးပှၤကလုာ်အဂီၢ်, မ့ၢ်ကမၤလၢကမျၢၢ်ဘၣ်ကီဘၣ်ခဲအဂီၢ်, ခီဒ်န့ၣ် အတၢ်တအိၣ်နီတမံၤမံၤဘၣ်. အတအိၣ်ဘၣ်, ပလိၣ်ဘၣ်တၢ်မၤစၢၤလၢအံၤ, ပလိၣ်ဘၣ်တၢ်မၤစၢၤလၢအံၤ, ဟ့, အါတလၢလံသုန့ၣ် နဝၤ, အါတလၢလံ. မ့မ့ၢ်လၢ ခိၣ်နၢ်လၢ KNU အပူၤအတီအလိၤ, အဲၣ်ဘၣ်အပှၤကလုာ်, ထံၣ်အပှၤကလုာ်ဘၣ်ကီဘၣ်ခဲ, တူၢ်တန့ၢ်ဘၣ်တဒူၣ်န့ၣ်, ဝဲန့ၣ်န့ၣ် ဘၣ်တၢ်မၤပ့ၤအကိာ်ပူၤလၢ plaster, တဲဒၣ်တဘူၣ်ဘၣ်, တဲတဘူၣ်ဘၣ်န့ၣ် အိၣ်ဖဲန့ၣ် နဝၤ, န့ၣ်အိၣ်ဒံးတဒူၣ်ဒံး န့ၣ်ယတဲဒၣ်တၢ်မ့ၢ်တၢ်တီခဲခဲလၢာ်လီၤ. ခဲခဲအံၤန့ၣ် အဝဲသ့ၣ်သူအီၤဝဲကမျၢၢ်, နကွၢ်သုးက့တၢတၢ်ကစီၣ်နာ်က့ ဒ်အတဲဝဲဒၣ်, ကမျၢၢ်ဘၣ်ပျံၤတၢ်, မၤဒီးလၢသုးက့လွံၢ်ဒီး ခီဖျိလၢ KTLA ဒီး, ကမျၢၢ်ဘၣ်ပျံၤတၢ် ကမျၢၢ်တဘၣ်ပျံၤ DKBA, ကမျၢၢ်တဘၣ်ပျံၤ အဝဲဒၣ် BGF, ကမျၢၢ်တဘၣ်ပျံၤပျံၤဝဲဒၣ် KTLA ဘၣ်, ကမျၢၢ်ဘၣ်ပျံၤန့ၣ် KNU န့ၣ်လီၤ. လီၤကတူာ်လီၤကတာ် အဝဲဒၣ်အီၣ်တူၢ်အီၣ်ကျိၤဒၣ် အီၣ်တုၤလၢအီၣ်ဘူးအီၣ်လူအ့ၣ် အီၣ်တူၢ်ဟၢဖၢန့ၣ်, ယမ့ၢ်သ့မ့ၢ်ဘၣ်န့ၣ် နဘၣ်ဆါတအံၣ်အကိာ်ပူၤ ဆါတအံၣ်အခံပူၤခဲလၢာ်န့ၣ်, ဒုးအီၣ်လီၤဝဲကးကးဘျီတူၢ်ထီၣ်ဝဲဖဲန့ၣ်, ဟၢဖၢတူၢ်နာ်က့ အံၣ်ဆါတလီၤဘၣ်, ဟၢဖၢတူၢ်နာ်က့ ဘၣ်သးအံၣ်နီၢ်အံၣ်နီၢ်တန့ၢ်ဘၣ်, ဘၣ်သးဘှီနာ်က့ဘှီထီၣ်တန့ၢ်ဘၣ်န့ၣ်, ယဆိကမိၣ်ကကိညၢ်ဖးဒိၣ်ညါ, ကဲကဲန့ၣ်မးဘၣ်သးအီၣ်တၢ်နာ်က့ တအီၣ်ဘၣ်အီဘၣ်ဝဲဒၣ်လၢၤဘၣ်. ဘၣ်မ့ၢ်ကျါဘၣ် ဆရာမလဲၣ် စီၤသူ, စကားလာမပြောနဲ့, စစ်တိုနေတယ်နော်. သ့ၣ်ညါ, ကဲသိးဒီးတၢ်ဒုးတၢ်ယၤအဂ့ၢ်မး ပသ့ၣ်ညါဒီဒူၣ် ဖးပူတၢ်ဒုး, တီနီၣ်တၢ်ဒုးသ့ၣ်န့ၣ် ပသ့ၣ်ညါဒီဒူၣ်, ပအဲၣ်ဒိးတဲအါအါဘၣ်. ပမ့ၢ်တဲအါန့ၣ် ဝဲဒၣ် ကဲလဲၣ် ဒုၣ်ဒါသ့ၣ်ညါ ပနီၣ်ဂံၢ်နီၣ်ဒွး ဒုၣ်ဒါသ့ၣ်ညါပတၢ်ဝဲဒၣ် ဘၣ်ဆၣ်သနာ်က့ ပှၤတဒူၣ်န့ၣ် တတဲဘၣ်တန့ၢ်ဘၣ်. နဘၣ်တဲမးကမျၢၢ်ကသ့ၣ်ညါ, ကမျၢၢ်မ့ၢ်သ့ၣ်ညါမး ကမျၢၢ်တသံလၢတၢ်ကလီကလီပူၤဘၣ်ဒီး သုးမုၢ်သံၣ်ဘိသ့ၣ်တဖၣ်တသံလၢတၢ်ကလီကလီပူၤဘၣ်. ဆရာမ နင့်မိန်းမမလို့လား နင်မတွေ့ရလို့ မတွေ့ဘူး မတွေ့ရဘူးဆိုရင် နင်မနိုင်ဘူးလား ဟမ် နင့်မိန်းမမဟုတ်ဘူး. အဃိန့ၣ် သုက့ၤဆိကမိၣ်ကဒါနီၤ. ပှၤန့ၣ်မ့ၢ်တၢ်လၢအရ့ဒိၣ်, အဝဲသ့ၣ်တဖၣ်ကဒီသန့ၤပှၤ ကကဲထီၣ်တၢ်တိစၢၤမၤစၢၤလၢထံဖိကီၢ်ဖိအဂီၢ်န့ၣ်, ပဝဲပပုၢ်ဆၢဒၣ်န့ၣ် ကဘၣ်မ့ၢ်ပှၤတဖၣ်လၢအမ့ၢ်ဝဲဒ်န့ၣ်လီၤ. ပမ့ၢ်တကဲထီၣ်တၢ်ဒ်န့ၣ်ဘၣ်ခီန့ၣ် ပတလီၤဆီဒီးသုးမီၤစိရိၤဘၣ်. အဃိဒီးထံ အဲၣ်နၤ, နသုတၢ်အိၣ်မူလၢသုးက့လွံၢ်ဟီၣ်ကဝီၤအပူၤန့ၣ်မး, သုတၢ်အိၣ်မူလၢသုးက့လွံၢ်ဟီၣ်ကဝီၤအပူၤန့ၣ် က့ၤကွၢ်ကဒါ, တဆီဘၣ်တဆီန့ၣ် သုတၢ်အိၣ်မူန့ၣ် ဒ်သိးဒီးပယီၤသုးမီၤစိရိၤလီၤ. အမ့ၢ် ဒ်သိးဒီးနတဲလီၤ, နသုအိၣ်မူဒ်သိးဒီးအဝဲဒၣ်သုတဲဖျါထီၣ်သုဂ့ၢ်သုကျိၤအဃိန့ၣ် သုတထူဆါလၢပယီၤသုးမီၤစိရိၤဘၣ်ဒီး ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ပျံၤဘၣ်ဖုးသုန့ၣ် ခဲခဲန့ၣ် ကမျၢၢ်န့ၣ် မၤအီၣ်မၤအီတသ့ဘၣ်လံ, ဟးထီၣ်ဟးလီၤတသ့ဘၣ်လံ. ဖဲန့ၣ်သုဟးထီၣ်ဘၣ်လၢသုဂ့ၤတဒူၣ်န့ၣ် မၤနီတမံၤတဂ့ၤ, ဆ့ၣ်နီၤအီၣ်လၢသုဂ့ၤန့ၣ်နဟါ, မၤနီတမံၤတဂ့ၤ, တလိၣ်ဘၣ်, တလိၣ်မၤန့ၢ်ထံမၤန့ၢ်ကီၢ်ဘၣ်, ဆ့ၣ်ဒီးထၢဝဲဂ့ၤ, ကီၢ်သူလ့ၤမ့ၢ်ဧါ, ဆါအီၣ်ဒီးဆါအီၣ်ဝဲကယဲၢ်မ့ၢ်သ့ၣ်အဝၣ်မတၤဒုလဲၣ်, ထံကျိထံကွၢ်ဘၣ်မၤဒီးသုကမၤထီၣ်တမၢဧါ, မၤ, မၤတုၤလဲၣ်အလ့ၤတက့ၤခဲလၢာ်ခဲဆ့တုၤလၢ တၢ်တမံၤမးတအိၣ်တ့ၢ်လၢၤဘၣ်မး, မုၢ်နံၤဝဲန့ၣ်မး ပကန့ၢ်ပကီၢ်သူလ့ၤ, အဃိန့ၣ် မၤဝဲအီၣ်မၤမ့ၢ်ချ့နဟါ, မၤလ့ၤမၤဃီဝဲတဒံၣ် ခီန့ၣ် ပတလီၤဆီဒီးသုးမီၤစိရိၤဘၣ်. အဃိဒီးထံဖိကီၢ်ဖိအဂီၢ်န့ၣ် တမ့ၢ်ဝဲတၢ်ဒီသဒၢနီတမံၤအဃိန့ၣ် မ့ၢ်တၢ်ပနီၣ်တခါလၢသုးမၤလီၤမၢ်ကွံာ်ဒီးမၤဂ့ၤဒီးက့ၤလီၤမး. ဘၣ်ဃးဒီးတၢ်မၤသံကမျၢၢ်သၢဂၤတၢ်ဂ့ၢ်န့ၣ် တၢ်ကစီၣ်ဟးထီၣ်လၢ မ့ၢ် KTLA အပှၤမၤသံဘၣ်ဆၣ် KTLA ခိၣ်နၢ်ဒိၣ်ထီၣ်တပၤ KTLA ခိၣ်နၢ်န့ၣ်မၤစီၤအဲၣ်သီ တဘၣ်လိၣ်ရှင်းတၢ်နီတမံၤမံၤဘၣ်. ဒီး KTLA ခိၣ်နၢ်နာ်က့ သုကဘၣ်ရှင်းအလီၢ်တအိၣ်ဘၣ်. ဘၣ်မနုၤလၢသုတဘၣ်ရှင်းဘၣ်လဲၣ်. ခဲခဲအံၤန့ၣ် တၢ်ဒုးတၢ်ယၤဆၢကတီၢ် ပှၤတဟးပဲပီပှၤခံလၢအံၤတဖုလၢန့ၣ်တဖုဘၣ်. ပမ့ၢ်ဟးပဲပီခံန့ၣ် ပလဲၤတကၠိဂ့ၤတကၠိဂ့ၤပှၤတနာ်ပှၤဘၣ်. လၢသုကဘၣ်ဂဲၤဆၢထၢၣ်ရှင်းပြဝဲဒၣ်သုကစၢ်သးလၢကဘၣ်ရှင်း လၢစီၤအဲၣ်သီအမဲာ်ညါ အလီၢ်တအိၣ်ဘၣ်. အဘၣ်မနုၤအဃိသးလဲၣ်. တၢ်ကစီၣ်လၢအလံၣ်အလီ, တၢ်ကစီၣ်လၢတမ့ၢ်တတီဘၣ်, တၢ်ကစီၣ်လၢ မၤအ့ၣ်လိာ်ဝဲဒၣ်အပှၤကလုာ်ကဒဲကဒဲ. အဃိသတးန့ၣ် တၢ်ကစီၣ်ဝဲန့ၣ် အ့ၣ်သးတၢ်ကစီၣ် တၢ်လၢအ့ၣ်သးတၢ်ကစီၣ်န့ၣ် ပတပာ်လုၢ်ပာ်ပှ့ၤဘၣ်. အဘၣ်လဲၣ်, KNU ခိၣ်နၢ်တနီၤမုၢ်မဆါတနံၤညါန့ၣ် အသ့ၣ်ညါလၢအကစၢ်တၢ်ဘၣ်ဘျုးဘၣ်ဖှိၣ်လီၤ. အပှၤသုးမုၢ်သံၣ်ဘိဘၣ်ကီဘၣ်ခဲထဲလဲၣ်, သုးမုၢ်သံၣ်ဘိအဖိအမါဘၣ်ကီဘၣ်ခဲထဲလဲၣ်, အတနၢ်ပၢၢ်သ့ၣ်ညါဝဲနီတခါခါဘၣ်. သ့ၣ်ညါလၢခးဆီလီၤက့ၤဒီးကထၢအီၣ်တၢ်, သ့ၣ်ညါလၢဟးဆီလီၤက့ၤဒီးကဟးထၢအီၣ်တၢ်, ထၢဘၣ်တၢ်မ့ၢ်တန့ၢ်ဘၣ်ကတီၢ်သံတီၢ်မူဝဲညီ, ပှဲၤန့ၣ်လီၤ. သုတၢ်အိၣ်မူန့ၣ် ယကမၤန့ၢ်ယထံသဘျ့ကီၢ်သဘျ့, သုမၤန့ၢ်ပှၤလံၣ်သဘျ့မးတန့ၢ်ဘၣ်န့ၣ် သုကလဲၤမၤလၢထံသဘျ့ကီၢ်သဘျ့, မၤတၢ်နီတမံၤတဂ့ၤ. ယၤယမၤလၢဟံၣ်ဖိဃီဖိတဂၤအဂီၢ်လီၤ. ယၤယမၤလၢယကစၢ်အဂီၢ်တဂၤလီၤ. တဲလီၤမ့ၢ်ရှင်းဟီ တလိၣ်လံၣ်ဘၣ်. နဝါ သုလံၣ်လီၤ, သုဟးလံၣ်အီၤဒီး သုလံၣ်သုဒီပှၤကလုာ်န့ၣ်, ဖဲသုပှၤကလုာ်ကျါန့ၣ် အိၣ်ဒီးပှၤဖှီၣ်ပှၤယာ်, အိၣ်ဒီးမုၣ်ကမဲဖိဃဲ, နဝါ တၢ်ဖံးတၢ်မၤလၢသုမၤမုၢ်မဆါတနံၤညါအံၤ မတဂၤမးတစဲးဘၣ်, မတဂၤမးတတူၢ်လိာ်သုဘၣ်. သုအီၣ်တၢ်စါစံးတၢ်လဲၤလဲၣ်လီၤ. လၢတၢ်ဒိသူၣ်ဒိသးနီၤ, တၢ်ဒိသူၣ်ဒိသးတအိၣ်နီတမံၤမံၤဘၣ်. လဲၤထၢပှၤဖိန့ၣ်, လဲၤထၢပှၤဖိသုးန့ၣ်, ပှၤဟ့ၣ်လၢစ့တန့ၢ်ဘၣ်, မၢပှၤဖိလဲၤ, ပှၤဖိလဲၤန့ၣ် အဖိဘၣ်လဲၤမၤမတၤဒုလီၤ. ပှၤဖိဘၣ်လဲၤဖီန့ၢ်အဝဲသ့ၣ်မ့ၤ, လဲၤဖီမ့ၤန့ၣ်တမ့ၢ်လၢသုးကျါဘၣ်နီၤ, လၢအဝဲသ့ၣ်ကစၢ်ဟံၣ်န့ၣ်မ့ၤ. တပ်မဟာ 4 တပ်ရင်း 10 ကလေ, စာရင်းအကုန်လုံးသုံးတယ်, ကလေးသက်သက်ပဲ, တချို့ဆိုရင် 16 နှစ်ပဲ, ရာမတို့ဘာတို့ အကုန်လုံးသုံးတယ် သူတို့. သူတို့စစ်စွဲလို့ သူတို့စစ်ထဲမှာ သွားနေတာ, စစ်မစွဲဘူးဆိုရင် သူတို့မသွားဘူး. ကိုယ်က လူတစ်ယောက်ကို စစ်စွဲပြီဆိုရင် ဘာမှလုပ်လို့မရတော့ဘူးလေ. သူတို့ရဲ့ ဦးနှောက် သူတို့ရဲ့စိတ်တွေက တစ်မျိုးပြောင်းလဲကုန်ပြီလေ. သူများပြောလည်းမရဘူးလေ. မိဘပြောလည်းမရတော့ဘူး. ဒီလိုမျိုးဖြစ်သွားတာ. ပြီးတော့ ဟို ဘာလဲ သတင်းထဲမှာဆိုရင် ဒါ KTLA လူသတ်သမား လူဖျက်သမား ဘာတွေညာတွေ ဒီမှာ ရှိသေးတယ်. PDF ထားဝယ် ထားဝယ် PDF တချို့ စာထုတ်လိုက်တယ်. KTLA က ဟို ဘာလဲ ပြည်သူတွေကို ဖျက်သတ်ပါ. နင်တို့ PDF လည်း ဒီလိုပဲနော်. နောက်ဘက်မှာ သွားကြည့်. ပြည်သူတစ်ယောက်မှ အေးဆေးမနေရဘူး. သိလား။ ပြည်သူကို ဒီမှာနှိပ်စက် ဟိုမှာနှိပ်စက် သူများကို လာမပြောနဲ့. သူများပြည်နယ်မှာ လာနေပြီးတော့ သူများကို လှည့်ပြီးစော်ကားနေတဲ့ကောင်တွေ ပြောလိုက်ဦးမယ်. ထားဝယ်နေတဲ့ PDF တွေနော်။ ငါတို့ ကရင်ပြည်နယ်မှာ အေးအေးဆေးဆေး နေလို့ရတယ်။ စစ်တက်မလား စစ်မတက်ဘူးလား နင်တို့ အပူမပါဘူး။ နေချင်တယ်ဆိုရင် အေးအေးဆေးဆေးနေ။ ရန်လာမရှာနဲ့, လာမစော်ကားနဲ့. အဝဲသ့ၣ်ထုးထီၣ်ပျဲလၢလံာ်, ဘၣ်ဃးဒီး KTLA, အဝဲသ့ၣ်တဲလၢ KIC တဲလၢ KTLA မၤသံဝဲညီ ကမျၢၢ်သၢဂၤန့ၣ်, ပယီၤဖိနာ်က့ထုးထီၣ်ပျဲလံာ်ဒံး, ထုးထီၣ်ဝဲဒၣ်, ထုးထီၣ်ပျဲဝဲဒၣ်လံာ်ဒံးအိၣ်ခိး ထုးထီၣ်ပျဲဝဲဒၣ်လံာ်ဘျီန့ၣ် တဲအၢတဲသီပျဲဝဲဒၣ်န့ၣ် လၢကန့ၢ်ဒၣ်စစ်မှု မတၤဒုမှု မတၤဒုမှု, ဒ်အဟဲအိၣ်ပျဲလၢပှၤတၢ်လီၢ်တၢ်ကျဲ, ဘၣ်သးဆးဟဲပျ့ၢ်ဆးမးပျဲပှၤညီ, ဟဲအိၣ်ပျဲလၢပှၤတၢ်လီၢ်တၢ်ကျဲဘၣ်သး ဃုပျဲ တၢ်အ့ၣ်လိာ်လၢပှၤညီန့ၣ် နသုစံး တၢ်န့ၣ်ပယီၤ အိၣ်တနံၤတဲပယီၤန့ၣ် ပယီၤတဂၤဟဲ comment ယၤတဲဒၣ်, နင်စကားပြောတာ ကြည့်ပြောနော် တဲဒၣ်, နင်နေတဲ့နေရာမှာ အမေရိကန် တဲဝဲဒၣ်, ဘၣ်ဒ်န့ၣ် တဲဒၣ် နင်ပြောတဲ့စကား ဗမာစကား, အေး ဟုတ်တယ်လေ, ငါ ဗမာစကားပြောတာလေ, ဗမာကို စော်ကားတာ ဗမာကို ပြောရမှာပေါ့, ဗမာကို စော်ကားတာ ဗမာလို မပြောဘူးဆိုရင် ဘယ်လို နင်တို့ နားလည်မလဲ, မဟုတ်ဘူးလား? နင်တို့ နားလည်အောင် ငါတို့ ပြောပေးတာလေ. စကော ရှက်မရှိဘူး. ငါ ဗမာကို စော်ကားတာ ကရင်လို ပြောမယ်ဆိုရင် နင်တို့ ဘယ်လို နားလည်မလဲ? ကျမ ဗမာစကား ပြောတတ်လာ တော်တော်လေး ကြိုးစားရတယ်နော် ဒီမှာ. မအိပ်ရ မနားရ, နားတဲ့အချိန်လဲ စာဖတ်ရ. နင်တို့ မသိဘူး, တော်တော်လေးကို ကြိုးစားရတာ. လာမစော်ကားနဲ့, တစ်ယောက်မှ လာမစော်ကားနဲ့. နဒါ နဖေပေါ့မှာ သွားလိုနေလို့လား စောသူ, ဟမ်? နဒါ နင့်ကို သွားလိုနေလို့လား? ဒါမှမဟုတ် နင့်အမေကို သွားလိုနေလို့လား, ဟမ်? နင်က ဘယ်သူလဲ? နဒါကို နင် ဘယ်တော့ ဟို ကူညီဘူးလဲ, ဟမ်? လူတစ်ယောက်ကို တစ်ခါမှ မကူညီဘဲနဲ့, ဝဲနီၢ်ဘၣ်ဃးဒီး ဒဝဲၢ်တခါန့ၣ် ဆၢန့ၢ်အီၤလၢ စကဲမူ Facebook ဒ်အနီၢ် သူများကို တစ်ခါမှ မကူညီဘူးဘူးနော်, လာမစော်ကားနဲ့ စောသူ, နဒါ နင့်ဖေပေါ့မှာလည်း သွားမလိုဘူး, နင့်အမေလည်း သွားမလိုဘူး, နင့်မိန်းမလည်း သူသွားမလိုဘူး. အဲ့ဒါကြောင့်မလို့ သူဘာပဲလုပ်လုပ် နင်နဲ့မဆိုင်ဘူး. ငါတို့ကရင်လူမျိုး ဘာပဲလုပ်လုပ် နင်တို့နဲ့မဆိုင်ဘူး. အဘေးမှာနေနော်, မနေချင်ဘူးဆိုရင် ဝင်မပါနဲ့, ရှင်းလား? ငါတို့ဟာ ငါတို့ကရင်ကိစ္စ ငါတို့ပဲ, ငါတို့ကရင်ပဲရှင်းမယ်. ဘာဘယ်မှာမှ ငါတို့မလိုဘူး. ဘာအစိုးရမှလည်း ငါတို့မလိုဘူး. နင်တို့ခေါ်နေတဲ့ NUG က ဘယ်မှာလဲ ဌာနချုပ်, ဟမ်? နင်တို့ခေါ်နေတဲ့ NUG တွေက ဘယ်မှာလဲ သူတို့ရဲ့ဌာနချုပ်? NUG ဌာနချုပ်က ဟိုမှာ စောက်ပပေါက်ထဲမှာ ရှိတယ်နော်. နေရာမရှိ, နေရာလည်းမရှိ, ဘာအရာမှမဝင်. ကိုယ့်ကိုယ်ကို အစိုးရ အစိုးရလည်းခေါ်ပြီးတော့ သူ့အသားစားလူတွေလည်း အလှူလက်ခံတာ တဒေါစားလိုပဲ. ငါကရင်လူမျိုးလုပ်တာ မမှန်ဘူးဆိုရင် ငါစော်ကားမယ်. ဒါပေမဲ့ တခြားလူ ငါ့ကို လာစော်ကားလို့ မရဘူး။ တခြားလူ လာစော်ကားလို့ မရဘူး။ ရှင်းလား။ နင်တို့ ကရင်ဖြစ်ပြီးတော့ သစ္စာဖောက်ကောင်တွေ၊ ဘာတွေ စကားလာပြောမှာလဲ ဟမ်။ လိုင်းပေါ်ကနေ တက်လာခဲ့စမ်း။ တစ်ယောက်မှ အရှုံးမပေးဘူး။ နင်တို့တွေက ငါတို့ ကော့သုလေနိုင်ငံ၊ ငါတို့ ကော့သုလေပြည်နယ်မှာ လာပြီးတော့ ဖျက်ဆီးမယ် ဘာတွေညာတွေ၊ လာလုယူလို့ ရမယ်လို့ ထင်တယ်။ နင်တို့ထင်တာ အောင်ဆန်းခေတ်တုန်းကလား။ မဟုတ်ဘူးဟ့။ တော်တော်လေးကို စောင့်ရှောက်မရှိတဲ့လူတွေ။ ပြောရမယ်ဆိုရင် တစ်ယောက်မှ မကောင်းဘူး နင်တို့တွေ။ စိတ်ဓာတ်အောက်တန်းကျတယ် သိလား။ နားလည်ပြီလား ဒါ။ ဟမ်။ နားလည်ပြီလား။ ဗမာစကား ကျွမ်းလာပြီနော်။ နားလည်မှာပေါ့။ ငါတို့လေ၊ ကရင်ခေါင်းဆောင်ကတော့ အကုန်လုံး ဆိုးတာမှ မဟုတ်တာနော်။ ဆိုးတဲ့ကောင်ကတော့ ဆဲမှာပဲ၊ မဆိုးတဲ့ကောင်ကတော့ အားပေးမှာပဲ။ ဒါပေမဲ့ ကိုယ့်လူမျိုးကတော့ ကိုယ်ချစ်တယ်နော်။ ကိုယ့်လူမျိုးကို ပစ်ထားပြီးတော့လေ သူများနဲ့ ဖင်လက်ခံတာကတော့လေ ငါတော့ မပါဘူးဟ့။ နင်တို့လို အောက်တန်းမကျဘူး၊ နင်တို့လို စစ်တပ်မဟုတ်ဘူး။ လာမနမ်းနဲ့။ စောင့်ရှောက်မရှိဘူး။ တော်တော်လေး မျက်စိကားနေတဲ့ကောင်။ ကြားပြီလား။ ဟမ်။ ကြားပြီလား။ ငါတို့ကရင်မှလည်း ဆဲတတ်တယ်နော်။ သိပ်ပြီးတော့ အထင်မသေးနဲ့ သိလား။ ငါတို့ကရင်မှ မဆဲဘူး။ ဆဲမယ်ဆိုရင် သူများထက် ပိုတတ်တယ်။ ကြားလား။ နားမလည်ဘူးဆိုရင် ကြားမှာပေါ့နော်။ ဒီလောက်ထိ ပြောနေတာကို။ အိၣ်ခိးယကပျးသုနီၤ။ ထုးထီၣ်ပျးလၢတၢ်ကစီၣ်ပူၤဒံး, ထုးထီၣ်ပျးလၢတၢ်ကစီၣ်ပူၤန့ၣ် တဲသီပျးကီၢ်သူလ့ၤအသုးမုၢ်ဒိၣ်ဒံး, သုသ့ၣ်ညါ သုတဘၣ်လိၣ်ပာ်ဆံးဘၣ် တၢ်လၢပယီၤန့ၣ်, ပယီၤဟဲလၢနကျါန့ၣ် ဟဲမၤဂ့ၤသးဝံၤန့ၣ် ဟးတဲအၢတဲသီဒၣ်နၤတကဲးတကဲးကဲး ဟးရၤလီၤနဂ့ၢ်နကျိၤလၢတၢ်ကစီၣ်အပူၤ ဒီဒူၣ်ဒီထၢ မ့ၢ်ဝံၤလီၤဒ်န့ၣ် ကဲသိးဒီးလၢနကဖျါအၢဖျါသီန့ၣ် သ့ၣ်ညါ. ဒီလူတွေက သူတို့အကြာကြီးတယ်နော်။ ငါတို့ ဆော့တွဲလို့မရဘူး။ ဒီ NUG လူပဲဖြစ်ဖြစ် ဗမာလူပဲဖြစ်ဖြစ် ငါတို့ ဆော့တွဲလို့မရဘူး။ နိုင်ငံရေးနဲ့ပတ်သက်ပြီးဆိုရင် သူတို့ကို နည်းနည်းမှ ဆော့တွဲလို့မရဘူး။ ဘာဖြစ်လို့ ဆော့တွဲမရမှာလဲ။ ငါတို့က BGF ဘောမ BGF ဘောမလား ခွေးဘောမလား ဆော့ကယူမဆိုင်ဘူး။ ကိုယ့်လူမျိုးဘောမဖြစ်ရင် တော်ပြီ သိလား။ နားလည်လား။ နားမလည်ဘူးဆိုရင် လိုင်းပေါ်ကနေ တက်လာခဲ့စမ်း။ မျက်နှာပြ စကားပြောမယ်။ ဒီဆရာမ ပိုလှတာပေါ့နော်။ နင့်မိန်းမထက် ပိုလှတယ်။ နသ့ၣ်ညါအံၤ အဝဲသ့ၣ်ဟးထုးထီၣ်ကြီဒၣ် အဝဲဒၣ် statement ကော့သုလေ့ တပ်မတော် KTLA တပ်ဖွဲ့ဝင်တွေရဲ့ အရပ်သားတွေအပေါ် မတရားသတ်ဖြတ်တာတွေကို ထားဝယ်သပိတ်ကော်မတီ ထုတ်ပြန် တဲဝဲဒၣ် ဒ်ပမၤစၢ်လဲၣ်နီၤ. အဝဲသ့ၣ်ထုးထီၣ်လံာ်တံၢ်ဧါ, ဒါ statement မဟုတ်ဘူး။ ဒါက သက်သက် သူများကို နာမည်လိုက်ဖျက်နေတာနော်။ ဒါပေမဲ့ ပြောလိုက်ဦးမယ် နင်တို့ကို။ နင်တို့ ငါတို့ရဲ့ KTLA လား၊ ငါတို့ရဲ့ ကရင်ခေါင်းဆောင်တွေလား၊ ငါတို့ရဲ့ ကရင်ပြည်နယ် ပတ်သက်သမျှတွေကိုလေ လာ စာနဲ့ပဲ နင်တို့ ဖျက်ရင် ဖျက်လို့ရမယ်။ စစ်တပ်တို့ လူတို့ဆိုရင်တော့ လုံးဝမရဘူးနော်။ အမှန်တကယ်ဆို နင်တို့နိုင်ငံ နင်တို့ပြန်ရမှာ။ မင်းအောင်လှိုင်ကို မကြိုက်ဘူး မဟုတ်လား။ မင်းအောင်လှိုင်ကို မကြိုက်ဘူးဆိုရင် နင်တို့ မင်းအောင်လှိုင်ရှိတဲ့နေရာမှာ ဘိုးသွားကြည့်။ ရှင်းရှင်းပဲနော်။ ကျမလား ဘယ်သူ့ဘောမပဲဖြစ်ဖြစ် ဆော့ကယူမဆိုင်ဘူးဟ့။ ကိုယ့်လူမျိုးဘောမဖြစ်မယ်ဆိုရင် ကိုယ်ကျေနပ်တယ်။ ဒီလို ဒီလောက်ထိနော်၊ ဒီလောက်ထိ သတ္တိရှိတာ။ အဃိန့ၣ် ဒီပုၢ်ဝဲၢ်သ့ၣ်နီၤ, အဝဲကွဲးပၠးဒၣ် အၢ သီသီဒ် နသုသ့ၣ်ညါ, ကွဲးလၢ democracy ဘၣ်လဲၣ်, စာရွက်တရွက်, Democracy Movement Strike Committee တဝဲ တဝဲဒၣ်နီၤ, ဘာ democracy လဲ, ဘာ democracy မှ မရှိဘူး, နင်တို့နေတဲ့နေရာ, မစုကြည်လည်း democracy မရှိဘူး, မစုကြည်ကလေ သူတို့က မောင်ညီမနှစ်ယောက်ပဲရှိတယ်, သူတို့မောင်ညီမနှစ်ယောက်တောင်မှ မတိုက်ကြဘူး, မောင်ညီမနှစ်ယောက်တောင်မှ မစုကြည်တိုက်လို့မရဘူးဆိုရင် တပြည်လုံး မစုကြည် ဘယ်လိုကူညီပြီးတော့ တိုက်ပေးမလဲ, ဟမ်? စောင့်ရှောက်မရှိတဲ့လူတွေ, အမေစု အမေစုတဲ့, ဖာသည်မကို အမေလို့လှည့်ခေါ်နေတဲ့ကောင်တွေ. နင်တို့ဘယ်လောက်ပဲစာထုတ်ထုတ်, ဘယ်လောက်ပဲနာမည်လက်ဖျက်လက်ဖျက် သိလား, မရဘူး, ငါတို့ကရင်သွေးကလေ, မတိုက်ကြပေမဲ့ ဒီမှာ NUG ပြောတာကို မကြိုက်ဘူးဆိုရင် NUG အကြောင်းကောင်းကို နင်ပြောပေါ့, မမွန်လိုပဲပြောလေ, နင်တို့ရဲ့ NUG က ဘယ်မှာလဲ, သူတို့ရဲ့ဌာနချုပ်, ဟမ်? ဗမာဟာ ဖက်ဒရယ်ထူထောင်မယ်ဆိုတာ ဘယ်မှာလဲ, ဗမာနဲ့, ဟမ်, ဗမာ ဘယ် ဘာတွေထူထောင်မှာလဲ, ဟမ်? ဒါပေမဲ့ အမှန်တရားပြောတဲ့လူကတော့ နင်တို့မကြိုက်ကြပါဘူး, သိပါတယ်. ဒါပေမဲ့ မကြိုက်လဲ ကျမပြောရမှာပဲ, ကျမပြည်သူအတွက်, ကျမခေါင်းဆောင်အတွက်, ကောင်းတဲ့ခေါင်းဆောင်အများကြီးရှိတယ်, ကျမတို့ ကရင်နိုင်ငံမှာ, သိလား? အမှန်တကယ်ဆိုရင် ဗမာတောင်မှ နေရာမရှိဘူး, အရင်က, နော်. ငါတို့ကရင်နေရာကိုပဲ သူတို့လိုက်ပြီးတော့ လုနေကြတယ်. ပြီးတော့ အောင်ဆန်းကလံကကျစ်လုပ်သွားတယ်. သူ့အဖေကလံကကျစ်လုပ်ပြီးတော့ သူ့သမီးနော်, အောင်ဆန်းအတွက်နဲ့ သူ့သမီးအတွက်နဲ့ လူတွေဘယ်လောက်သေပြီလဲ. အောင်ဆန်းစုကြည် ထောင်ထဲမှာဝင်လိုက်, ပြည်သူတွေသေလိုက်, အောင်ဆန်းစုကြည်မှာ အဖမ်းခံလိုက်, ပြည်သူတွေလည်း သတ်ဖြတ်နေတာပဲ. ဒါက ဒီမိုကရေစီနိုင်ငံလား? ဘာဒီမိုကရေစီထူထောင်မှာလဲ? ဟမ်? အာဏာရှင်ကရေစီကို နင်တို့ထူထောင်မှာနော်. အဃိသတးန့ၣ် ကတဲသု, ခဲခဲအံၤန့ၣ် KNU န့ၣ် အါကိးဝဲဒၣ် NUG လၢဟးမၤဟးဂီၤက့ၤဝဲဒၣ် အပှၤဖီၣ်စုကဝဲၤနီၤ, အပှၤဖီၣ်စုကဝဲၤလၢအတက့ၤဖီၣ်ဘိး ဖီၣ်စုလၢၤဝဲသ့ၣ်ဘၣ်န့ၣ် ဟးမၤဟးဂီၤဒၣ်အမံၤအသၣ်, ဒ်သိးဒီးလၢအတၢ်လဲၤန့ၢ်တဂ့ၤ က့ၤန့ၢ်တဂ့ၤ ကမျၢၢ်ထံၣ် ကမၣ်ထီၣ်ဝဲ ကမျၢၢ်ဆီၣ်ထွဲတဂ့ၤ အဝဲသ့ၣ်ဟးမၤဝဲဒ်န့ၣ်. အဃိန့ၣ် NUG တကပၤအီၤဒီးထုးထီၣ်လံ KNU တကပၤဒီး ဒိမၤလီၤတၢ်ကစီၣ်လၢ KIC ပူၤန့ၣ်, အန့ၣ်န့ၣ်န့ၣ်, အန့ၣ်န့ၣ်န့ၣ်, တၢ်လဲၤထီၣ်လဲၤထီ, အန့ၣ်န့ၣ် ယကဲမိၢ်ဘၣ်အမိၢ်ဘၣ် ဘၣ်အမိၢ်ဘၣ်လဲၣ်, ဘၣ်မိၢ်ဘၣ်, မိၢ်ဘၣ်လည်း ကိုယ်ချင်းစာမရှိ ဘာမရှိ ပြည်သူအပေါ်မှာလည်း ရက်စက်တာ မပြောနဲ့တော့နော်, ပြည်သူစာတောင်မှ မရှိတဲ့အချိန်မှာဆိုရင် သူတို့ဘာမှ မကူညီပေးဘူးနော်, အခွန်ပဲလည်း တောင်းတောင်းပြီးတော့ သတောင်းစားလိုပဲ မျိုစို့နေတာ သူတို့ အခွန်တွေအကုန်လုံး သူတို့မျိုစို့ပြီးတော့လေ, သူတို့သားသမီးတွေ သူတို့မိန်းမတွေ ပေးလိုက်, မျိုစို့နေတာ ဟိုထိုင်းပြည်မှာနော်, ထိုင်းပြည်မှာ, ထိုင်းနိုင်ငံမှာ သူတို့နေထိုင်တယ်နော်, အိမ်ကြီးကြီးတစ်လုံးတစ်လုံး, သူ့ရဲ့ပြည်သူတွေတော့ မပြောနဲ့တော့, ဟိုလမ်းဘေးမှာ သိလား. အေး ဗမာစကား များများပြောမှာပေါ့ရှင်, အခုက သေနေတုန်းပဲ သိလား, သေနေတုန်းပဲ. ဆိကမိၣ်နဟဲဆီယၤကန့ၢ်ဧါ, ကဆီယၤလၢပယီၤဧါ, နဟဲကဆီယၤလၢပယီၤ, အယဟဲကွဲးန့ၢ်ယၤတၢ်ကျိၤလၢသီတခါဒီး, ယကဖးပျးနၤတလါခံလါန့ၣ်, ယတဲဆၢနၤဘၣ်လီၤ. ဘိးစၢ်လိလး, ဘိးစၢ်လိ ဘယ်ရောက်နေတာလဲ, ဆရာမလိလး မေးနေတယ်နော်, ဘိးစၢ်လိလး န့ၣ်ဖံးပေါက်မှာ သွားနေနေတယ် အခုက. ဒီမှာ ထူးထူး, နင်ရေးတဲ့စာ ကျမဖတ်မတတ်ဘူး, နင်ရေးတဲ့စာ သူများလိုရေးတာ မပေါ်ဘူးနော်, နင့်ဖုန်းက မကောင်းဘူးလား မသိဘူး. အဃိသတးန့ၣ် တဲသု, ခဲခဲအံၤန့ၣ် ယကတဲသုနီၤ, သုးက့တၢ, သုးက့တၢ, KNU လဲၤခးဝဲဒၣ် DKBA, မုၢ်လၢဒိးလၢ်လီၤကြီတၢ်ကစီၣ်, သုးက့လွံၢ်, KNU လဲၤခးဝဲဒၣ် KTLA, ဝံၤဟးရၤလီၤဝဲတၢ်ကစီၣ်. သုးက့နွံ မၤသံမၤဟါမၢ် BGF တဲလၢအတၢ်မၤသကိးလၢပယီၤ, မ့ၢ် BGF မ့ၢ်မၤသကိးလၢပယီၤန့ၣ် နသု KNU ခိၣ်နၢ်လဲၤမၤသကိးလၢ BGF ခိၣ်နၢ်မၤမနုၤလီၤ. လၢသုဘၣ်မၤသံ, အတဘၣ်ဆဲးဘၣ်, ပှၤကညီလၢအဝဲသ့ၣ်သူၣ်က့ၣ်သးကါအီၤလီၤ. ဘိးဘ့ၣ်န့ၣ် အဝဲသ့ၣ်ကွၢ်ဝဲတမုာ်ဘၣ်ခီလီၤ. ဝံၤလီၤန့ၣ် ကသူအီၤဝဲကမျၢၢ်တဂၤခံဂၤဖိ ဝံၤလီၤန့ၣ် ကတဲလီၤ ကဟးတဲပြါလီၤဒၣ် အနီၢ်ကီၢ်န့ၣ် တမ့ၢ်လၢကမျၢၢ်န့ၣ် သးဟ့ဘိးဘ့ၣ်ကဲသိးဒီးလၢအဝဲသ့ၣ်တဲလီၤတၢ်ကစီၣ်အပူၤဘၣ်. BGF နာ်က့သုးက့နွံဒီတဘ့ၣ်န့ၣ် ပှၤကသးဟ့အဝဲသ့ၣ်လီၤပာ်လၢဒုၣ်ဒါဘၣ်. အိၣ်ဒၣ်ပှၤ KNU အဒံၣ်အဖိတဒူၣ်န့ၣ် ပာ်ဝဲညီလၢဒုၣ်ဒါ KTLA လၢသုးက့လွံၢ်နာ်က့န့ၣ် PDF လၢတမၤသကိးလၢ KNU ဘၣ် ဆၢထၢၣ်လၢကစၢ်ခီၣ်ကစၢ်ဒ့န့ၣ် မၤသကိးတၢ်ဒုးသကိးတၢ်လီၤ. အိၣ်ဒီးတၢ်လၢအမၤသကိးလၢ KNU တဒူၣ်န့ၣ် KNU မ့ၢ်တဲလၢ ဒီ KTLA သဘိနီၤ သူတို့က ဘာလဲ စည်းမျဉ်းစည်းကမ်း မရှိဘူး သူတို့ကတော့ ဟိုလူတွေ တွေ့မယ်ဆိုရင် သတ်ဖြတ်တယ် ဘာတွေညာ သူတို့ လိုက်ယုံပြီးတော့လေ ဒီ NUG လူတွေကလည်း ဒီ PDF လူတွေကလည်း သူတို့ ယုံတာပေါ့ ယုံပြီးတော့ KTLA အမြင်ကတ်တယ် အမြင်ကတ်တော့လည်း ဘာပဲဖြစ်ဖြစ် နာမည်ပျက်မယ်ဆိုရင် တော်ပြီဆိုပြီးတော့ သူတို့ လိုက်လုပ်တယ်လေ ဒါပဲ ရှင်းရှင်းပဲ ဘာမှ ပြောစရာ မရှိတော့ဘူး ဒီအဖြေက ဒီအဖြေပဲ ဒါတွေ ဖြစ်လာတယ်ဆိုတော့ ဒီအဖြေပဲ ပေါ်မှာပေါ့ ဆရာမ မရှက်ဘူးလား ကျမ ရှက်စရာ လိုလို့လား ကျမ ပြည်သူအတွက် ကျမ ပြည်သူအတွက် စကားပြောမတတ်တဲ့လူအတွက် ကျမ ပြောပေးတာလေ ကျမ ရှက်မယ်ဆိုရင် နင့်လိုကောင်မျိုးကနေ ရှက်ရမှာနော် နာမည်က ထူးထူးက ကရင်လို့ ထင်တယ်နော် ကျမလို ကောင်မမျိုးက မရှက်တတ်ဘူးလားဆိုပြီးတော့ လှပြောရဲတဲ့ကောင် ဟာ ဒီမှာ ငါ ရှက်မတတ်လို့ ငါ live ပေါ်ကနေ စကားပြောနေတာ နင် ရှက်တတ်လို့ နင်က Facebook က နာမည်တောင်မှ ကရင် မျက်နှာတောင်မှ မပေါ်တဲ့လူ ဒါ နင်က ရှက်ရမှာနော် ဒါကြောင့်ပေါ့ ပိုပြီးလား ဘုရားတရားလုပ်လဲ ငါတို့လည်း မဆိုင်ဘူး သူ ဘာပဲလုပ်လုပ် ပြည်သူကို ဒုက္ခမပေးဘူး ပြည်သူကို ဘာမှမလုပ်ဘူး ပြီးတာပဲလေ သူများကို လက်ကြည့်မရတာကိုပဲ သိလား တော်တော်လေး ဆိုးနေတဲ့ ဒီ KNU လူတွေ KNU လူတွေက ဟို သူပုန်နဲ့ တူတူပဲ အာဏာရှင်နဲ့လည်း တူတူပဲ သူတို့ ဟို ဘာလဲ တပ်မဟာတိုင်းကို သွားကြည့်နော် တပ်မဟာတိုင်းက တစ်ယောက်မှ မကောင်းဘူး ပြည်သူက ဒုက္ခရောက်လည်း မသိဘူး ပြည်သူကို အခွန်တွေ လိုက်ကောက် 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 လိုက်ကောက်နေတာ တစ်ခုပဲ သူတို့ သိတယ် အရင်က နင်တို့ ကြည့်ပါလား ပိုပြီးမှ ပိုပြီး ပိုပြီး လိုက်တိုက်ခိုက် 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 သူ ပြေး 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 ပြေးနေတာပဲလေ ဟုတ်တယ်လေ အမှန်ပြောတဲ့လူ လူမျိုး လူမုန်းများနေတယ် ဟုတ်တယ် မုန်းပါစေ ကျမတော့ ဘယ်သူမှ မမုန်းဘူး ပြောပြီးပြီဆိုရင် ပြီးတာပဲ ပြောစရာရှိရင် ကိုယ်ပြောမှာပဲ ပြောပြီးဆိုရင် အမုန်းမရှိဘူး အေးဆေးပဲနော် အေးဆေးပဲ ပြီးတော့ မနက်ဖြန်ဆိုရင် ကိုယ် ဘာလဲ ပြောစရာရှိရင် ကိုယ်ဆက်ပြောမှာပဲ သတင်းရှိတယ်ဆို ကိုယ်ဆက်ပြောမှာပဲနော် ကျမကို ရှက်စရာ ဗိုလ်သက်သက် ဟုတ်တယ် ငါတို့ ကရင်ပြည်နယ်မှာ ဗိုလ်သက်သက်ပဲ ဗိုလ်ဖြစ် နင်လည်း ဗိုလ်ဖြစ်ချင်တော့လား ဗိုလ်မဖြစ်နဲ့ ငါတို့ ကရင်ပြည်နယ်မှာ နင့်လိုကောင်မျိုးကလေ ဖေလိုဖေခါနဲ့ မင်းအွန်လိုင်းနဲ့ တူတူပဲ ပြီးတော့ တချို့လူတွေ ပြောတယ် အေး KTLA က ဘာအကျိုးရှိလဲတဲ့ အေး ပိုပြီးတော့ ဘာအကျိုးရှိလဲတဲ့ အကျိုးမရှိဘူးဆိုရင် သူတို့နေရာမှာ သူတို့နေ သူတို့စား သူတို့အိပ်ပါ နင်တို့နဲ့ အပိုမပါဘူးလေ ဟုတ်တယ်မဟုတ်လား သူများကို သက်သက်ကြည့်မရတာ ပိုပြီးကိစ္စလည်း ဒီလိုပဲ သူများရှိခိုး ဘုရားရှိခိုးလည်း သူတို့နဲ့ မဆိုင်ဘူး သူများဘုရား ဟို ဘာလဲ ဘုရားကျောင်း လုပ်တာလည်း သူတို့နဲ့ မဆိုင်ဘူး သက်သက် သူတို့ နာမည်လိုချင်တာ နာမည်လိုချင်တယ် မျက်နှာလိုချင်တယ် သူများနာမည်ပျက် လိုက်လုပ်ချင်တယ် ဒီလိုပဲနော် အဃိန့ၣ် သုက့ၤကွၢ်ဘၣ်ကယီကယီ တၢ်ကရၢကရိလၢအလီၤဖးသ့ၣ်တဖၣ်အံၤန့ၣ် အတၢ်ဃူတၢ်ဖိးအိၣ်ဒံး တၢ်လၢလၢအဝဲဒၣ်အတၢ်ဖးဒိၣ်ကံတဖုန့ၣ်မး မးတဃူဘၣ်အံၤတဲနၤ ကိးတၢ်အိၣ်ဖှိၣ် ကိးတၢ်အိၣ်ဖှိၣ်သုးလၢပဒိၣ် ကိးတၢ်အိၣ်ဖှိၣ် ကိးတၢ်အိၣ်ဖှိၣ်ယၤ ပဒိၣ်လဲၤတဘူၣ် ပဒိၣ်ပျံၤတၢ်လၢလၢဟသုးကဟံး သုးကသ့ အနၤဒီး ပှၤကစၢၢ်လီၤဝဲသ့ၣ်လၢသုမွဲကျိပူၤ နသုကွၢ်ဖဲစါ အန့ၣ်န့ၣ် နသုတဲလၢသုကရၢမိၢ်ပှၢ်ကဒုးန့ၢ်သုထံသဘျ့ကီၢ်သဘျ့, ဟါ, ပျံၤလီၤကဒါသးကဒဲကဒဲန့ၣ် ယတဲနၤ, လဲၤအိၣ်ဖှိၣ်ဒီးမးန့ၣ် အီၣ်တၢ်မးတဘူၣ်ဘၣ်. တၢ်ကိၣ်လၢဝဲတဒူၣ်န့ၣ် အဝဲကဘုၣ်သံဝဲတဒူၣ် ဝဲတဒူၣ် ဘုၣ်သံဝဲတဒူၣ် ယတဲနၤ. အဃိသတးန့ၣ် ယကတဲသု, ကရၢလီၤဖးသ့ၣ်တဖၣ်န့ၣ်, မုၢ်လၢ်တၢ်လၢသုကရၢမိၢ်ပှၢ်အိၣ်နီတမံၤမံၤတဂ့ၤ. အမ့ၢ်အဝဲသ့ၣ်န့ၣ် သူၣ်လီၤသးဂ့ၤလံ, အိၣ်လၢတၢ်ကူၣ်သ့စဲလါဝဲကျိ မတၤဒုးဝဲလါဝဲကျိ, ဝဲလါဝဲကျိအိၣ်ဒီဒူၣ်ဒီးဝဲ. ဘၣ်ဆၣ်သနာ်က့ အဝဲသ့ၣ်တၢ်ဃူတၢ်ဖိးလၢကဒဲကဒဲမ့ၢ်တအိၣ်ဘၣ်န့ၣ် အကလဲၤမၤနၢၤတၢ်လၢကျဲမုၢ်တဘိလဲၣ်. ခဲခဲအံၤန့ၣ်နီၤ တနီၤနီၤန့ၣ် သုးက့နွံလၢ သုးက့နွံလၢ အဝဲဒၣ်ကဲသိးသုးက့သၢသ့ၣ် သုးက့ခံသ့ၣ်တကဲလီၤသးဘၣ်. သုးက့လွံၢ်လၢ သုးက့လွံၢ်န့ၣ် ဟးလၢသုးက့ဃၣ်ဃၢၤတဘူၣ်နီတဂၤဘၣ်. သုးက့လွံၢ်န့ၣ် အအၢကတၢၢ်ဘၣ်သ့ၣ်ညါအဃိန့ၣ် ဟးလၢပှၤသုးက့ဃၣ်ဃၢၤတဘူၣ်ဘၣ်. အဝဲသ့ၣ်ဘၣ်ပျံၤလီၤသးဖဲန့ၣ်, အဝဲသ့ၣ်သးကိၣ်လၢကမၤသံလီၤဘၣ်သးဒ့ ဟ့ဟ့, ကဘုၣ်သံလီၤသးဘၣ်သးဒ့ ဖဲအယ့ၢ်ပူၤန့ၣ် အဝဲသ့ၣ်ကိၣ်ဘၣ်တၢ်ဒ့, အဝဲသ့ၣ်ဟးမၢလီၤလၢပှၤကညီလၢဒိးအီၣ်ဝဲဒၣ်အစုဃံၣ်စုဃိးတဒူၣ်န့ၣ် ဟးမၤနၢၤမၤဃီၣ်တၢ်, အဝဲသ့ၣ်အိၣ်လၢတၢ်လီၢ်ခံ, တၢ်နသ့ၣ်ညါတၢ်လီၤလၢကီၢ်ပယီၤတကပၤဒုး ပှၤအူတၢ်သ့အိၣ်က့ၤဧါ, သးကိၣ်လၢပှၤကူသံအဝဲသ့ၣ်ဒ်တနၤ အဃိန့ၣ် လၢအဝဲသ့ၣ်ကစၢ်ကျါလီၤ ပျံၤလီၤသး, ပျံၤလၢ ပှၤကိးတၢ်အိၣ်ဖှိၣ်ဒီးလဲၤတဘူၣ်ဘၣ်, နကိးတၢ်အိၣ်ဖှိၣ်ဒီး နကသူၣ်ထီၣ်ထံသဘျ့ကီၢ်သဘျ့ဒီး နကထံၣ်တဲလိာ်သးတၢ်လၢမဲာ်သကိး မ့ၢ်မးနထံၣ်လိာ်သးတဘူၣ် နကလဲၤသူၣ်ထီၣ်မတၤဒုး အဝဲဒၣ်ကီၢ် နကလဲၤဒုးန့ၢ်ကီၢ်မနုၤတဘ့ၣ်န့ၣ်လံ. ဝံၤလီၤဒီးလဲၤပာ်လီၤဒီးတၢ်အီၣ်န့ၣ် အီၣ်မးတဘူၣ်ဘၣ်, ပျံၤလၢကကူၣ်သံလီၤသး, ဘၣ်မတၤဒုးအဃိသတးလဲၣ် အဝဲသ့ၣ်န့ၣ် အလုၢ်အလၢ်အိၣ်ယဲၢ်န့ၣ်ဒံးဧါ, အလုၢ်အလၢ်အိၣ်ယဲၢ်န့ၣ်ဘျီဒုး ပျံၤက့ၤတၢ်မး, ဘၣ်ဒီးအဝဲသ့ၣ်နာ်က့မၤဘၣ်ပာ်ပှၤညီလၢဃၣ်ဃၢၤအိၣ်ယဲၢ်အဃိန့ၣ် အဝဲသ့ၣ်နာ်က့ ပလီၢ်သးယဲၢ်ဒံးဧါ, ယဲၢ်န့ၣ် ယကတဲသု, ကရၢလီၤဖးတဒူၣ်န့ၣ်မး, သုအိၣ်လၢသုလီၢ်မ့ၢ်သ့, သုလုၢ်အီၣ်သု, သုမုၢ်သံၣ်ဘိမ့ၢ်သ့န့ၣ် အိၣ်ကစီၤန့ၣ်, သုတဒုးတၢ်ဘၣ်ဆိ အိၣ်လၢသုတၢ်လီၢ်တၢ်ကျဲန့ၣ်, ပှၤမ့ၢ်ထံၣ်လၢသုသိးထီၣ်တၢ်ဆ့ကၤသုးန့ၣ်မး, ပှၤစၢၤနသုပှၤကလုာ်ကယီယီလီၤ, ပှၤခဲမးလၢကသဝီပှၤခဲခးညါဖုဖးဖုဖး ပှၤမၤသုတဘူၣ်က့ၤဘၣ် အဃိန့ၣ် မုၢ်လၢ်တၢ်လၢတၢ်တဒူၣ်န့ၣ်အိၣ်တဂ့ၤ. အအံၤန့ၣ် လၢသုးက့နွံန့ၣ် သုဆိကမိၣ်န့ၣ် KNLA အိၣ်ပှဲၤဂၤလဲၣ်. သုးက့နွံန့ၣ် တၢ်တအိၣ်နီတမံၤမံၤဘၣ်, မီၤဆံၣ်သူးပၢဒီတဘ့ၣ်လံ. သုးက့နွံန့ၣ် မီၤဆံၣ်သူးပၢဒီတဘ့ၣ်လံ. အဃိန့ၣ် ဘိကၠီနံၤန့ၣ် ဝဲပာ်ကွၢ်ကဲဒိးကဲသိးဒီးလၢ ဝူထူၣ်တခါ, ကဲသိးတၢ်ဂီၤဖိလၢအဝဲဒၣ် အခိၣ်နူာ်တအိၣ်ဘၣ် အနၢ်ကုတအိၣ်ဘၣ် အမဲာ်သၣ်ချံတထံၣ်တၢ်ဘၣ်, အမဲာ်သၣ်ချံအိၣ် အမဲာ်သၣ်ချံထံၣ်တၢ်ဘၣ် အနၢ်ကုအိၣ် နၢ်ကု အနၢ်တဟူတၢ်ဘၣ် အကိာ်ပူၤအိၣ် အတဲတသ့ဘၣ် ဖုကၠီနံၤန့ၣ် ပာ်ကဲက့ၤအီၤကဲကဲန့ၣ်လီၤ. ကဲသိးတူၢ်ကတာ်န့ၣ် လဲၤပှ့ၤန့ၢ်ဘျီ နဟဲက့ၤပာ်န့ၣ်ဒံးဧါ. အဘၣ်လီၤ. အဝဲသ့ၣ်မ့ၢ်ဖျိဘိကၠီနံၤကဲကဲအံၤ ဒၣ်ရဲၣ်အံၤတနၤ ဒိးထီၣ်ဖုဘီ ကွဲၤထူဝ့န့ၢ်တၢ်စိတၢ်ကမီၤ ကွဲၤထူဝ့သဲး ဝံၤလီၤဒ်န့ၣ် သုးက့နွံဒီတဘ့ၣ်န့ၣ် ကအိၣ်ကဒါတက့တခီ အသုးကလီၤမၢ်ဒီဒူၣ်ညါ အဂံၢ်အဘါကစၢ်လီၤဒီဒူၣ်ညါအဃိန့ၣ် အိၣ်ကစီၤမၤကစီၤဝဲဒၣ် သုတဘၣ်လိၣ်ဆိကမိၣ်လၢအဝဲသ့ၣ်နာ်က့ဃူဖှီၣ်တဂ့ၤ. နၢ်ဟူဧါ. ကဲသိးသုးခိၣ်ဒးဘီသ့ၣ်နာ်က့ နဆိကမိၣ်န့ၣ် အဒုးတၢ်လဲလိာ်သ့ၣ်ဂ့ၤ, အဒိးန့ၢ်ဘၣ်တၢ်ဆီၣ်ထွဲမၤစၢၤလၢလီၢ်ခၢၣ်သးသ့ၣ်မတၤဒုသ့ၣ်အိၣ်က့ၤဧါ. တအိၣ်ဘၣ်. အကစၢ်ဒၣ်ဝဲပှၤမၤစၢၤအီၤလၢအံၤတစဲးလၢန့ၣ်တစဲးဒီး မီၤဆံၣ်သူးမၤစၢၤအီၤလၢအံၤတစဲးလၢန့ၣ်တစဲးယဲလီၤ. မ့မ့ၢ်လၢကရၢမိၢ်ပှၢ်လၢလီၢ်ခၢၣ်သးအိၣ်က့န့ၣ် လဲၤတုၤလၢပဒိၣ်ပပှၢ်သ့ၣ်တဖၣ်န့ၣ် ဟၢဖၢပူၤန့ၣ် နကွၢ်စၢ်ထူထူလ့တဂၤန့ၣ် ဟၢဖၢတူတလူၢ် ဆိက့လံကကဲအံၤ ဆံၣ်ဆၢသွံၣ်ဆၢအီၣ် အီၣ်ဒၣ်အဝဲအီၣ်တူၢ်အီၣ်ကျိၤ ကမျၢၢ်ထံဖိကီၢ်ဖိ အဝဲဒၣ် အကျိၣ်အစ့တၢ်ခိတၢ်သွဲအါတလၢ အဒံၣ်ကွဲးတဂၤနာ်က့ကဲကဲ မၤလၢတၢ်ဘူၣ်တၢ်ဘါတကပၤဒီး ဘၣ်လဲၣ် မၤတၢ်အၢတၢ်သီဘျဲလံ မၤသံပှၤညီဒီးအါလံ အဝဲဒၣ် ဟးအီၣ်ဟုၣ်အီၣ်တၢ်ဒီးအါလံ ကယဲၢ်မ့ၢ်အဝဲဒၣ်သုးက့နွံ သ့ၣ်အဝၣ်အဒုန့ၣ် ဒံၣ်ကွဲးဆါအီၣ်လၢာ်လံ. အဃိသတးန့ၣ် အဝဲဒၣ်ဒံၣ်ကွဲးမၤက့ၤလၢတၢ်ဘူၣ်တၢ်ဘါဒီး အံၤပှၤတဒူၣ်န့ၣ် မၤတၢ်ဘူၣ်တၢ်ဘါနာ်က့ အမ့ၢ်ထံၣ်ညီလၢတဘၣ်ဘၣ်န့ၣ် အဝဲဟးခွဲးထီၣ်မဲာ်တူၢ်တစဲး မဲာ်နွံတစဲးလီၤဒီး အဝဲဒၣ်တတးဖိပှၤတဂၤန့ၣ် တအိၣ်လၢၤဘၣ်သ့ၣ်ဝံၤလီၤ. အဃိန့ၣ် အဝဲသ့ၣ်ကဒဲကဒဲန့ၣ် ခီဖျိလၢအဝဲအလုၢ်အလၢ်အသကဲးပဝးအိၣ်ယဲၢ်န့ၣ်အဃိန့ၣ် နကိးတၢ်အိၣ်ဖှိၣ်မးန့ၣ် သုးလၢပဒိၣ်ကိးတၢ်အိၣ်ဖှိၣ်ထံၣ်လိာ်သးမးန့ၣ် ပျံၤတၢ်အံၤတဲနၤ အန့ၣ်န့ၣ် မတၤကမၤန့ၢ်သုတၢ်, သုတဲသုကဘၣ်မၤန့ၢ်သု federal, သုတဘၣ်လိၣ်မၤနံၤယၤဒိၣ်ဒိၣ်တဂ့ၤနဟူဧါ. အဃိန့ၣ် အအံၤန့ၣ်လၢသုးက့နွံန့ၣ် မီၤဖျဲးတဂၤန့ၣ် မီၤဖျဲးတဂၤန့ၣ် ဆ့ၣ်နီၤအီသံးဒီး အမၢအဒံၣ်အဖိအဆွေမျိုး ဟးဆါအီၣ်ကသံၣ်မူၤဘှီးလီၤ. အန့ၣ်န့ၣ် မီၤဖျဲးန့ၣ်ကဲမတဂၤလီၤ. အတယံၤတဘိလၢဘိကၠီနံၤယံၤဘၣ်. ပှၤကညီလၢအိၣ်လၢသုးက့နွံ တရံးဖိခွံဂၤအိၣ်တၢ်လီၢ်န့ၣ် အဖုကၠီနံၤအသဝီန့ၣ်အိၣ်ဖဲလဲၣ်. ဖုကၠီနံၤအသဝီန့ၣ်အိၣ်ဖဲလဲၣ်. အဝဲဒၣ်န့ၣ် မီၤဖျဲးတဂၤန့ၣ် ဆါညါန့ၣ် ကသံၣ်မူၤဘှီးန့ၣ် မၤဟးဂီၤညါသူၣ်ဘီၣ်သးစၢ်လၢလၢ ဘာလဲ ငါတို့ ကရင်ပြည်နယ်မှာ ဘာပဲဖြစ်ဖြစ် နင်တို့နဲ့ မဆိုင်ဘူးနော်။ အဝဲဒၣ်ဟဲညါန့ၣ် ကသံၣ်မူၤဘှီးန့ၣ်မ့ၢ် သူၣ်ဘီၣ်သးစၢ် သူၣ်ဘီၣ်သးစၢ်လၢလၢအဝဲဒၣ်သုးက့နွံဟီၣ်ကဝီၤအပူၤ အဝဲအဟးဂီၤန့ၣ်လၢမတၤတဂၤအဃိလီၤ, လၢမီၤဖျဲးတဂၤန့ၣ်အဃိန့ၣ် တၢ်လၢမီၤဖျဲးန့ၣ်အၢကတၢၢ်လီၤ. အဃိန့ၣ် ပှၤဖီၣ်စုကဝဲၤကိးဖုဒဲး သုမ့ၢ်တဲလၢသုဟးဖီၣ်ဝဲဒၣ် ပှၤမၤကသံၣ်မူၤဘှီးန့ၣ် သုဘၣ်လဲၤဖီၣ်ဝဲမီၤဖျဲးတဂၤန့ၣ် ဖျၢမၤသးကသံၣ်ကစၢ်တဂၤန့ၣ် မီၤဖျဲးန့ၣ် မီၤဖျဲးဟးပိာ်အိၣ်အိၣ်ကဒီသးလၢဘိကၠီနံၤမဲာ်ညါလၢအံၤလၢနုၤလၢအံၤလၢနုၤဘျီဒုန့ၣ် ဟးဆါအီၣ်ကသံၣ်မူၤဘှီးန့ၣ် ဝဲန့ၣ်မီၤဖျဲး ဝံၤန့ၣ် တၢ်လၢမီၤဖျဲးန့ၣ် လၢညါခါန့ၣ် အဝဲကဲ KNU, KNU န့ၣ် အဝဲကကဲအီၤဒီး DKBA, ကဲ DKBA န့ၣ် ဟးမၤသံ ဟးမၤဝီပှၤညီ ဟးတီၢ်ပှၤဖိပှၤမါ ဟးမၤပှၤဖိမုၣ်ဖိမၢၤ, အဃိန့ၣ် DKBA သုးခိၣ်မတၤတဂၤလဲၣ်, သုးခိၣ်ဖီ ဖီနံၤ, ဖိသုးခိၣ်ဖီနံၤ နီၢ်ဟးထီၣ်ဝံၤ ဘျီဒုန့ၣ် ကၠီနံၤကိးကဒါလၢအခီၣ်ထံး ပှၤကညီလၢလၢဟးမၤသံမၤဝီတၢ် ပှၤကညီလၢအစီၤစ့းတဂ့ၤဘၣ် ပှၤကညီလၢအဝဲဒၣ် ပတဲလဲၣ် အလၤကပီၤတအိၣ်ဘၣ်တဒူၣ်န့ၣ်န့ၣ် KNU ခိၣ်နၢ်က့ၤကိးက့ၤဝဲလၢအခီၣ်ထံး ကဲသိးမီၤဖျဲးသ့ၣ်တဒူၣ်န့ၣ် မီၤဖျဲးသ့ၣ်တဖၣ်န့ၣ် လၢညါခါဖီၣ်ဆူၣ်ဖီၣ်ကၠီၤပှၤပိာ်မုၣ်ညါန့ၣ် ပှၤမိၢ်ပှၤပၢ်ဃ့ဝံသးစူၤတန့ၢ်ဘၣ် ပှၤဘၣ်ဒိမၤပှၤဖိမုၣ်နီၤ ဘၣ်ဒိမၤပှၤဖိမုၣ်လီၤ ကဲန့ၣ်အတၢ်အိၣ်မူ နကွၢ်မးကကဲဖုဘီက့ၤကိးဒၣ်မတၤတဂၤလီၤ က့ၤကိးဒၣ် ရွှေရို, ရွှေရို န့ၣ်တဂၤမတၤတဂၤလီၤ သုးခိၣ်ကျၢၢ်နဒါအတခွါလၢအနးကတၢၢ် အီပီကတၢၢ် ပျုၢ်ကတၢၢ် လံၣ်အီၣ်ကတၢ်ကအါကတၢၢ် တၢ်နးကတၢၢ် လီၤကတိၤလီၤကတၢ်ကတၢၢ် ကယဲၢ်မ့ၢ်အပျဲၢ်လၢဟဲကဲန့ၣ် အပျဲၢ်လၢညါခါန့ၣ်မး အဝဲကဲဒၣ်သုးကျိၤခိၣ်န့ၣ် ပှၤဟဲကဲန့ၣ်အပျဲၢ်ပှၤလၢဝဲတီၢ်အ့ၣ်တီၢ်ဆံၣ်ဝဲဒၣ် မၢပှၤဆှုၣ်န့ၢ်အမါနံၣ် မၢပှၤဆှုၣ်န့ၢ်အဖိဆ့ကၤ ပှၤဟဲကဲသုးန့ၣ် ပှၤဘၣ်လဲၤမၤန့ၢ်အဝဲသ့ၣ်တၢ်လီၤ. ကဲသိးဒီးသုးက့တၢနာ်က့ဒ်န့ၣ်လီၤ. ခဲကဲန့ၣ် ဟးထၢတပှၢ်သုး ပှၤမ့ၢ်တလဲၤသုးဘၣ်န့ၣ် အကလီၢ် 200, 300, 400 တုၤလၢပှၤမ့ၢ်တလဲၤ ပှၤဟ့ၣ်လီၤစ့အကလီၢ် 200, 300 မ့ၢ်ဝံၤန့ၣ် အဝဲသ့ၣ်မၤဝဲကဲလီၤ. လဲၤထိအကျိၤ, လဲၤထိအကျိၤလီၤမၤဝဲကဲလီၤ. ဒိဖဲ, ဒိဖဲမ့ၢ်လဲၤထိအကျိၤမ့ၢ်လၢာ်လီၤဒီး ဟဲက့ၤဆ့ၣ်နီၤဖဲသဝီပူၤန့ၣ် အီသံး, သုးရ့ၣ်တၢတဘ့ၣ်န့ၣ် သုးက့တၢ သုးရ့ၣ်တၢလၢအခးလဲၤခးပိာ်ဘံၣ်တဘ့ၣ်န့ၣ် ဘၣ်မနုၤအဃိသးလၢလၢညါခါတခးပိာ်ဘံၣ်ဘၣ်လဲၣ်. ပိာ်ဘံၣ်ဒိးအီၣ်ဘၣ်ဒံး, အီၣ်ဘၣ်ပှၤတၢ်အခါန့ၣ် အအဲၣ်ပှၤညီထံၣ်ဧါ. ခဲခဲတအီၣ်ဘၣ်ပှၤတၢ်လၢၤဘၣ်ဘျီဒုး ဟးလူၤခးပှၤညီလံထံၣ်ဧါ. ပှၤကိးဒၣ်တၢ်န့ၣ်န့ၣ် ကျေးဇူးကန်းတဲ့ကောင်. အဃိန့ၣ် တၢ်လၢသုးက့တၢတဘ့ၣ်န့ၣ် အနးကတၢၢ်လီၤ. အပၢတၢ်ဒ်သိး အာဏာရှင် လီၤ. တၢ်လၢသုးက့တၢန့ၣ် အိၣ်လၢပယီၤကျါအဃိန့ၣ် အဝဲသ့ၣ်ပၢတၢ်ပြးတၢ်ဒ်သိးဒီးပယီၤတၢ်ပၢတၢ်ပြးလီၤ. အကဲကရူၢ်ခိၣ်ဒၣ်လဲာ်အဘၣ်ပျံၤ နကွၢ်လၢမီၤဆၣ်တဂၤန့ၣ် ဟးသ့ပှၤဟံၣ် ဟးသ့ပှၤစ့ ဟးသ့ညါပှၤတၢ်ဖိတၢ်လံၤခဲလၢာ်ခဲဆ့. မုၢ်ဂၤခံဂၤသၢဂၤယဲၢ်ဂၤညါ ဟဲထီၣ်လၢမဲၢ်ရမူၤ ဟဲထီၣ်လၢဘဲကျိးဒဲကဝီၤ ဟဲထီၣ်လၢမဲၢ်လးဝါ ဟဲထီၣ်စံၣ်က့ၤ ပှၤဖိသးနံၣ်တပှဲၤဘၣ် မၢပှၤဖိလဲၤကဲသုး ဘျီပှၤဘၣ်ဟဲထီၣ်စံၣ်အိၣ်ဂ့ၤန့ၣ် ယဲန့ၣ် ပှၤပာ်တ့ၢ်ပှၤဟံၣ်န့ၣ် လဲၤခးဘၣ်ပှၤဟံၣ်လၢသီၣ်ဒံး န့ၣ်မီၤဆၣ်တၢ်အိၣ်မူ သုးက့တၢ သုးက့တၢ သုးရ့ၣ်တၢအသုးန့ၣ်မး ဆ့ၣ်နီၤအီသံးလၢ အသဝီပူၤလၢကျိတခိၣ်ဒီး ဟးခးပိာ်ပှၤမုၣ်ပှၢ်ဟံၣ်လီၤ. တကျိးနီတမံၤမံၤဘၣ်. ဝံၤလီၤပှၤမိၢ်ပှၢ်ပၢ်ဟ့ၣ်ပှၤညီ ဟ့ၣ်လီၤကျိၣ်ဟ့ၣ်လီၤစ့လၢဟဲကွဲအညီသုးမ့ၢ်တန့ၢ်ဘၣ်န့ၣ် မၢပှၤလဲၤကွၢ်န့ၢ်အကျီၢ် မၢပှၤလဲၤကွၢ်န့ၢ်အကသံၣ် မၢပှၤလဲၤမၤန့ၢ်အ rubber ကျီ မၢပှၤလဲၤဆှၢန့ၢ်အဖိနံၣ်အဖိဆ့ နကဲဝဲသုးက့ခိၣ်သုးဒ့ခိၣ် နကဲဝဲသုးခိၣ်လၢသုးက့တၢနီတဂၤ နမ့ၢ်လဲၤကဲမၤလိမၤနီတမံၤဘၣ် တုၤဃုာ်လီၤဖျီၣ်ခံခါ ပှၤလဲၤဆှၢန့ၢ်နၤ အဘၣ်လီၤ. တၢ်ပှၤဖိ 12 နံၣ် 13 နံၣ်နာ်က့ နလဲၤအဝဲလဲၤသ့ၣ်လဲၤကွဲန့ၢ်ဝဲတၢ်လီၢ်ဟဲမၢဟဲက့ၤ အဝဲ အဝဲစါ အဝဲဒၣ် အခါစါအီၣ်ဝဲဒၣ်လၢအကစၢ်ဟံၣ်ပူၤလီၤဒီး အဝဲန့ၣ်သုးက့တၢတၢ်အိၣ်မူအံၤတလံၣ်သုဘၣ်. ခဲကဲပှၤဖိလၢဘၣ်လဲၤကဲပှၤပျဲၢ်လၢသုးဒ့ခိၣ်ဟံၣ် သုးရ့ၣ်ခိၣ်ဟံၣ် ပဒိၣ်ဟံၣ် ကရူၢ်ခိၣ်ဟံၣ် ဒီဒူၣ် သုသ့ၣ်ညါ အန့ၣ် KNU တၢ်ပၢတၢ်ပြး အန့ၣ်န့ၣ် ပှၤကညီလၢကဘၣ် ပှၤကညီလၢအဘၣ်ပျံၤ ပိာ်ဘံၣ်ယၤ ဘၣ်ပျံၤ KTLA ဘၣ်ပျံၤ DKBA ဘၣ်ပျံၤဝဲဒၣ် BGF န့ၣ် ပှၤတဘၣ်ပျံၤနီတဂၤတဂၤဘၣ် ပှၤတဒူၣ်န့ၣ် ပှၤတဒူၣ်န့ၣ် ခီဖျိလၢအကိးက့စးအိၣ်လၢအကမျၢၢ်ဖီခိၣ်အဃိန့ၣ် အခွဲးထွဲးထီၣ်အသးလီၤ. အဘၣ်လဲၣ် အမ့ၢ်အိၣ်လၢလီၤကတၢ်အဖီလာ် အမ့ၢ်အိၣ်လၢပှၤကညီလၢကိးက့စးတအိၣ်ဘၣ်အဖီလာ်နာ်က့န့ၣ် အဝဲသ့ၣ်နာ်က့ ကဘၣ်လဲၤအိၣ်ယဲန့ၣ်လီၤအဃိန့ၣ် အဝဲသ့ၣ်ခွဲးထွဲးထီၣ်အသးန့ၣ် ပှၤခွဲးထွဲးပှၤသးဒူၣ်တမ့ၢ်ပှၤတအဲၣ်ပှၤပှၤကလုာ်ဘၣ်နီတဂၤ ပှၤအဲၣ်ပှၤပှၤကလုာ်ဒီး ပှၤအဲၣ် ပှၤ ပကတဲလဲၣ် ပှၤတၢ်လဲၤခီဖျိလၢ ပှၤကလုာ်အတၢ်လဲၤခီဖျိန့ၣ် ဒ်ဒ်သိးအဃိန့ၣ် ပှၤကိုယ်ချင်းစာအိၣ်အဃိန့ၣ် ပှၤဟးထီၣ်ကွံာ်ဘျီဒီး ပှၤတြီဆၢလၢကျဲတဘိဘိ န KNU တြီဆၢမတၤဒ်လဲၣ်. နမၤန့ၢ်တၢ်မၤဘူၣ်ဆံးအါလဲၣ်, နကးမတၤဒုတၢ်သံကွၢ်တဖျၢၣ်လဲၣ်, တၢ်မၤဘူၣ်မတၤဒုလဲၣ်. တၢ်လၢယတဟးဃ့တၢ်မၤဘူၣ်လၢ live ခိၣ်ဘၣ်. လၢယမ့ၢ်လိၣ်ဘၣ်ကဲသိးဒီးလၢအရ့မ့ၢ်ဒိၣ်မတၤဒုမးလီၤ ယတဲပျး, ပှၤမ့ၢ်နၢ်ဟူဒီးလၢ ပှၤမ့ၢ်မၤစၢၤမၤစၢၤ မ့ၢ်မၤစၢၤလီၤဒီးဝံၤလီၤ. အဘၣ်လီၤနလိၣ်ဘၣ်တၢ်မၤဘူၣ်န့ၣ် ကိးသၣ်စ့ နသုက့ၤကွၢ်ဘၣ်စး, ပှၤကညီလၢအမၤတၢ်ကမၣ်အါကတၢၢ်ခဲန့ၣ် KNU လီၤ. တမ့ၢ်ကရၢလီၤဖးဘၣ်. နသုလဲၤကွၢ်စးသုးက့ဃုန့ၣ် DKBA အိၣ်န့ၣ်, ကဟုကယာ်ကမျၢၢ်, ကၠိပှဲၤဖျၢၣ်လဲၣ်, မၤစၢၤဝဲကၠိဖိ မၤစၢၤကမျၢၢ်လီၤ ဆီၣ်ထွဲ သုလဲၤကွၢ်ဒီးဝဲဒၣ် KTLA တၢ်လီၢ်တၢ်ကျဲနာ်က့, ကယဲၢ်မ့ၢ်ကမျၢၢ်ဘၣ်ဆူးဘၣ်ဆါလၢသဝီပူၤ, ဟဲလၢ KTLA တၢ်ဆါဟံၣ်, KTLA မၤထွဲ, KNU နာ်က့ဒ်န့ၣ်လီၤ အိၣ်လၢကသံၣ်ဝဲၤကျိၤမတၤဒ်လဲၣ်, ကသံၣ်ဝဲၤကျိၤနာ်က့န့ၣ် အဝဲသ့ၣ်မၤလီၤ. ဘၣ်ဆၣ်သနာ်က့န့ၣ် ပဘၣ်ကွၢ်က့ၤတခါလၢ DKBA န့ၣ် အတၢ်လီၢ်တၢ်ကျဲတလဲၣ်ယဲသိးဒီး KNU ဘၣ်. ဒီးဟးထၢဘၣ်တၢ်ခိတၢ်သွဲနာ်က့ တကဲသိးဒီးလၢ KNU ဘၣ်. KTLA ဒီးနၤဒီးတထၢဘၣ်တၢ်ခိတၢ်သွဲနီတလိၣ်လိၣ်ဘၣ်, ဆဲးထီၣ်လၢကမျၢၢ်လီၤ. ပိာ်ဘံၣ်နာ်က့န့ၣ် အကမျၢၢ်မ့ၢ်မၤစၢၤမးအီၣ်ဘၣ်လီၤ, မ့ၢ်တအီၣ်ဘၣ်ဘၣ်နာ်က့ အကစၢ်ဟးဃုလၢအကစၢ်အကျိၤကျါလီၤ. အန့ၣ်န့ၣ် ပိာ်ဘံၣ်မၤဘူၣ်တၢ်တဘျီတဘျီန့ၣ် အပှၤကမျၢၢ်လဲၤပှဲၤဂၤလဲၣ်. ဒီဒူၣ်, သုတဲလၢကမျၢၢ်ဘၣ်ပျံၤအီၤဒီး ပိာ်ဘံၣ်မ့ၢ်မၤဘူၣ်တၢ်လၢဖၠါတဘျီဘျီ ပှၤကညီကတ့ၢ်ကနိးပြး ဘူၣ်ဘၣ်ကံကဲၢ်မး. လၢနသုန့ၣ်ခီ သုမ့ၢ်မၤဘူၣ်တဘျီဘျီဝဲ ပှၤလဲၤမးတဘူၣ်. သုကိးဘၣ်ယွၤမး သုကိးအညီကိးဂၤဒဲးမးတဘူၣ်ဘၣ်, သုဘၣ်ပျံၤလီၤသုသးလၢသုမၤတၢ်အၢတၢ်သီန့ၣ်. တဲလၢသုမၤဘူၣ်တၢ်ဒ်သိးပိာ်ဘံၣ်သ့ၣ် မီၤဆံၣ်သူးသ့ၣ်တဂ့ၤ. မီၤဆံၣ်သူးမၤဘူၣ်မၤပှဲၤသုကွၢ်မး, ကံကဲၢ်. ပိာ်ဘံၣ်မ့ၢ်မၤတၢ်လၢဖၠါ သုကွၢ်မး ကံကဲၢ်, အဘၣ်ပျံၤကမျၢၢ်ဧါ. အဘၣ်ပျံၤလၢပှၤကလဲၤခးသံအီၤ ကဲသိးလၢကမျၢၢ်ကကူၣ်အီၤဧါ. KTLA မၤမတၤဒ်လဲၣ်. မၤလၢကစၢ်တၢ်လီၢ်တၢ်ကျဲ, ကိးကမျၢၢ်ကိးဂၤဒဲး အဘၣ်ပျံၤကမျၢၢ်ဧါ. ပှၤကညီလၢအပျံၤက့ၤကမျၢၢ်ခဲခဲအံၤန့ၣ် KNU လီၤ. အဘၣ်လဲၣ်, အသ့ၣ်ညါကမျၢၢ်သးဟ့အီၤအါ, အသ့ၣ်ညါအမၤန့ၣ်တလိၤဘၣ်, အသ့ၣ်ညါလီၤ. အမ့ၢ်ဟးလၢပှၤကျါန့ၣ် ကွၢ်ကွဲၤထူဝ့ဟဲတုၤလၢထံချၢကီၢ်ချၢ, ကွဲၤထူဝ့ဟဲတုၤလၢကီၢ်အမဲရကၤ, ကီၢ်အမဲရကၤပှၤတဟးမၤသံလိာ်သး ကလီကလီယဲသိးဒီး ကီၢ်ရ့ၣ်ဘျံးတဝဲသိး ကွဲၤထူဝ့တၢ်အိၣ်မူလၢညါခါဘၣ်. ကွဲၤထူဝ့ဒိးထံၣ်သးမးတဘူၣ်ဘၣ်. ပှၤဒိတၢ်ဂီၤလီၤတဘ့ၣ်မးတအဲၣ်ဘၣ်. ပှၤအိၣ်ခိးလီၤပၠးလၢနီၢ်တယၢ် ကွဲၤထူဝ့တဒိးထံၣ်သးဘၣ်. အါန့ၣ်ကညီဒီကလုာ်စၢဖှိၣ်ကရၢကရိခိၣ်တၢ်အိၣ်မူ က့ၤကွၢ်ပၠး နံၣ်ထီၣ်သီမတၤဒုသီ, ကွဲၤထူဝ့ဟးလၢတၢ်လီၢ်တတီၤတတီၤဟးတဲ ဟ့ၣ်ဂံၢ်ဟ့ၣ်ဘါကမျၢၢ်ဧါ. အဃိန့ၣ် သုကရၢမိၢ်ပှၢ်န့ၣ် သုတဘၣ်လိၣ်ကံကၠူအီၤဘၣ်. အလီၤပှီၢ်အလီၤထွံအလီၤယါ, လၢဃိၣ်လိာ်ကျိပူၤတနီၤ လၢသုမွဲကျိပူၤတနီၤ နသုဆိကမိၣ်န့ၣ်ကဲလီၤ. ခဲခဲအံၤန့ၣ် ဘၣ်မနုၤအဃိသးလၢ KNU န့ၣ် က့ၤဒိးသန့ၤသးလၢ BGF လဲၣ်. အသ့ၣ်ညါ BGF တဒူၣ်လီၤလၢအဂံၢ်ဆူၣ်န့ၣ် အကျိၣ်အစ့အါ အိၣ်လၢအစံးပှၤယ့ အတခဲဘၣ်, PC သ့ၣ် KTLA သ့ၣ် DKBA တခဲဒၣ်ဘၣ်. ခဲခဲအံၤန့ၣ် တၢ်လၢ KNU ကိၢ်ဝဲဒၣ်ဒိၣ်ကတၢၢ်, ခဲခဲအံၤန့ၣ် တၢ်လၢ NUG ကိၢ်ဝဲဒၣ်ဒိၣ်ကတၢၢ်. NUG န့ၣ် သူၣ်ကိၢ်သးဂီၤဒၣ်လၢ KNU န့ၣ် မ့ၢ်က့ၤပာ်ဖှိၣ်က့ၤသး မ့ၢ်က့ၤအဲၣ်လီၤက့ၤသးလၢ အတၢ်လီၤမုၢ်လီၤဖးတဒူၣ်န့ၣ် ကိးဖုဒဲးန့ၣ် အတၢ်တဒူၣ်န့ၣ်တတူၢ်လိာ် NUG ဘၣ်န့ၣ် NUG သူၣ်ကိၢ်သးဂီၤမံမးတန့ၢ်အီၣ်မးတဝံၣ်ဘၣ်. အဃိန့ၣ် အဝဲသ့ၣ်ဘၣ်ဟးမၤအါထီၣ်ဒၣ်ကဲသိးဒီးလၢ သဒ့လၢတမ့ၢ်တတီဘၣ်မ့ၢ်ဂ့ၤ, တၢ်တမံၤမံၤလၢတဘၣ်ဘျိးဘၣ်ဒါဘၣ်လၢကမၤဟးဂီၤဝဲဒၣ်ပှၤမံၤပှၤသၣ်မ့ၢ်ဂ့ၤန့ၣ် အဝဲသ့ၣ်ဟးမၤထီၣ်ဝဲဒၣ်. မ့မ့ၢ်လၢ KNU တီတီလီၤခီဒုန့ၣ် အသးကိၢ်နီၢ်ဆိဒၣ်လၢ DKBA, PC, BGF, KTLA လွံၢ်ဖုန့ၣ် ကက့ၤပာ်ဖှိၣ်မၤသကိးတၢ်န့ၣ် ပျံၤဝဲဒိၣ်ကတၢၢ်လီၤ. အသးကွၢ်လၢတၢ်လွံၢ်ဖုမ့ၢ်က့ၤမၤသကိးတၢ်လံဘျီဒုန့ၣ် မ့ၢ်ဖီၣ်လိာ်သးစုမ့ၢ်န့ၢ်လံန့ၣ် လၢအဝဲသ့ၣ်ဂီၢ်န့ၣ် ဖးဃံးညါ ကိၢ်ဝဲလဲလိာ်လီၤ. အဃိန့ၣ် အဝဲသ့ၣ်ယိၤဃာ်ဝဲဒၣ် BGF ဘၣ်ဆၣ်နာ်က့သုဘၣ်သ့ၣ်ညါတခါလၢ DKBA KTLA တခးလိာ်သးနီတဘျီဘျီဘၣ်. BGF လၢအဝဲဒၣ် DKBA နာ်က့ PC နာ်က့န့ၣ် တၢ်ဂ့ၢ်ကီတအိၣ်ဘၣ်ခဲခဲ, ဖီၣ်လိာ်သးစုမၤသကိးတၢ်လီၤ. အဝဲသ့ၣ်ပျံၤဝဲဒိၣ်ကတၢၢ်န့ၣ် PC DKBA လၢ BGF မ့ၢ်က့ၤတူၢ်လိာ်ဒၣ် KTLA လၢပမၤသကိးတၢ် ပခးသကိးလီၤ ပလဲၤသကိးသ့လီၤန့ၣ် KNU ပျံၤဝဲဒိၣ်ကတၢၢ်လီၤခဲခဲ. အဘၣ်လီၤ. အတအဲၣ်ဒိးလၢ KTLA န့ၣ် အဂံၢ်ဆူၣ်ဘါဆူၣ်နီတစဲးဘၣ်. အဝဲသ့ၣ်ကစၢ်နာ်က့မးန့ၣ် ဘၣ်ဒိးသန့ၤသးလၢ BGF အဃိန့ၣ် အတၢ်တနီတမံၤ ကူၣ်သ့ဆဲးလၤဝဲကျိတကပၤဒီးစ့တလၢတပှဲၤဘၣ်. ကညီသးစၢ်ကရၢတကပၤဒီးစ့တလၢတပှဲၤဘၣ်. အတၢ်တနီတမံၤမံၤဘၣ်. ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲအီၤဒီး ပှၤလဲၤစးစ့န့ၣ် တအိၣ်နီတဂၤဘၣ်. အဃိန့ၣ် က့ၤကွၢ်ကဒါတၢ်ခိတၢ်သွဲလၢအဝဲသ့ၣ်ထၢဝဲဒၣ်လၢအဝဲသ့ၣ် က့ၤသိကဒါက့ၤန့ၣ် သိဝဲလၢကျဲမနုၤတဘိလဲၣ်မ့ၢ်ဧါ. တၢ်လီၤဆိကမိၣ်ဒီဒူၣ်နီၤ. BGF န့ၣ် ခဲခဲအံၤန့ၣ် အဝဲကိးလၢ BGF လီၤ. အဝဲဆ့သးလၢ KNA ဒီဒူၣ်လံ. Karen National Army အဆ့ဒီဒူၣ်လံ. အိၣ်တ့ၢ်လၢ BGF လၢအဘဲးတစ့လၢ BGF အိၣ်တ့ၢ်အစးလီၤ. အဘၣ်မတၤဒုးဃိသးလဲၣ်. တၢ်ဖံးတၢ်မၤန့ၣ် ပဘၣ်မၤဝဲ ပှၤဘၣ် အဝဲသ့ၣ်ဘၣ်မၤဒၣ်သ့သ့ဘၣ်ဘၣ်က့ၤလီၤ. မၤမ့ၢ်တသ့မၤမ့ၢ်တဘၣ်ဒီး အမ့ၢ်ဟဲကွံာ်လီၤကဘီယူၤမတၤဒ်လဲၣ်ကဲန့ၣ်ဒီး ကဘၣ်ဒိဒီးထံဖိကီၢ်ဖိဒီး ထံဖိကီၢ်ဖိကဘၣ်ကီဘၣ်ခဲဒီးလီၤ. ခဲခဲထံဖိကီၢ်ဖိဘၣ်ကီဘၣ်ခဲလၢ စံၣ်ပယီၤသုးမီၤစိရိၤန့ၣ် သုးက့ဃု သုးက့ယဲၢ်လၢသုးက့သၢန့ၣ် အါကတၢၢ်လီၤ. လၢသုးက့လွံၢ် အန့ၣ်မးန့ၣ် သုးက့လွံၢ်ဘ့ၣ်လီၤ လၢသုးက့ဝဲသၢဘ့ၣ်န့ၣ် ကိညၢ်တစဲးဒ်န့ၣ်မး ပပှၤကလုာ်န့ၣ် ဘၣ်ကီဘၣ်ခဲလၢအကကွဲၢ်ထဲလံလဲၣ်. ခိၣ်နၢ်နာ်က့မၤန့ၣ် မၤဝဲလၢအသ့အဘၣ်နာ်က့အိၣ်က့ၤလီၤ. လၢတသ့တဘၣ်ဘၣ်နာ်က့အိၣ်က့ၤလီၤ. တၢ်တခါန့ၣ် ပကဘၣ်နၢ်ပၢၢ်အိၣ်ဒီး ပကဘၣ်တဲအိၣ်. အဃိန့ၣ် လၢပဘၣ်တဲတဒူၣ်န့ၣ် ပတဲ, လၢပဘၣ်နၢ်ပၢၢ်တဒူၣ်န့ၣ် ပကဘၣ်နၢ်ပၢၢ်. အဃိန့ၣ် ယဲသိး NUG အပှၤယဲသိးဒီး မၢ်မိၢ်သ့ၣ်ဒီခးသ့ၣ် NUG အဝဲဒၣ် ဌာနချုပ် အိၣ်လၢအလံာ်ပူၤတဒူၣ်န့ၣ် တၢ်လၢ NUG န့ၣ် ဌာနချုပ် အိၣ်ဖဲလဲၣ်, အလီၢ်ခၢၣ်သးအိၣ်ဖဲလဲၣ်. အိၣ်လၢကဆ့ကီၢ်ဧါ ကဆ့တတူၢ်လိာ်ဘၣ်, အိၣ်လၢရခၢၣ်ဧါ တအိၣ်က့ၤဘၣ်, အိၣ်လၢဖဲလဲၣ်, အဝဲသ့ၣ် NUG အခိၣ်နၢ်အိၣ်လၢထံချၢကီၢ်ချၢကိးဂၤဒဲးလီၤ. ပှၤကသူၣ်ထီၣ် democracy federal လၢကီၢ်ပယီၤပူၤ, ပှၤကစၢ်အိၣ်လၢထံချၢကီၢ်ချၢလဲၤလဲၤ သုကမၤဒ်လဲၣ်. ဟါ အဃိသတးန့ၣ် တၢ်လၢပကဘၣ်မၤ ပဘၣ်မၤဖဲလၢပကစၢ်ထံလီၢ်ကီၢ်ပူၤလီၤ. ပကဘၣ်ဟးမၤန့ၢ် NUG တၢ်မၤ, ပကဘၣ်ဟးမၤန့ၢ်ပယီၤတၢ်မၤ, ပခးပသကိးလၢပယီၤမး ပမဲာ်သၣ်ကအိၣ်, ပတလီၢ်ကီပမဲာ်သၣ်ဘၣ်. ယၤယကဲပှၤကညီ, ယတလီၢ်ကီပယီၤလံယၤခံဘျီဘၣ်, ယတစဲးပယီၤလၢယကျါဘၣ်, ယတဲတီတီ ယတဲလိၤလိၤ တဲရှင်းရှင်းလီၤ. ယတအါနၢ်ဘၣ်. မၤသကိးတၢ်သ့, ခးသကိးတၢ်သ့, တၢ်ခွဲးတၢ်ယာ်န့ၣ် ယမ့ၢ်ကဲဘၣ်ဖုးခိၣ်နၢ်ဂၤ, တၢ်ခွဲးတၢ်ယာ်တမံၤယတဟ့ၣ်ဘၣ်. ခဲကဲ KNU ခိၣ်နၢ်န့ၣ် မၢဝဲလဲၤတူၢ်ဃုာ်လၢအခံပူၤဒံး, တဲလၢတၢ်ခွဲးတၢ်ယာ်န့ၣ်တဲတဂ့ၤ, မၢဝဲတူၢ်ခွဲးအခံပူၤခွဲးခွါဘၣ်ဒံး. သ့ၣ်ညါ, ပတလိၣ်ဘၣ် NUG ဘၣ်, NUG မတၤဒုးအိၣ်လဲၣ်, ဘာမှမရှိဘူး. တၢ်တအိၣ်နီတမံၤမံၤဘၣ်. ဘၣ်လဲၣ်ပကဘၣ်လဲၤဒိးသန့ၤသးလၢပယီၤန့ၣ်, ပှၤပမၤတၢ်ပၢၢ်ဆၢဒ် 70 ဘျဲၣ်အံၤ လၢပကဘၣ်ဒိးသန့ၤအီၣ်သးလၢပယီၤအလီၢ်တအိၣ်လၢၤဘၣ်. မၤတီတီမၤလိၤလိၤ, နကမျၢၢ်အိၣ်ဒီဒူၣ်, မၤလိၤလိၤမၤဘျၢဘျၢ, နကမျၢၢ်အိၣ်ဒီဒူၣ်, လိၣ်ထီၣ်တၢ်ခါလၢနတၢ်မၤလၢနမၤန့ၣ် ကဘၣ်မ့ၢ်လၢနမၤလၢနထံကီၢ်ဒီးပှၤကလုာ်အဂီၢ်, န represent ကဘၣ်ဘူၣ်, န represent မ့ၢ်ဘူၣ်န့ၣ် နကမျၢၢ်နာ်က့ represent ကစၢ်သးဘူၣ်က့ၤလီၤ. ဘၣ်မနုၤအဃိသးလၢခဲခဲအံၤ ပဝဲဒၣ်ပပှၤကညီကီၢ်န့ၣ် တၢ်ဆီၣ်ထွဲမၤစၢၤလီၤစှၤလဲၣ်န့ၣ်, တၢ်အဲၣ်တၢ်ကွံတၢ်ဃူတၢ်ဖိးတအိၣ် မ့ၢ်ပှၤကဘၣ်လဲၤမၤစၢၤဖဲလဲၣ်တဖုမး ပှၤတသ့ၣ်ညါ, မ့ၢ်ပှၤဖီၣ်စုကဝဲၤအဒူၣ်တဒူၣ်အံၤအဂ့ၤဖဲလဲၣ်တဖုမး ပှၤဘၣ်တနၢ်ပၢၢ်, တၢ်ကစီၣ်သန့တဖျၢၣ်ဒီးတဖျၢၣ်န့ၣ် ဟဲလီၤလၢတဂၤတမျိုးလီၤဒီး KNU တၢ်ကစီၣ်သန့ဟဲလီၤတမျိုး, KTLA တၢ်ကစီၣ်သန့ဟဲလီၤတမျိုး, DKBA တၢ်ကစီၣ်သန့ဟဲလီၤတမျိုး, လၢ BGF တၢ်ကစီၣ်သန့ဟဲလီၤတမျိုး, ပှၤကဘၣ်လဲၤဆီၣ်ထွဲအီၤကဘၣ်နာ်ဖဲလဲၣ်တဖုလဲၣ်မ့ၢ်ဧါ. တၢ်လၢပှၤတၢ်တခါလၢပှၤသ့ၣ်ညါလၢတၢ်လိၣ်ဘၣ်ထီၣ်ကဲထီၣ်တအိၣ်ဘၣ်. ကဲသိးပှၤလိၣ်ဘၣ်န့ၣ် ကကဲထီၣ်နီၢ်ကီၢ်ပှၤတနၢ်ပၢၢ်က့ၤဘၣ်န့ၣ်, မတဂၤတဂၤလၢကလဲၤဆီၣ်ထွဲလဲၣ်. တၢ်တခါန့ၣ်န့ၣ် ပတဲလၢကမျၢၢ်တၢ်ဂံၢ်စၢ်ဘါစၢ်တသ့ဘၣ်. ပတဲလၢပ blame လၢကမျၢၢ် ပဟံးလၢကမျၢၢ်တၢ်ကမၣ်တသ့ဘၣ်. ပကဘၣ်ဘှီလီၤလၢပကစၢ်တၢ်ဂံၢ်စၢ်ဘါစၢ်အီၤ, ကၠီအဲၣ်နၤ blame ဝဲဒၣ်ကမျၢၢ်ဖဲမၤကနတထံၣ်အီၤ. တၢ်နာ်သံ. အဃိန့ၣ်ဒီး ဒီးခဲသ့ၣ်မးမိၢ်သ့ၣ်န့ၣ် အနၢ်ပၢၢ် နိုင်ငံရေး ထဲလဲၣ်. အနၢ်ပၢၢ်အကစၢ်ပှၤကညီ တၢ်စံၣ်စိၤတဲစိၤထဲလဲၣ်. ဘာသမိုင်းမှမသိဘူး, ငါတို့ကရင်သမိုင်း သူတို့မသိဘူး. သူတို့နောက်မှာလူရှိလို့, သူတို့နောက်မှာဗမာလူမျိုးတွေရှိလို့ သူများပြောခိုင်းတိုင်းပြော, သူများဆိုင်, အော် ငါဆဲတတ်တယ်, ဒီကောင်မဆဲတတ်တယ်, ငါသုံးစားလိုက်မယ်, အသုံးချခံလိုက်မယ်. သူများသုံးချခံလဲ သူတို့လျှောက်ပြောလိုက် သိလား. ဒီကရင်မတွေက ငါသုံး သူတို့အဖေခံမယ်ဆို ဘယ်သူနဲ့ သူတို့ဖေခံလဲ သိလား. ကရင်နဲ့ သူတို့အဖေမခံဘူး. သူတို့က ဗမာလူမျိုးနဲ့ သူတို့ဖေခံတယ်. သူတို့ချစ်သူလား, သူတို့ယောက်ျားလား, ဗမာသက်သက်, မွန်လား, ဗမာလား မသိဘူး. အဲ့ဒါကြောင့်မလို့ သူတို့စိတ်ဓာတ် ကရင်မစစ်တာ. အော် ငါဒီလိုယောက်ျားမျိုးယူထားတယ်ဆိုတော့ ငါစိတ်ကတော့ ကျယ်ကျယ်ထားရမယ်, ဘာလဲ, လူမျိုးခွဲခြားမရဘူး. နိုင်ငံရေးဆိုတာ လူမျိုးခွဲခြားတာ, ကိုယ့်လူမျိုးကိုချစ်တာ, ကိုယ်ကလူမျိုးခွဲခြားတာမဟုတ်ဘူး. ပြန်စဉ်းစား. နင်ကအဖေပဲ, စောက်ဖတ်သမားပဲ နင်သိတယ် ဇော်သူရေ, နော်. အဃိသတးန့ၣ် နက့ၤကွၢ်ကဒါဝဲကယီကယီ. ပှၤတဒူၣ်န့ၣ် တမ့ၢ်ပှၤကညီလၢအနၢ်ပၢၢ်တၢ်နီတမံၤမံၤဘၣ်. ခဲခဲဒီးခဲသ့ၣ် ဆိၣ် KTLA ဆိၣ် KNU ဆိၣ် KNU တနီၤနီၤန့ၣ် ကြၢးဆိၣ်ကြၢးအံၤန့ၣ် ဘၣ်ဆၣ်သနာ်က့လၢနကလဲၤဒ်အီၤလၢပယီၤကျါ နကန့ၢ်လီၤနသး 100%, နကစၢ်ကီၢ်နကပာ်တ့ၢ်ဝဲ proof, နကတဲ ဝဲန့ၣ်န့ၣ် ပှၤကညီလၢအတၢ်နၢ်ပၢၢ်တအိၣ်ဘၣ်ဒီး တသ့ၣ်ညါတၢ်ဘၣ်ခီနဘၣ်တဲ အဃိန့ၣ် လၢတၢ်န့ၣ်အဖီခိၣ်န့ၣ် ပဝဲဒၣ်ပပှၤကညီဖိန့ၣ် ကဘၣ်သ့ၣ်ညါ, သုခိၣ်သုနၢ် မ့ၢ်စံယိၤသုလၢ NUG လၢပယီၤ ကိးလီၤသးလၢပဒိၣ်တဖုန့ၣ်န့ၣ် ပလီၢ်သုသး, သုတဘၣ်လိၣ်နာ်အီၤနီတခီၣ်ဘၣ်. သုခိၣ်သုနၢ်နာ်က့လၢအမၤစံးဘှါအံၤအဖီခိၣ်န့ၣ် ကဘၣ်လဲၤလၢ federal လၢ အဝဲသ့ၣ်တၢ်စဲထိဃာ်မံလၢတရိး, အဝဲသ့ၣ်မ့ၢ်တမၤကဲန့ၣ်ဘၣ်ဒီးန့ၣ် တကကွၢ်စးန့ၢ်အဝဲသ့ၣ်အဂီၢ်, တလိၣ်ကွၢ်န့ၢ်အဝဲသ့ၣ်အဂီၢ်ဘၣ်. သုကဘၣ်ကွၢ်လၢသုဒံၣ်သုဖိခါဆူညါအဂီၢ်. အအံၤကၠီတီနံမ့ၢ်တဲလီၤတၢ်လၢ တၢ်အီၣ်တၢ်ဘျီၣ်ဒိၣ်ပူၤမ့ၢ်ဂ့ၤ, လၢဒဲကဝီၤတဘ့ၣ်အပူၤဘၣ်တဘ့ၣ်အပူၤမ့ၢ် သုလဲၤစးစါကၠီတီနံန့ၣ်, နတဲလၢပကလဲၤလၢ federal ဝံၤန့ၣ် ပကပၢလီၤကဒါနီၢ်ကစၢ်သး, မ့ၢ်နကကၠီၤနကစၢ် passport ကီၢ်သူလ့ၤ passport မ့ၢ်နကကၠီၤဝဲဒၣ်ပယီၤ passport လဲၣ်. ခံခါတခါ, နကထုးထီၣ်နကစၢ်ကျိၣ်စ့မ့ၢ် နကကၠီၤပယီၤစ့လဲၣ်. အကစံးဆၢနၤဒ်လဲၣ်. အမ့ၢ်စံးဆၢနၤလၢဘၣ်ကၠီၤကီၢ်ပယီၤ passport လီၤ. အမ့ၢ်စံးဆၢနၤလၢပကဘၣ်ကၠီၤဝဲဒၣ်ပယီၤကျိၣ်စ့လီၤန့ၣ်, ပကဘၣ်သူပယီၤစ့လီၤန့ၣ်, အဝဲန့ၣ်န့ၣ် တၢ်တဲလၢအဝဲသ့ၣ်, တၢ်တဲလၢတၢ်မၤန့ၣ် အတညီလီၤသးလၢၤဘၣ်. အတဘၣ်လၢၤဘၣ်. အဝဲန့ၣ် ပဝဲဒၣ်ပှၤကညီဖိန့ၣ် ပကဘၣ်ပလီၢ်ပသးလၢတၢ်ဂ့ၢ်သ့ၣ်တဖၣ်န့ၣ် ပယီၤန့ၣ် သုတဘၣ်လိၣ်ပာ်ဒိၣ်နီတစဲးတဂ့ၤ. ဒီးပှၤကညီလၢအအါပ့ပယီၤသ့ၣ်တဖၣ်န့ၣ်နာ်က့န့ၣ်, ပပှၤကညီဖိလၢအဲၣ်ပှၤကညီဖိသ့ၣ်တဖၣ်န့ၣ် သုတဘၣ်လိၣ်လဲၤမၤပိာ်အခံဘၣ်. ပယီၤန့ၣ် ပမ့ၢ်ဘၣ်ကွၢ်န့ၣ် ပမၤ fundraiser မ့ၢ်မတၤဒ်လဲၣ်, ပယီၤထဲအါပ့ပှၤနီတဘျီဘျီ ဟးကွၢ်လၢ state ကိးဘ့ၣ်ဒဲး လၢယအိၣ်အမဲရကၤကီၢ် state ကိးဘ့ၣ်ဒဲးသုဟးကွၢ်ဝဲ, ပပှၤကညီဖိဃုအါထီၣ် fund န့ၣ် ပယီၤဟဲပှ့ၤအီၣ်ပတၢ်အိၣ်ဧါ. ပပှၤကညီဖိမၤ volleyball အဖျၢၣ်ထူအလၢကဃုအါထီၣ်တၢ်ကရၢကရိစ့န့ၣ် ပယီၤဟဲလၢပၢ်လၢပကျါဟဲမၤအါပ့စၢၤပှၤအိၣ်ဧါ. အတအိၣ်ဘၣ်. အိၣ်လၢပယီၤမ့ၢ်မၤန့ၣ် ပယီၤဖံးပှၤဒီး ပဘၣ်သးပမဲာ်အိၣ် ပမဲာ်အိၣ်သၣ်အိၣ်ဒီးပလဲၤအါပ့ပှၤညီခီ. အဝဲန့ၣ်တၢ်သ့ၣ်တဖၣ်န့ၣ်န့ၣ် ပကဘၣ်ပတုာ်မၤအီၤ. ယယါပ့အီၤညီနီတဂၤဘၣ်. မ့တမ့ၢ်ယပှၤကလုာ်အါပ့နီတဂၤဘၣ်. ယကွၢ်အမဲာ်လံတက့ၢ်လီၤ. တအါပ့ဘၣ်. အအံၤပှၤကမၤဝဲဒၣ်, ပယီၤကမၤဝဲဒၣ်အစိၤဒီးဖဲယ state နဆိကမိၣ်န့ၣ် ပှၤဟဲဆါန့ၢ်အထံၣ်ကဲယပှ့ၤဧါ. ပှ့ၤဘၣ်. ကွၢ်ထီၣ်အမဲာ်တဲဝဲညီရှင်းရှင်းလီၤ. ဗမာလူမျိုးကို ကျွန်မအားမပေးဘူး။ အော် ဘာဖြစ်လို့လဲ မကြိုက်ဘူး။ ရှင်းရှင်းပဲ. ကဲသးဒီး KNU ခိၣ်နၢ်ဒုးပာ်ဘၣ်သးအဲၣ်သိးယၤမး, ပယီၤတကြိုက်ဘၣ် တကြိုက်ဘၣ်လီၤ. တထီဒါဘၣ်, မ့ၢ်တထီဒါပှၤဘၣ် ပတထီဒါအဝဲသ့ၣ်ဘၣ်, ဘၣ်ဆၣ်သနာ်က့န့ၣ် ပတပာ်လၢပကျါဘၣ်, ဒီးပတပာ်ဒိၣ်ဘၣ်, ပတအဲၣ်ဒိးပာ်သဲးနီတဆိဘၣ်. လၢယတဲဒၣ်ယဲန့ၣ် ပယီၤအိၣ်တဂၤဟဲ အဝဲ comment တဂၤဃီဖဲလၢယတဲသုန့ၣ်, တၢ်နအိၣ်ကီၢ်တဘ့ၣ်န့ၣ် ခွဲခြားလူမျိုးနွံနွံဘၣ်. ခဲခဲတမ့ၢ်လၢဘၣ်ပတဲဘၣ်ဃးဒီးလၢလူမျိုးလၢဟဲတဲအါလၢပှၤ, ပတဲဘၣ်ဃးလၢတၢ်ကရၢကရိ, ပတဲဘၣ်ဃးလၢတၢ်ဂ့ၢ်တၢ်ကျိၤဃၣ်က အဃိန့ၣ် စကဲမူတဲန့ၣ် ဟံးန့ၢ်ဃာ်, တၢ်လၢစကဲမူတဲသ့ၣ်တဖၣ် ပတတဲကြီနီတခါခါဘၣ်. ကျမလေ ကျန်းမာရေးက ဂရုစိုက်တယ် သိလား။ ကိုယ်လည်း အလုပ်လုပ်တယ်နော်။ ကျန်းမာရေးလည်း ဂရုစိုက်တယ်။ ကျမအတွက် မပူနဲ့။ ကျမယောက်ျားတောင်မှ ကျမအတွက် မပူဘူး။ လာမပူပေးနဲ့ သိလား စောသူ။ နင့်မိန်းမအတွက်ကိုပဲ နင်ပူ သိလား။ အေး အေး တော်တော်လေးကို ငါ့ကို လိုက်ပြီးတော့ ဂရုစိုက်ပေးတယ်။ အဝဲန့ၣ်န့ၣ် ဒီပုၢ်ဝဲၢ်သ့ၣ်နီၤ, သုကဘၣ်သ့ၣ်ညါတခါလၢ သုပှၤကညီန့ၣ်ပှၤကညီလီၤ. သုဘၣ်လိၣ်သ့ၣ်စးဖီဘၣ်. တၢ်လၢပယီၤတၢ်မၤအိၣ်န့ၣ် ပယီၤဘၣ်မၤလီၤ. ဝဲပတၢ်မၤအိၣ်န့ၣ် ပဘၣ်မၤလီၤ. တၢ်တခါန့ၣ်တိၢ်နီၣ်ဃာ်. အဃိန့ၣ် တၢ်တခါညါအံၤန့ၣ် ဟ့ၣ်လီၤသု message ပှဲၤလီၤ. ခဲမုၢ်ဆ့ၣ်န့ၣ် ယအဲၣ်ဒိးဟဲတဲဘၣ်ဃးဒီးလၢ KNU ဒုးအိၣ်ထီၣ်ဝဲဒၣ် အဝဲဒၣ် plus တခါန့ၣ် ယဃုသ့ၣ်ညါဒ်န့ၣ်ဘၣ်တၢ်ကစီၣ်တဆံးတက့ၢ်လံ. လၢတၢ်န့ၣ်အဖီခိၣ်န့ၣ် ခဲမုၢ်ဆ့ၣ်န့ၣ် ယဆိကမိၣ်န့ၣ် ယကန့ၢ်အါထီၣ်တစဲးတမှဲၤဒံးဒီး အဝဲဒၣ်ယကပာ်ဖှိၣ် together လီၤ. ယကတဲပၠးဘၣ်ဃးဒီးလၢ KNU plus တခါန့ၣ် မ့ၢ်တၢ်နီၢ်ကီၢ်ဧါ မ့ၢ်တၢ်နီၢ်ကီၢ်ဘၣ်ခီဒုန့ၣ် ပကတဲသကိးလိာ်သး. ဝံၤန့ၣ် သုကဘၣ်ဟံးန့ၢ်တၢ်ကစီၣ်လၢယတဲသ့ၣ်တဖၣ်န့ၣ် ဆိကမိၣ်ပဲာ်ထံနီၤဖး 100% မ့ၢ်တဘၣ်ဘၣ်နာ်က့န့ၣ် 90% တစံၣ်ဘၣ်နီၤ. စီၤသူဒ်အဲၣ်ယၤဝဲယၤ, စီၤသူမ့ၢ်တအဲၣ်ယၤဘၣ်ဒီး ခဲကွၢ်ယ like မးမးဘၣ်. အအံၤနီၤ တနွံညါအံၤန့ၣ် ပှၤကွၢ်ဝဲဒၣ်ယ Face, ပှၤကွၢ်ယ YouTube ပူၤန့ၣ် တနွံညါအံၤ ပှၤကွၢ်ယ YouTube န့ၣ် 234000 နီၤ. 234000 နီၤ. တနွံညါအံၤလီၤနီၤန့ၣ်. ဝံၤန့ၣ် people didn't just watch, they reach out. ပှၤကညီလၢအဝဲတမ့ၢ်လၢကွၢ်ယိဘၣ် အဝဲ reach ပၠးဝဲဒၣ်န့ၣ် အ likes ဝဲဒၣ်န့ၣ် 4,109 ဂၤ, ဘီဒ်န့ၣ် share န့ၣ် 678 ဂၤနီၤ, တၢ်တနွံညါအံၤန့ၣ်နီၤ, comment န့ၣ် 467, thank you. တနွံညါအံၤန့ၢ်က့အီၤဒ်န့ၣ် တနွံညါအံၤန့ၢ်က့အီၤဒ်န့ၣ် တနွံညါအံၤန့ၢ်က့ ယမ့ၢ်စးဒိၣ်မး တၢ်မ့ၢ်သးယၤန့ၣ်မး ယတဲဒီးယမၤ YouTube နာ်က့ ယတဲဒီးဒွးအီၣ်ထဲးဘၣ်ဒံးဧါ. အဃိန့ၣ် ယမၤ YouTube တနွံန့ၣ် ယဲၢ်ပိာ်ဃုပိာ်နာ်က့န့ၣ် ယတီၣ်ထီၣ်လၢက့န့ၣ် ခံပိာ်လီၤ. အါတက့ၢ်လီၤ. ယတမၤကိးပိာ်ဒဲးဘၣ်, ယတလီၢ်ကီက့ဒီဒူၣ်, တၢ်ယမၤတနွံန့ၣ် ခံပိာ်သၢပိာ်မးန့ၣ် ယန့ၢ်ဒီဒူၣ်လံဒံးဧါ, ယတအဲၣ်ဒိးဒွးက့, တၢ်ယမၤတၢ်မၤယိယိလီၤန့ၣ် န့ၢ်က့အါတလၢလံ. ဘီဒုး အဝဲဒၣ်မ့ၢ်ဒွးဃုာ်လၢ YouTube လီၤဒုး တနံၣ်တနံၣ်က့ၤလီၤတၢ်တကဲလၢၤဘၣ်. ယက့ၤလီၤထဲးတမုာ်ဘၣ်. က့ၤလီၤထဲးတနံၣ်သၢမၢလွံၢ်မၢလီၤဒုး ဖဲတၢ်တနံၣ်သၢမၢလွံၢ်မၢန့ၣ် အဝဲန အဝဲဒၣ်တနံၣ်သၢမၢလွံၢ်မၢ တၢ်နမၤတၢ်မၤနသိလၢပျီတုၤလၢနဘၣ်လူၤဒွးထဲးမး နက့သၢမၢလွံၢ်မၢ နဟးဃုကဒါလံလီၤနံၤတပှၢ်လီၤ. အအံၤနီၤ ပှၤကညီလၢအကွၢ်ယၤလၢ YouTube ပူၤန့ၣ် ပှၤကညီန့ၣ် အသးဟ့ယၤအါနီၤ, အသးဟ့ယၤအါတမ့ၢ်ဘၣ်, အဝဲဒၣ်အသးဟ့ယၤအါကတၢၢ်န့ၣ်လၢယိၤကီၢ်မး, အသးဟ့ယၤအါကတၢၢ်လၢယိၤကီၢ်နာ်က့န့ၣ် ပှၤကွၢ်ယၤန့ၣ် အါကတၢၢ်လၢပှၤယိၤကီၢ်ယဲလီၤ. ပှၤယိၤကီၢ်န့ၣ် ကွၢ်ယၤ 38% နီၤ, 38.6%, United States န့ၣ် 34.6%, မ့ၢ်လၢကီၢ်ပယီၤန့ၣ် ကွၢ်ယၤ 12.2% ညါနီၤ. အန့ၣ်ပှၤကညီလၢအဝဲကွၢ်ယၤလၢ Europe အိၣ်ဒီဒူၣ်, Australia သ့ၣ်အိၣ်ဒီဒူၣ်, Canada နာ်က့အိၣ်ဒီဒူၣ်, တၢ်သးဝဲသ့ၣ်ပာ်ဖျါထီၣ်ဒၣ်လၢ အဝဲဒၣ်အအါကတၢၢ် percent အါကတၢၢ်န့ၣ်လီၤမးနီၤ. အ percent အါကတၢၢ်န့ၣ် ယိၤကီၢ်ခံန့ၣ် American, သၢဟီဒ်န့ၣ် ကီၢ်ပယီၤနီၤ. အန့ၣ်န့ၣ် လၢသၢခါန့ၣ်လီၤ. အဃိန့ၣ် ပှၤယိၤကီၢ်န့ၣ် အဝဲကွၢ်ယၤ, ယမ့ၢ်ဘၣ်တဲန့ၣ် ပှၤယိၤကီၢ်န့ၣ် ကွၢ်ယၤဆါမဲာ်အါကတၢၢ်လီၤ. တၢ်သးဝဲအဝဲကွၢ်ယ YouTube အါကတၢၢ်အံၤလီၤ. အဃိန့ၣ် တၢ်ဘျုးဖးဒိၣ်လီၤနီၤ. Thank you. မ့ၢ်န့ၣ် ပှၤကညီလၢ subscribe ယၤန့ၣ် အဝဲကွၢ်ယၤ 57%, ပှၤကညီလၢတ subscribe ယၤဘၣ်နာ်က့န့ၣ် လၢ YouTube ပူၤန့ၣ် အဝဲကွၢ်ယၤဒ် 42% န့ၣ်. Why you not read my comment? ယတထံၣ်ဒီး ဒီး Australia န့ၣ် အဝဲကွၢ်ယၤကိးနံၤဒဲး, Europe နာ်က့အကွၢ်ယၤကိးနံၤဒဲးလီၤ. ဒ်သိး Norway သ့ၣ် Netherlands သ့ၣ် Sweden သ့ၣ်တဒူၣ်န့ၣ် Finland သ့ၣ် အဝဲယသ့ၣ်ညါမး တၢ်အဝဲ တဲဘၣ်တၢ်လီၤညီဒီဒူၣ်ဘျီဒီး အဝဲသ့ၣ် အဃိန့ၣ် တၢ်တဒူၣ်န့ၣ်ခီဒုး ပတဲလဲၣ် အ process စးဘျီဘၣ်တကွဲး block စီၤသူၤ တ block ဘၣ်စီၤသူၤန့ၣ် နဘၣ်ဖံးလိဖံးခါယဲန့ၣ်လီၤ. အဃိန့ၣ် အဝဲဒၣ်ပှၤကွၢ်ယၤပှဲၤန့ၣ်မ့ၢ်နီၤ, ဒီးယ revenue န့ၣ် ယ revenue ဒုး ယ YouTube က့ဒုး ယန့ၢ်စးဒ်လဲၣ်စးဘၣ်ညါ, အဝဲ တၢ်ဂီၤမူတပိၤန့ၣ် ယန့ၢ်ထီၣ်ဘးလၢခံပီၢ်ညါဘၣ်ဘျီန့ၣ်, အဃိန့ၣ် အဝဲဒၣ်ယတပာ် ယတအိးထီၣ်စ့ကိးဖျၢၣ်ကိးပိာ်ဒဲးဘၣ်, ယအိးထီၣ်စ့တနွံန့ၣ် ယမ့ၢ်တဲဃုပိာ်နွံပိာ်နာ်က့န့ၣ် ယအိးထီၣ်စ့သၢပိာ်အခံပိာ်ဝဲလီၤ. ယအိးထီၣ်စ့တမုာ်ဘၣ်, ယဘၣ်ဒွးထဲး ယတူၢ်တန့ၢ်ဘၣ် ယကဆိက့သံ, ယတကဲဘၣ်ဒွးထဲးန့ၣ်. Thank you for supporting. ပှၤကညီလၢ support ယၤသ့ၣ်တဖၣ်န့ၣ် တၢ်ဘျုးဖးဒိၣ်နီၤ. အဝဲဒၣ် YouTube ကဘယ်လိုလဲ မသိရသေးဘူး. အ YouTube အကၠီ YouTube န့ၣ် အဝဲဒၣ် ကရဲမုၢ်ယံၤဖဲနီၤ. ယ YouTube န့ၣ် ကရဲမုၢ်ယံၤဖဲ တၢ်မ့ၢ်သးပှၤမၤထီၣ် YouTube, ပှၤဟဲဟံးတၢ်ကစီၣ်လၢယ Facebook ပူၤလီၤ ပှၤက့ၤမၤထီၣ်လၢယမံၤဘၣ် မၤထီၣ်လၢ Sky Moo channel ယဲန့ၣ်အိၣ်နီၤ. အဝဲန့ၣ်တမ့ၢ်ယၤဘၣ်နီၤ, သုတလဲၤ subscribe ဘၣ် ပှၤတဒူၣ်န့ၣ်, ပှၤတဒူၣ်န့ၣ် အဝဲဒၣ်အကံၢ်အစီတအိၣ်ဘၣ်, အတၢ်လၢ်တအိၣ်ဘၣ်, ဟးဟံးပှၤတၢ်ဟးပာ်လီၤအီၣ်တၢ် အအံၤ တၢ်တဖျၢၣ်အံၤနီၤ, ကရဲမုၢ်ယံၤဖဲလီၤ ယ Facebook န့ၣ်, ဒီးယတၢ်လၢယ YouTube န့ၣ် အိၣ်ကနဲၣ်လၢယကစၢ်တၢ်လဲၤလဲၤလီၤ, ယတဟးပာ်လီၤပှၤတကြီပှၤတၢ်ဘၣ်. ယမ့ၢ်ပာ်လီၤပှၤတၢ်နာ်က့ ယပာ်လီၤပှၤတၢ်လၢအရ့ဒိၣ်ဒိၣ်မးလီၤ ယပာ်လီၤ. အါတက့ၢ်ယသူယကစၢ်တၢ် ယကစၢ်အကံၢ်အစီလီၤမး, ယတဟးဟံးပှၤကံၢ်ပှၤစီဘၣ်. ဘၣ်ဒီးပှၤမၤထီၣ် အဝဲဒၣ် channel လၢယမံၤန့ၣ် Sky Moo channel ဧါ, ဘၣ်ဒီးအိၣ်ဒီးတဖျၢၣ်ဒံး, အဝဲမၤအီၤလၢယမံၤယဲလီၤ, အဝဲပာ်လီၤယတၢ်ဂီၤကိးပူၤဒဲးလီၤနီၤ. ကယဲၢ်မ့ၢ်ယမ့ၢ်တဲလီၤတၢ်န့ၣ် အဝဲပာ်လီၤဒၣ်လီၤ. မ့ၢ်အဝဲန့ၣ် အဝဲမ့ၢ်အီးစ့ဒုးဝဲန့ၣ်လီၤ တၢ်ယ live လၢ အဝဲဒၣ် YouTube အဝဲဒၣ် Facebook မး. ကြည့်လို့မရတာ ကျွန်တော်မပါ သိတယ် သိတယ် ဒါပေမဲ့ အများကတော့ ကြည့်မရဘူး သိလား ကြည့်မရလည်း ပိုက်ဆံပေးတယ် ကျေးဇူးတင်တယ် သိလား အဃိသတးန့ၣ် တၢ်ဘျုးဖးဒိၣ်လီၤ လၢသုဟဲ subscribe YouTube တၢ်ဘၣ်ဘျီန့ၣ် Facebook န့ၣ် ဘၣ်ဘျီန့ၣ် မ့ၢ်လီၤတဲာ်န့ၣ် သုကွၢ်တန့ၢ်အီၤမး သုဘၣ်လဲၤကွၢ်လၢ YouTube ယဲန့ၣ် ထဲယအဲၣ်ဒိးတဲသုန့ၣ်နီၤ. အဃိန့ၣ် ခဲခဲအံၤ တနံၤညါအံၤ ထံၣ်လၢဖါသီခါတဂၤ, ဖါသီခါက့ၤလီၤမၤတၢ်ပၢၢ်ဆၢ ဟးခူၣ်အီၣ်ဝံၤ ဟးခူၣ်အီၣ်မတၤဒုး ဟးမၤလၢ YouTube ဖိဆံးတဖျၢၣ်, ပှၤကညီလၢလဲၤကွၢ်ဒံး ဖါသီခါဟးခူၣ်အီၣ်ဝံၤ ခူၣ်အီၣ်မတၤဒုဒုန့ၣ် မုာ်န့ၣ်အိၣ်တနီၤဒံး. တၢ်ပှၤက့ၤမၤတၢ်ပၢၢ်ဆၢဒီး ပှၤက့ၤဟံးပှၤမါတဂၤခံဂၤဒီး အဝဲဒၣ်ပှၤအိၣ်လၢကီၢ်ချၢ ပှၤဟးခူၣ်ဝံၤ ပှၤတလုၢ်အီၣ်ပှၤမါ ပှၤက့ၤလၢန့ၣ် ပှၤဟးခူၣ်ဝံၤလီၤဒီး ပှၤမၤအီၤလၢ YouTube channel ဖိၣ်ဃဲတဖျၢၣ်ဒီး သုလဲၤအါပ့ၤလဲလိာ်, တၢ်တမ့ၢ်တၢ်လီၤအါပ့ၤ, တၢ်လၢနဘၣ်အါပ့ၤပှၤကညီန့ၣ် ပှၤကညီလၢအမၤစၢၤပှၤကလုာ်, တၢ်လၢနဘၣ်အါပ့ၤပှၤကညီန့ၣ် နဘၣ်အါပ့ၤပှၤကညီလၢအကဲဘျုးကဲဖှိၣ်, နလဲၤအါပ့ၤလၢပှၤဟးခူၣ်ဝံၤခူၣ်မတၤဒုး ယဲသိးဒီးဖါသီခါ တကျၢတကျံဘၣ်ဘျီဒုး ဟဲဆီၣ်န့ၢ်ယၤစုမုၢ်ကျၢၢ်ကၠီ, အဝဲဒၣ်တကျၢတကျံဘၣ်ဘျီဒုး ထူၣ်ဆါလၢဖါသီခါ ကၢၣ်သံကျူသံဖံးအီၣ်မၤအီၣ်တမုာ်ဘၣ် က့ၤမၤအီၣ်ဆၣ်ယဲကဲန့ၣ်ဟီဒီး မၤလၢ YouTube ဖိၣ်ဃဲဖိတဖျၢၣ်ဒံးဧါ, ဟးတူၢ်မ့ၢ်ဝံၤလဲလိာ်မး က့ၤမၤတၢ်ပၢၢ်ဆၢဒီး မ့ၢ်မိၢ်ဃုန့ၢ်အီၤကဘီယူၤလဲဒီး တၢ်ပၢၢ်ဆၢကစၢ်တဂၤ ကဘီယူၤလဲလီၤတိၤလံဧါဟီ. ဘယ်ကလောက်မှ နေပြီး မြန်မာစာတွေ အခုလို ပြောတတ် ဖတ်တတ်တာ လေးစားတယ် ဆရာမ လေးစားရမှာပေါ့ရှင်။ ကျမတို့က သင်ချင်တဲ့ဟာကို မတတ်ဘူးဆိုတာ မရှိဘူး။ ကြိုးစားဖို့ပဲ လိုတယ် သိလား။ နော်။ အရင်ကတော့ ဗမာစာတစ်လုံး မတတ်တဲ့အပြင် ပြောလည်း ပြောမတတ်ဘူး။ အခုက ဘယ်သူ့ကိုမှလည်း လာလည်လို့ မရတော့ဘူးနော်။ လာလည်ကြည့်စမ်း မရဘူး။ ပြောတတ်လိုက်တာ ကျမပြောတတ်တယ် ကျမပြောတတ်တယ်။ အမှန်တရားဆိုတာ လူတိုင်းပြောတတ်တယ်။ ဒါပေမဲ့ ပြောမရဲတဲ့လူကတော့ ရှိလို့နော်။ ငါတို့ဟာ ဗမာပြည်မှာ ကြီးလာတာလည်း မဟုတ်ဘူးလေ။ ဗမာစာလည်း သင်ဖူးတာလည်း မဟုတ်ဘူးလေ။ သင်ဖူးတယ် ဒီ မဲလာခေတ်မှာ။ ဒါပေမဲ့ များများပြား မသင်ဖူးဘူး။ ကိုယ်ကတော့ ကိုယ်စာဖတ်လည်း ကိုယ်နားမလည်ဘူး ဒီလိုမျိုးနော်။ သိပ်ပြီးတော့ စိတ်မဝင်စားဘူးလေ ဒီလိုမျိုးဖြစ်တယ်။ အခုကျမှ ဗမာစာလည်း အိုး အရေးကြီးတာပဲလားလို့ ကိုယ်ပြန်တွေးတော့လည်း ကိုယ်နောင်တရတယ် သိလား။ ဗမာစကားတော့ စာထဲမှာတော့ များများပြားပြား သင်ထားတာတော့ မဟုတ်ဘူး။ ရုပ်ရှင်ထဲမှာ ကြည့်တယ်။ ရုပ်ရှင်ထဲမှာ ကြည့်တယ်ဆိုတော့ သူတို့ ဘာတွေပြောလဲဆိုတော့ ကိုယ်က ပြန် translate လုပ်တယ်။ အော် ဒါ သူတို့က ဒါတွေကို ပြောတယ်ဆိုတာ အော် ဒါ အဓိပ္ပာယ်က ဒီလိုလားဆိုပြီးတော့ ကိုယ်က ရုပ်ရှင်ထဲမှာပဲ ကြည့်ပြီးတော့ copy လုပ်တာပေါ့နော်။ လိုက်ပြီးတော့ ပြောတာပေါ့ ဒီလိုမျိုး။ အခုက ဗမာရုပ်ရှင်ကားတွေ များများ ကြည့်ရတယ်။ စကားသင်ချင်လို့လေ နော်။ သင်ချင်တယ်ဆိုရင်တော့လည်း ကြည့်ရမှာပေါ့ရှင်။ ကြိုးစားရမှာပေါ့ရှင်။ မကြိုးစားရင် ဘာမှ ဖြစ်မလာဘူးလေ။ ကဲသိးကလီၤဝါနာ်က့နီၤ, အင်္ဂလိပ်စာပဲဖြစ်ဖြစ်၊ ကရင်စာပဲဖြစ်ဖြစ်၊ ဗမာစာပဲဖြစ်ဖြစ်၊ ဘာစာပဲဖြစ်ဖြစ်၊ Spanish စာပဲဖြစ်ဖြစ်နော်၊ ရုပ်ရှင်ကြည့်ရင် ပြောတတ်လာတယ်နော်။ ရုပ်ရှင်ကြည့်လိုက်၊ သီချင်းတွေ နားထောင်လိုက်၊ ပြီးတော့ စာလည်း နည်းနည်းဖတ် ဖတ်လိုက်၊ မြန်မြန်တတ်လာတယ်။ ဒါကတော့ တကယ်၊ ဒါကတော့ ကျမရဲ့ အတွေ့အကြုံနော်။ အင်္ဂလိပ်စာလည်း အရင်ကလည်း ကျမ ဒီလိုပဲ လုပ်တယ်။ ပြီးတော့ အဲ့ဒီ Mexico Spanish လည်း ဒီလိုပဲ ကျမ လုပ်တယ်။ ဗမာစာလည်း ဒီလိုပဲ ကျမ လုပ်တယ်။ အမှန်တရားပြောတဲ့လူတွေ အသတ်ခံရလို့ မပြောရဲဘူး ညီမရေ။ ဟုတ်တယ်၊ ဟုတ်တယ်။ အသက်ကတော့ နှစ်လုံးမပါဘူးလေ။ တစ်လုံးပဲ ပါတယ်ဆိုတော့ ပြောမိမယ်ဆိုရင် ကိုယ်က အသက်ဆုံးရှုံးမယ်ဆို ဒီလောကကြီးမှာ ဘာမှလုပ်လို့ မရတော့ဘူးလေ။ ဟုတ်တာပေါ့ရှင်။ ဟုတ်တာပေါ့။ ပြောချင်တဲ့လူကတော့ အများကြီးပါ။ အမှန်တရားဆိုတာ သူတို့က ဟိုမှာနေတယ်ဆိုတော့ ပြောပိုင်ခွင့်မရှိဘူး။ ပြောပြီးရင်တော့ ထွက်ပြေးရမယ်လေ။ ဒီလိုမျိုးဖြစ်တယ်။ အေး ဗမာစကားလည်း ပြောတတ်လိုက်တာ ကျမတယောက်။ တဘျီခါန့ၣ် ပတဲသဒ့သဒ့လီၤ ပတဲသကိးတၢ်သ့လီၤမ့ၢ်နီၤ။ Hello နီၢ်ဒံ, အိၣ်ဆူၣ်အိၣ်ချ့ဧါ, နမၤတၢ်မၤကဲအံၤ နော်။ အဲဒါကြောင့်မလို့လည်း ဒီနေ့သတင်းကတော့ ဒီလောက်ပါပဲရှင်နော်။ ဒီလောက်ပါပဲ။ နောက်နေ့ကျမှ ကျမတို့သတင်းတွေ ဆက်ပြောရမှာပေါ့နော်။ ပြည်သူနားလည်အောင် ကျမတို့ဆက်ပြောရမယ်။ ငါတို့ပြည်သူတွေက ဘယ်လိုပြောလဲ၊ သိသင့်တာကို သူတို့သိရအောင် ပြောပြတာနော်။ အမုန်းခံပြီးတော့ ပြောတာ သိလား။ မုန်းတဲ့လူရှိတယ်ဆိုရင် မဆက်မုန်းပါနော်။ စကဲမူကတော့ ကိစ္စမရှိဘူး။ မုန်းတဲ့လူများလား။ စကဲမူကလည်း ကျန်းမာရေးကောင်းလား။ ကျေးဇူးတင်ပါတယ်ရှင်။ Thank you, thank you. တၢ်ဘျုးကိးဂၤဒဲးနီၤ. ခဲကဒီးတဲဒီးပယီၤဘၣ်ဒီးဘျီ သးပ့ၤနီၣ်ဒီးကစၢ်ကလုာ်ဒီး ဒီးဆ့ၣ်နီၤဒီးဆိၣ်ဒီးပှၢ်လၢကစၢ်ပှၤကလုာ်ဒူၣ်တသံန့ၣ်. စိတ်ထိန်းရမယ်၊ စိတ်ထိန်းရမယ် ကျမနော်။ Okay, okay, တၢ်ဘျုး.